တၢ်ဆူအကတီၢ်, မ့ၢ်မၤတံာ်တာ်ပှၤလၢပရ့ဒီးယွၤ, ပကစံး, ပအဲၣ်ယွၤ, ကသ့လၢခဲမနုၤလဲၣ်. တၢ်ကိၢ်, တၢ်ဂီၤ, တၢ်ဆူအကတီၢ်, မ့ၢ်မၤတံာ်တာ်ပှၤလၢပရ့ဒီးယွၤ, ပကစံး, ပအဲၣ်ယွၤ, ကသ့လၢခဲမနုၤလဲၣ်. ကဘါထုကဖၣ်ဒီး ဒိးအးလီၤက့ၤန့ၢ် ပတၢ်ဘူၣ်တၢ်ဘါ ပတၢ်ရဲၣ်တၢ်ကျဲၤ လၢကစၢ်ယွၤအစုပူၤန့ၣ်လီၤ. ပဃ့ဘါထုကဖၣ်ကွဲမုာ်ဆိကစၢ်ယွၤ, ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. အဘူးကတၢၢ်တနၤညါအံၤ ကစၢ်ပူၤမံပှၢ်လၢပတၢ်မံ, ဒီးတနၤညါပမံဘၣ်မူခိၣ် ပၢၢ်ထီၣ်လၢဂီၤ ပှဲၤဒီးနီၢ်ခိဂံၢ်ဘါတၢ်အိၣ်ဆူၣ်အိၣ်ချ့အဃိသတး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးတနံၤအံၤ ဒ်မ့ၢ်ဝဲဒၣ်ကစၢ်မုၢ်နံၤစီဆှံအသိး ကစၢ်ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်တၢ်သဘျ့ လၢပဟဲဒီးပာ်ဖှိၣ်ထီၣ်ဘၣ်သးလၢကစၢ်ယွၤအတၢ်လုၢ်ဟံၣ်ပူၤ ဒ်သိးပကဘူၣ်ထီၣ်ဘါထီၣ်ဘၣ်ကစၢ်န့ၣ်လီၤ. ဒီးတချုးပလဲၤဒံးဆူပတၢ်ဘူၣ်တၢ်ဘါဒံးဘၣ်န့ၣ် ပကွဲမုာ်ဆိကစၢ်ယွၤလၢကစၢ်ကဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ, စးထီၣ်လၢခီၣ်ထံးအခၢၣ်သးကတၢၢ် ကလဲၤသးဂ့ၤဂ့ၤဘၣ်ဘၣ်, ဒီးဆိၣ်ဂ့ၤဘၣ်ပှၤဘၣ်မူဘၣ်ဒါ စးထီၣ်လၢအဒိၣ်ကတၢၢ်တဂၤ တုၤလီၤလၢအဆံး ပှၤလၢကဖံးသကိးမၤသကိးတၢ်ကိးဒ်နီၢ်ဂၤဒဲး, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးတၢ်ရဲၣ်တၢ်ကျဲၤတမံၤလၢ်လၢ် ကလဲၤအသးဂ့ၤဂ့ၤဘၣ်ဘၣ်အဂီၢ်န့ၣ် ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. လၢတၢ်ဘူၣ်တၢ်ဘါတကတီၢ်အံၤစ့ၢ်ကီးန့ၣ် ပအိၣ်ဒီးတၢ်သူစွဲဝဲဒၣ် စဲးဖီကဟၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးကစၢ်ကဆိၣ်ဂ့ၤဘၣ်က့ၤ ပစဲးဖီကဟၣ်သ့ၣ်တဖၣ် တၢ်ဘၣ်လီၢ်ဘၣ်စးကအိၣ်ဝဲ, ဒီး line connection သ့ၣ်တဖၣ်ကဘၣ်လီၢ်ဘၣ်စးဝဲ, ဒီးတၢ်ကီတၢ်ခဲသုတအိၣ်နီတမံၤတဂ့ၤအဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤပဝဲယွၤပှၤဂီၢ်မုၢ်လၢပဟဲဒီးဘူၣ်ထီၣ်ဘါထီၣ်ကစၢ်သ့ၣ်တဖၣ်, တနီၤပကဟဲလၢတၢ်သူၣ်ကိၢ်သးဂီၤ တၢ်သူၣ်အုးသးအုး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. လၢတၢ်သ့ၣ်တဖၣ်အံၤအဖီခိၣ်န့ၣ် ကစၢ်ကနီၣ်ဟးထီၣ်ကွံာ်န့ၢ်ပှၤ ဒီးကစၢ်ကပျဲ သးစီဆှံပၢတၢ်လၢပသးကံၢ်ပူၤ ဒီးလၢပတၢ်ဘူၣ်ထီၣ်ဘါထီၣ်တဘျီညါအံၤန့ၣ် ကမ့ၢ်တၢ်ဟဲခီဖျိသးလၢကစၢ်ယွၤ ဒီးကမ့ၢ်တၢ်လုၢ်လၢထီၣ်ဘးဆူကစၢ်အိၣ်ကန့ၢ်ကသ့ဝဲအဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပတၢ်ဆၢကတီၢ်လၢအလီၢ်တၢ်သ့ၣ်တဖၣ်န့ၣ် ပဒိးပၢဒိးအးလီၤစ့ၢ်ကီးလၢကစၢ်အစုပူၤ, ပဃ့ဒီးပကွဲမုာ်ဆိကစၢ်လၢပတၢ်ဘူၣ်တၢ်ဘါတကတီၢ်လၢတၢ်ပၢ်ယွၤအလၢမူခိၣ်, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အဆိကတၢၢ် ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ. ပကနၢ်ဟူဘၣ် တၢ်ဒ့ဆှၢနုာ်အမုာ် လၢပဖိမုၣ်ဖိခွါ ပပုၢ် စၢၣ်ထွဲသီသ့ၣ်တဖၣ်အအိၣ်န့ၣ်လီၤ. စံးဘျုးဘၣ် ဖိမုၣ်ဖိခွါ သူၣ်ဘီၣ်သးစၢ် စၢၤထွဲသီကိးဂၤဒဲး လၢတနံၤညါအံၤ စံးထီၣ်ပတြၢၤမၤလၤကပီၤကစၢ်ယွၤ ခီဖျိလၢတၢ်ဒ့လၢအမုာ်အဃိန့ၣ်လီၤ. အခဲအံၤပဝဲကိးဂၤဒဲး ပကသးဝံၣ်သကိး ပခွ့ၡၢၣ်အတၢ်တိာ်ထူတၢ်သးဝံၣ်လၢအမ့ၢ်ဝဲဒၣ် ဃုာ်ဒီးခရံာ်ဆူတၢ်မၤနၢၤ, မ့ၢ်ဝံၤဒီးယကဖးထီၣ် ကစၢ်အကလုၢ်ကထါတၢ်မ့ၢ်တၢ်တီ လံာ်စီဆှံတတီၤဝံၤဒီး ပကလဲၤလၢတၢ်ဘါထုကဖၣ်ကွဲမုာ်ကစၢ်ယွၤ, ဒီးတၢ်ဘါထုကဖၣ်ကွဲမုာ်ကစၢ်ယွၤဝံၤအလီၢ်ခံန့ၣ် ပကသးဝံၣ်ဆီၣ်ထွဲကဒီးလၢ စီဆှံအတၢ်သးဝံၣ်န့ၣ်လီၤ. ဃုာ်ဒီးခရံာ်ဆူတၢ်မၤနၢၤ မ့ၢ်တၢ်တိာ်ထူကစှၤပကျဲ, တိၢ်လံဟံးဃာ်ဒီးပိာ်ထွဲ လၢပှဲၤထီၣ်ဒီးခရံာ်တၢ်အဲၣ်, ယွၤအတၢ်အၢၣ်လီၤကလၢပှဲၤ, တၢ်လီၢ်ဖဲယွၤကတီၢ်န့ၢ်ပဂီၢ်, ပကမၤလၢတၢ်နာ် တၢ်ဝံဘၣ် ခီဖျိလၢယွၤ ဘၣ်ဝဲကမၤစၢၤပှၤ ကတြီဆၢဒုၣ်ဒါ ကဒုးမၤနၢၤမၤဃၣ်ပှၤလၢတၢ်နာ်, ပကျၢၤလၢတၢ်နာ် တၢ်အဲၣ်ကစၢ်ဒီး ဟ့ၣ်လီၤပသးလၢအဂီၢ် ယပှၤကလုာ်လၢယအဲၣ် ပဝဲ ပမ့ၢ်ဃုာ်ဒီးပကပိာ် ပိာ်ထီၣ်ဆူနီၣ်လဲၤသကိး သးခုကစီၣ်မၤသကိး ဆူဖီတၢၣ် မၤစိဃီဒီးလဲၤ တၢ်မၤနၢၤကစၢ်ကစှၤပကျဲ မ်ပမုာ်ဒီးလဲၤ ဒုးနဲၣ်တၢ်အဲၣ် ဃုာ်ဒီးခရံာ်ဆူပတၢ်မၤနၢၤ ဃုယွၤလၢပထံၣ်န့ၢ်ဘၣ်အီၤသ့အဖၢမုၢ်န့ၣ်တက့ၢ်. ကိးထီၣ်အီၤလၢအအိၣ်ဘူးအဖၢမုၢ်န့ၣ်တက့ၢ်. မ်ပှၤတတီတလိၤဘၣ်န့ၣ် လဲၤသဒၣ်အကျဲဒၣ်ဝဲ, ဒီးပှၤအၢန့ၣ် ဆိကမိၣ်တၢ် ဒီးဟဲက့ၤကဒါက့ၤဆူယွၤအအိၣ်တက့ၢ်. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, ပစံးဘျုးကစၢ်လၢပသးဒီဖျၢၣ်ညါလီၤ. ကစၢ်အဲၣ်ပှၤ ဆိၣ်ဂ့ၤဆှၢပှၤလၢတၢ်အိၣ်မူတၢ်လဲၤခီဖျိခဲလၢာ်အပူၤ, ဒီးကစၢ်ကတဲာ်ကတီၤန့ၢ်ပှၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢကျဲလၢပနၢ်တပၢၢ်အပူၤ, ကစၢ်အံးကွၢ်ပှၤလီၤလိၢ်လီၤလး, ကစၢ်အသးတတူာ်လၢပကတုၤဆူတၢ်ဟးဂူာ်ဟးဂီၤနီတဘျီဘၣ်. စံးဘျုးကစၢ် မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်ပာ်လၤပာ်ကပီၤစိၤစိၤဃၣ်ဃၣ်, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. ဆၢကတီၢ်နၣ်ရံၣ်ခဲအံၤ ပန့ၢ်ဘၣ်ကဒီး တၢ်အခွဲးလၢကစၢ်ဟ့ၣ်န့ၢ်သါပှၤ, ပကသုးဘူးပသးဆူကစၢ်ခီၣ်ထံးမဲာ်ညါ ပာ်ဖှိၣ်, ဒီးဘူၣ်ထီၣ်ဘါထီၣ်ဘၣ်ကစၢ်ယွၤ တၢ်ဘျုးဒိၣ်မးန့ၣ်လီၤ. ပၢ်ဧၢ, လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤဒီတကတီၢ်ညါအံၤန့ၣ်ဒီး တချုးလၢပစးထီၣ်ဒံး ကွဲမုာ် ဒီးပဒိးအးလီၤတ့ၢ်လံလၢကစၢ်အစုပူၤအသိး, ဆၢကတီၢ်နၣ်ရံၣ်ခဲအံၤစ့ၢ်ကီး ပၢ်ယွၤဧၢ, နကအိၣ်ပိာ်မၤစၢၤပှၤ, နကကတိၤတၢ်ဒီးပှၤ, ဒီးနကဒုးနၢ်ပၢၢ်ပှၤ နကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးဒ်ကစၢ်အသးအိၣ် လၢပကမူဒီးပကလဲၤတၢ်အသိးန့ၣ် တနံၤညါအံၤ ကစၢ်ကတဲပှၤ, ကစၢ်ကဒုးနၢ်ဟူပှၤလီၤတံၢ်လီၤဆဲး, ခီဖျိကစၢ်အကလုၢ်ကထါတၢ်မ့ၢ်တၢ်တီ, ဒီးခီဖျိလၢ ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢတကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ပဟဲ ဒီးတၢ်အကလုာ်ကလုာ်မျိုးမျိုးဘၣ်ဆၣ်သနာ်က့ဒီး တုၤမ့ၢ်ပက့ၤလီၤ, ပကမၤန့ၢ်သးအတၢ်ဂံၢ်တၢ်ဘါ သးအတၢ်ဃူတၢ်ဖိးတၢ်မုာ်တၢ်ခုၣ်လၢခီဖျိကစၢ်, ပကပှဲၤဒီးတၢ်သူၣ်ခုသးခုအလၢပှဲၤ, ကစၢ်ကဆိၣ်ဂ့ၤပှၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်ကစၢ်ဒီတကတီၢ်ညါ, ပျဲကစၢ်သးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤပှၤလၢကမၤသကိးတၢ်ကိးဂၤဒဲး, ဃုာ်ဒီးစဲးဖီကဟၣ်တၢ်အပီးအလီ line connection မ့ၣ်အူ, ဒီးကယဲၢ်မ့ၢ်တၢ်အပီးအလီတမံၤလၢ်လၢ် လၢဘၣ်တၢ်သူဆိးကါအီၤခဲလၢာ်, အးလီၤဆူကစၢ်အစုပူၤ, ကစၢ်ကဆိးကါသူလၢ် လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ပတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢတကတီၢ်နၣ်ရံၣ်ခဲအံၤ ကမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဘၣ်ကစၢ်အသးနီၢ်နီၢ်မၤစၢၤလၢ်ပှၤတက့ၢ်. ပတၢ်ဂ့ၤတအိၣ်ဘၣ်, တြူာ်ကွံာ်ညိကွံာ်, ကွၢ်ကပာ်ပတၢ်တလၢပှဲၤတၢ်ဟ့ၣ်စံးဘါစၢ်, တူၢ်လိာ်ပတၢ်သကွံာ်ကညးပတၢ်စံးဘျုးကစၢ်, ပၢပၢၢ်က့ၤပှၤဒ်တၢ်ဘၣ်ကစၢ်အသး, ထဲလၢခရံာ်အမံၤအဃိပဃ့, ဒီးပစံးဘျုးကစၢ် ကွဲမုာ်ကစၢ်, ဟ့ၣ်လီၤအးလီၤတၢ်ခဲလၢာ်ဆူကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. စီဆှံ, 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 မ့ၢ်တၢ်လၢကစၢ်ယွၤ, တၢ်သးဝံၣ်အသီနဂီၢ်ကတီၢ်ဘၣ်ဆူနအိၣ်, စီဆှံ, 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 သးကညီၤတၢ်သ့ယွၤ, တဂၤတဂၤဂီၢ် တၢ်ဆိၣ်ဂ့ၤကစၢ်. ခဲအံၤပကလဲၤဆူတၢ်ဘိးဘၣ်သ့ၣ်ညါ, ဒီးတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်လၢ ကြၢးနၢ်ဟူထွဲသ့ၣ်ညါထွဲသ့ၣ်တဖၣ်, ဒီးဒ်ပအိၣ်ဒီးတၢ်တူၢ်လိာ်ပဒီပုၢ်ဝဲၢ်အသီသ့ၣ်တဖၣ်လၢ ဟဲဒီးရ့လိာ်ဘူၣ်သကိးဘါသကိးတၢ်ဒီးခရံာ်တၢ်အိၣ်ဖှိၣ်အဆိကတၢၢ်တဘျီသ့ၣ်တဖၣ်အဂီၢ်န့ၣ်, ပဟ့ၣ်လီၤက့ၤတၢ်ဆၢကတီၢ်ဆူပတၢ်အိၣ်ဖှိၣ်သရၣ် ပသရၣ်ဒိၣ်စုပူၤလၢပှဲၤပှဲၤန့ၣ်လီၤ. ပစံးဘျုးကစၢ်ယွၤဒိၣ်မး, ပသးခုစ့ၢ်ကီး လၢတနံၤညါအံၤ ပအိၣ်ဒံးဒီး တၢ်ခွဲးတၢ်ယာ် ဖဲပနဲၣ်ရွဲၣ် အိၣ်ဒီးတၢ်လဲၤတၢ်က့ၤ အိၣ်ဒီးတၢ်ရဲၣ်တၢ်ကျဲၤဒံးအခါန့ၣ် ပဝဲတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အကျါ ကွဲမုာ်စ့ၢ်ကီး ပဒုးကွၢ်သးစၢ်တၢ်အိၣ်ဖှိၣ်သရၣ်လီၤ. ပတဲခံဂၤခံဂၤအါတက့ၢ် မၤသးလၢပတသးပ့ၤနီၣ်က့ၤဆီဘၣ်. အဃိဒ်တနွံညါအံၤအဆိကတၢၢ်ဒ်ပစံးဘျုးက့ၤ ပအိၣ်ဒီးပတံၤ အ့ၣ်ဒြူပၢ်ဒီးဒူၣ်ဖိထၢဖိ လၢတၢ်ဟ့ၣ်မၤဘူၣ်က့ၤ လၢတၢ်သ့ၣ်နီၣ်ထီၣ်က့ၤ ပၢ်လၢကစၢ်ယွၤကိးက့ၤအီၤမ့ၢ်ဂ့ၤ, အိၣ်ဒီးပဒုးကွၢ်စၢ်တထူဒီးဒူၣ်ဖိထၢဖိ လၢတၢ်ဟ့ၣ်မၤဘူၣ်လၢခရံာ်တၢ်အိၣ်ဖှိၣ် လီၤဆီဒၣ်တၢ် လၢကစၢ်ယွၤကိးက့ၤအီၤဘၣ်ဆၣ်အိၣ်ဒီးဒူၣ်ဖိထၢဖိသ့ၣ်တဖၣ် လၢပကသ့ၣ်နီၣ်ဘါထုကဖၣ် လၢအဂီၢ်စ့ၢ်ကီးန့ၣ်လီၤ. ဒီးတကးဒံးဘၣ် တနံၤအံၤပသးခုဃုာ်ဒီး ပဖုသးပှၢ်ဖုစီၤဖီ လၢချုးန့ၣ်နံၤအိၣ်ဖျဲၣ်ဆၢက့ၤ 63 ဂီၤတဂီၤ ကိးမုၢ်နွံဒဲးဒ်အဝဲဒၣ်ဟဲဘါယွၤတံၢ် တနွံညါအံၤခီဖျိဘါယွၤလၢအဟံၣ် birthday အဃိန့ၣ် တနွံညါအံၤဒ်ဆိကမိၣ်ဟဲတမ့ၢ်ကတ့ၢ်ဘၣ် ဘၣ်ဆၣ်ပကဆၢဂ့ၤဆၢဝါအီၤ ဒီးတကးဒံးဘၣ် အိၣ်စ့ၢ်ကီးဒီးပသရၣ်တၢ်န့ၢ်သါမါသးဘိလၢအမ့ၢ်ဒၣ်ပသရၣ်မုၣ် ပသရၣ်မုၣ်တၢ်န့ၢ်သါ ယကိးအမံၤမ့ၢ်ကဘၣ် ခဲအံၤကိးတဘၣ်လဲၣ် ပသရၣ်မုၣ်တၢ်န့ၢ်သါ လၢအဝဲဒၣ်ချုးန့ၣ်နံၤအိၣ်ဖျဲၣ်ဆၢက့ၤ 54 ဂီၤတဂီၤစ့ၢ်ကီး မ့ၢ်စ့ၢ်ကီး တၢ်လၢပကသ့ၣ်နီၣ် ဆၢဂ့ၤဆၢဝါ လၢအဝဲသ့ၣ်တဖၣ်လၢတၢ်ထုကဖၣ်စ့ၢ်ကီးန့ၣ်လီၤ. ပဒုးကွၢ်သရၣ်အံၤသးခဲကမၣ်ခဲတဲဝဲန့ၣ်လီၤ. တၢ်ဘိးဘၣ်သ့ၣ်ညါ တနံၤညါအံၤ တၢ်ဘူၣ်တၢ်ဘါမ့ၢ်ဝံၤန့ၣ် ကပိာ်ထွဲထီၣ်ဝဲဒၣ်အခံ ဒီး ဘူၣ်သ့ၣ်နီၣ်စီဆှံလၢမ့ၢ်လါလၢာ်အနွံအသိးန့ၣ် ပဝဲသ့ၣ်တဖၣ် ပကွဲမုာ်ပှၤကိးဂၤဒဲးလီၤ. ဒီးတကးဒံးဘၣ် ပအိၣ်စ့ၢ်ကီးဒီးတနွံညါအံၤဖဲ ဘူၣ်သ့ၣ်နီၣ်စီဆှံ တၢ်ဟံးတၢ်ရ့လိာ်မုာ်လိာ်ဝံၤန့ၣ် တၢ်လဲၤအိၣ်သကိးဝဲဒၣ် တၢ်မၢလီၤ လၢမ့ၢ်ဒၣ် အူယဲၢ်ဒီးစ့ၢ်ကီး ပကွဲမုာ်ဘၣ်ပှၤလၢ ကလဲၤသ့ၣ်တဖၣ် ပှၤလၢက့ၤခီဟ့ၣ်နီၤပှၤလၢကစၢ်ကလုၢ်ကထါဒီး မ့ၢ်ဝဲဒၣ် ပပုၢ်ဒ့မုၣ်သရၣ်မုၣ်စူၢ်စူၢ်သ့စ့ၢ်ကီးန့ၣ်လီၤ. ဒီးတၢ်လၢယသ့ၣ်ညါတနီၤ ပသ့ၣ်ညါဒၣ်နွံလၢကဟဲ အသီ 30 န့ၣ် အိၣ်ဒီးပိာ်မုၣ်ကရၢခိၣ်နၢ်သ့ၣ်တဖၣ် အဝဲသ့ၣ်ကဟံးန့ၢ်ဝဲဒၣ်တၢ်ဒုးတၢ်အီၣ် စးလၢဂီၤခီ 6 နၣ်ရံၣ်တုၤလၢမုၢ်ဆါခီ 12 နၣ်ရံၣ် အဃိန့ၣ် မ့ၢ်စ့ၢ်ကီးတၢ်တခါလၢပကသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်လီၤ. ဒီးလီၤလီၤဆီဆီမုၢ် 6 နံၤ နွံလၢကဟဲန့ၣ် ပအိၣ်စ့ၢ်ကီးဒီး ပပုၢ်ဒ့မုၣ်သရၣ်မုၣ်စ့ဖီ ဒီးပုၢ်ဒ့ခွါသရၣ် လၢအဝဲသ့ၣ်တဖၣ် ကဒိးတ့ဒိးဖျီအသးန့ၣ် မ့ၢ်စ့ၢ်ကီးတၢ်ကွဲမုာ်ပှၤကိးဂၤဒဲး လၢအဝဲသ့ၣ်ခၢၣ်စးစ့ၢ်ကီးန့ၣ်လီၤ. ဒ်သိးသးကတဲတၢ် ယဲနာ်က့သးတဲအိၣ်တစဲးဒံး မုၢ်ထူၣ်တၢ်ဘူၣ်တၢ်ဘါမ့ၢ်ဝံၤန့ၣ်ဒီး ပအိၣ်စ့ၢ်ကီးဒီး တၢ်ကတဲာ်ကတီၤ ခီဖျိလၢပဒီပုၢ်ဝဲၢ် လၢသူၣ်အိၣ်သးအိၣ် လၢသူၣ်ဂ့ၤသးဝါသ့ၣ်တဖၣ် လၢကတဲာ်ကတီၤန့ၢ်ပှၤ နီၢ်ခိတၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. ဒီးဆီဒၣ်တၢ် မ့ၢ်စ့ၢ်ကီးတလါညါအံၤ လၢအဝဲသ့ၣ်ချုးန့ၢ်နုာ်အိၣ်ဖျဲၣ်ဆၢက့ၤအဃိဒီး ပှဲၤဒီးတၢ်ကတဲာ်ကတီၤလၢပဝဲကိးဂၤဒဲး စးထီၣ်လၢဖိဆံးတုၤလၢပှၤသးပှၢ်ဒိၣ်ကတၢၢ်တဂၤအဂီၢ်, ပဝဲကိးဒံနီၢ်ဂၤဒဲးအဂီၢ်, ဒီးတလါညါအံၤန့ၣ် လီၤဆီဒၣ်တၢ် မၤတိတိၢ် ပကိးလၢပပုၢ်ဒ့မုၣ်နီၢ်ကျိာ်ကွဲၤဖီ အဝဲဒၣ် တလါညါအံၤ 14 သီအခါန့ၣ် ချုးန့ၢ်နုာ်အိၣ်ဖျဲၣ်ဆၢက့ၤ, ဒီး ပပုၢ်ဒ့မုၣ် ယံၣ်ဖိနဲၣ်နီၤ မ့ၢ်ဝဲဒၣ်ညါအ့အဖိမုၣ် ခဲအံၤ မၤလိတၢ်လၢ ထံဂၤကီၢ်ဂၤ, အဝဲ 24 သီအခါန့ၣ် ချုးန့ၢ်နုာ်အိၣ်ဖျဲၣ်ဆၢက့ၤ, ဒီးမၤမူ ပဝဲၢ်မုၣ်မၤမူ တၢ်လုၢ်မူ သရၣ်မုၣ်တၢ်လုၢ်မူ အဝဲစ့ၢ်ကီး တၢ်ဟ့ၣ်မူ တၢ်ဟ့ၣ်မူဘၣ် မၤမူန့ၣ် ပဝဲၢ်မုၣ်မၤမူ အဝဲဒၣ်တလါညါအံၤ 5 သီအခါန့ၣ် ချုးန့ၢ်နံၣ်အိၣ်ဖျဲၣ်ဆၢက့ၤလီၤ. အဃိဒီး ခဲကၢၢ်လၢပနီၢ်သရၣ်မုၣ်လၢကမၤထုကဖၣ်စ့ၢ်ကီးသ့ၣ်ညါ ကသ့ၣ်နီၣ်ဆၢဂ့ၤဆၢဝါလၢတၢ်ထုကဖၣ်, ဒီးတဘျီဃီ လၢတၢ်ကတဲာ်ကတီၤအဂီၢ်စ့ၢ်ကီး ပကသ့ၣ်နီၣ်ဘါထုကဖၣ်တဘျီဃီန့ၣ်လီၤ. ဒီး ပာ်တၢ်မၤလိကစၢ်အကလုၢ်ကထါဒုန့ၣ် လၢပဝဲၢ်မုၣ်မၤဂ့ၤတီနံၤအဟံၣ် တနွံညါအံၤ လၢဟါခီကျဲးစၢးကြၢးတၢ်ဘူၣ်တၢ်ဘါဝံၤအဆၢကတီၢ်န့ၣ်လီၤ. ဟါခီ 3 နၣ်ရံၣ် ပအိၣ်ဒီးသူၣ်ဘီၣ်သးစၢ်အတၢ်ဘူၣ်တၢ်ဘါ, ဒီးပကွဲမုာ်ဘၣ်သူၣ်ဘီၣ်သးစၢ်မ့ၢ်ဂ့ၤ, မိၢ်ပၢ်ဒီပုၢ်ဒီဝဲၢ်ပုၢ်ဆံးဖိဆံးကိးဂၤဒဲး လၢပကဟဲဒီးဘူၣ်သကိးဘါသကိးတၢ်အဂီၢ်စ့ၢ်ကီးန့ၣ်လီၤ. တၢ်ဘျုး ပအိၣ်ဒီး ATM Mini Extra, Extreme, not Extreme. ပဝဲ ပမ့ၢ်ကွၢ်ပခရံာ်တၢ်အိၣ်ဖှိၣ်ကစၢ်ယွၤဆိၣ်ဂ့ၤပှၤ, မဲာ်ညါပသူဝဲဒၣ် camera လွံၢ်ဖျၢၣ်လီၤ. ဒီးကစၢ်အဘျုးဖှိၣ်လီၤ ပသူဘၣ်ဝဲဒၣ် ကၢပှ့ၤကၢကလံၤကဆှီဒီးအက့ပတၢ် တဖျၢၣ်န့ၣ် မၤသးလၢမိၢ်နၢဃိထီၣ်သးလံအဃိန့ၣ် ပသ့ၣ်ညါဝဲဒၣ်အလိၣ်ဝဲဒၣ်သပှၢ်ပှၢ်လီၤ. ဒီးတၢ်တခါအံၤဒ် ပထံၣ်ဘၣ်ဝဲဒၣ် ပဟံးဝဲဒၣ်လၢ camera ဃိးဖျၢၣ် ဒီးမ့ၢ်လၢတစးတၢ် promotion ကးလးအဃိန့ၣ် ပှၤ 52 ကလီၢ်န့ၣ် ပာ်ဒၣ်ကလီၢ် 40, အဃိပလဲၤဟံးကဒွဲဃာ်လီၤ. အဃိန့ၣ် ပသ့ၣ်ညါပတံၤသရၣ်ဒိၣ် စၢ်မူဒီးအဖိလံၤသ့ၣ်တဖၣ်ကလီၢ်န့ၢ်ပှၤအဃိ ပလဲၤဟံးဃာ်ဒ်န့ၣ်လီၤ. မ့မ့ၢ်ခဲကက့ၤထီၣ်ဒီး 52 ကလီၢ်အဃိ ဖဲ promotion ကးလး ပလဲၤဟံးဃာ်ဒ်လီၤ. အဃိန့ၣ် ပကလုၢ်ဒီးပာ်စီဆှံက့ၤ ပဝဲသ့ၣ်တဖၣ်အံၤ လၢမ့ၢ်ဒၣ် live ATM Mini Extreme နီၤ, လၢမ့ၢ်ဒၣ်တၢ်ပီးတၢ်လီတခါအံၤ ပကစူးကါအီၤခဲကၢၢ်ဘျီခဲ မၤမုၢ်ဆ့ မ့ၢ်ဖျီသးခဲမ့ၢ်ပကသူဘၣ် camera ဃိးဖျၢၣ် တဲတဘၣ် မ့မ့ၢ်ဒ်န့ၣ်ကပူၤ ဂ့ၤဒီးတၢ်ဒ်တမ့ၢ်လၢပဝဲသ့ၣ်တဖၣ်ပမၤသ့ဘၣ်အိၣ်ဒၣ်လၢကစၢ်ယွၤအဂီၢ်, တၢ်လၢအဂ့ၤကတၢၢ် မ့ၢ်တၢ်ပကဟ့ၣ်ဆၢက့ၤကစၢ်ယွၤအဃိန့ၣ် ကဘၣ်မ့ၢ်ဘါထုကဖၣ်ပာ်စီဆှံစ့ၢ်ကီး Black Magic လၢအမ့ၢ်ဝဲဒၣ် ATM Mini Extreme မ့ၢ်တခါအံၤစ့ၢ်ကီးန့ၣ် မ့ၢ်တၢ်လၢပအဲၣ်ဒိးပာ်ဖျါထီၣ်စ့ၢ်ကီး ဒီးပစံးဘျုးဆိဘၣ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ်လၢ သူၣ်အိၣ်သးအိၣ် ပဝဲသ့ၣ်တဖၣ်ခီဖျိလၢအဲၣ်ကစၢ်ယွၤ ဒီးမၤဘူၣ်မၤတီၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်လီၤ. တံၤသရၣ်တၢ်အိၣ်တ့ၢ်ဒံးဧါ. မ့ၢ်တအိၣ်တ့ၢ်လၢၤဘၣ်စ့ၢ် မ့ၢ်တအိၣ်တ့ၢ်လၢၤဘၣ်န့ၣ် တနွံညါအံၤ ပအဲၣ်ဒိးကွဲမုာ်ဝဲဒၣ် ပကီၢ်ဆီထံလံာ်စီဆှံကၠိဖိသ့ၣ်တဖၣ်လၢအဆိလၢဟဲရ့လိာ်မုာ်သးဒီးပှၤ လၢအဝဲသ့ၣ်ကၠိက့ၤထီၣ်လံ ဘၣ်ဆၣ်တနီၤဒ်ပသ့ၣ်ညါအီၤ ဘၣ်ဆၣ်ဟဲက့ၤတုၤလၢပှၤသီတဘျီ ပကွဲမုာ်အဝဲသ့ၣ်တဖၣ် ဃုာ်ဒီးတမှံၤတပျီၤ လၢဟဲရ့လိာ်မုာ်လိာ်သးဒီးပဝဲသ့ၣ်တဖၣ် လၢအဆိကတၢၢ်အံၤန့ၣ် ပဝဲသ့ၣ်တဖၣ် ပအဲၣ်ဒိးကွဲမုာ်အီၤလၢကဟဲဒီးဒုးသ့ၣ်ညါလီၤအသး, ဒီးဒ်သိးပကမၤသကိးတၢ်ဆူညါဒီးပဝဲခရံာ်တၢ်အိၣ်ဖှိၣ်စ့ၢ်ကီး ပကတူၢ်လိာ်သကိးဒ်မ့ၢ်ဒူၣ်ဖိထၢဖိလၢတၢ်လဲၤသကိးတၢ်ဆူညါန့ၣ်လီၤ. ခဲဆိတၢ်ဒုးကွဲမုာ်သရၣ်မုၣ်ဒံနၢ်ဒီးသကိးခံဂၤယဲၢ်, မတၤအဂၤအိၣ်ဒ်လဲၣ်. ဒီးမတၤအဂၤအိၣ်ဒ်လဲၣ်. မၤစ့ဒိၣ်အပုၢ်ဒ့မုၣ်န့ၣ် ဟဲမိတ်ဆက်သးဝံၤလံဧါ, ဟဲထီၣ်လၢတၢ်ဝဲကိၢ်, ဟဲထီၣ် ဝဲပလီၢ်ဘူးမ့ၢ်လၢသုဟံၣ်ပသ့ၣ်ညါသု, ဟဲ ယမ့ၢ်နီၢ်ဒံနၢ်ဖီ ယအိၣ်လၢဟီၣ်ထးပျီသဝီ ဟီၣ်ထးပျီခရံာ်တၢ်အိၣ်ဖှိၣ် ဒီးယမၤလိတၢ်ဖဲကီၢ်ဆီထံလံာ်စီဆှံကၠိ LTH အကတၢၢ်တနံၤန့ၣ်လီၤ. တၢ်ဘျုး. ယဲယမံၤမ့ၢ်နီၢ်စ့ဖီမူ ယအိၣ်လၢနဘိခံတၢ်အိၣ်ဖှိၣ်, ဒီးယမၤလိတၢ်လၢကီၢ်ဆီထံလံာ်စီဆှံကၠိ LTH အကတၢၢ်တနံၤ. မ့မ့ၢ် နီၢ်ထရံစၢ်ဖီ ယအိၣ်ဝဲလၢ ဘျုးဒိၣ်စိခရံာ်တၢ်အိၣ်ဖှိၣ်န့ၣ်လီၤ. မ့ၢ် ယမ့မ့ၢ်နီၢ်ဘျုးဒိၣ်ဖီ ယအိၣ်လၢဘျုးဒိၣ်စိတၢ်အိၣ်ဖှိၣ်န့ၣ်လီၤ. လွံၢ်ဂၤတဂၤ. ကဲ မတၤအိၣ်ဒ်လဲၣ်, မတၤအိၣ်ဒ်လဲၣ်. မတၤလၢ အဟဲရ့လိာ်မုာ်လိာ်သးဒီးပှၤသီသံၣ်ဘှဲ လၢ ဟဲတုၤဆိကတၢၢ်မ့ၢ်အိၣ်ဒီး ပကွဲမုာ်အဝဲသ့ၣ်တဖၣ် လၢအဝဲသ့ၣ်တဖၣ် ကဟဲဒုးသ့ၣ်ညါပဝဲသ့ၣ်တဖၣ်, မတၤအိၣ်ဒ်လဲၣ်. ပှၤလၢပတသ့ၣ်ညါလၢသုကျါ အိၣ်ဒံးဧါ. သုထံၣ်ဒံးဧါ. ကဲမ့ၢ်တအိၣ်ဘၣ်လၢၤဒီး ပဝဲသ့ၣ်တဖၣ် ဒ်မ့ၢ်ဒၣ်ခရံာ်တၢ်အိၣ်ဖှိၣ်အသိး လၢတၢ်သးခုဒီးတၢ်တူၢ်လိာ်ပဖိသ့ၣ်တဖၣ် ပကသးဝံၣ်ယအဲၣ်နၤလၢကစၢ်ခရံာ်တၢ်အဲၣ် ပာ်သုမဲာ်ပြုံးပြုံးနီၤ. တဘျီသုသးအီၤထဲမုာ်နာ်က့ သုမဲာ်လၢယကွၢ်တလီၤအဲၣ်နီၤ. အဃိသတးန့ၣ် ပာ်သုမဲာ်ပြုံးပြုံး. တမ့ၢ်ဘၣ်, ယထံၣ်ဝဲဒၣ်လၢထံဖိအမဲာ်ညါန့ၣ် အညါပှဲၤတထူမိၢ်ဧါ, ထီၣ်လံနဲဒီတဘျီနတလီၤဖျါနသး, ဟဲထီၣ်လံညါ, အဝဲမ့ၢ်ဒၣ်ပတံၤသရၣ်စီၤကပလဲး အမါသးဘိ ဒီးအဝၤဒ်တအိၣ်လၢနာ်က့လီၤ, ညါတဘျီ ပှၤတထံၣ်ဘၣ်နၤယံာ်လံဝဲဒီး ယထံၣ်နၤမ့ၢ်ယဘၣ်ကွၢ်နၤမနုၤ ဟဲထီၣ်တဘျီဖိ, မ့ၢ်ဟဲဒီးတၢ်ဖီခိၣ် အဝဲ အညါဝဲသံပျီၤလီၤ. မ့ၢ်တဲဘၣ်သုအတၢ်လဲၤခီဖျိနကနၣ် နမဲအအ့ပာ်လီၤ. အညါပျီၤမးပျီၤ, အဝဲတထံၣ်နၤဖးယံာ်က့ နအိၣ်ကူသူၣ်, နအိၣ်ကူသူၣ်ဘၣ်ဒီး ပှၤဂၤဒ်ကဘ့ၣ်ဘၣ်ဝဲပထံၣ်ဘူးနၤန့ၣ်, နမၤတဘီတဘီန့ၣ် နဟဲတုၤလၢတၢ်ဂ့ၢ်မနုၤလဲၣ် နတဲအီၤဘၣ်တဘီ, ယဟဲဟးလီၤ, ပှၤလၢမၤ ပဟဲဟးလီၤမး ယဖိဟဲအိၣ်လၢတီအူဖဲအံၤခံဂၤ ယဒဲးတဂၤဒီး အန့ၣ်တၢ်ပလံဟဲအိၣ်လၢဒိး ဝ့ၢ်တီအူဖဲအံၤမး, မ်ယယၤန့ၣ် ယအိၣ်ပတုာ်လၢဝ့ၢ်တကူၣ်တဘ့ၣ် ယက့ၤတုၤလၢဒိးတတုၤနီတဘျီ ယအဲၣ်ဒိးက့ၤန့ၣ် က့ၤတသ့, ယဟဲအိၣ်လၢဝ့ၢ်တကူၣ်န့ၣ် အိၣ်လၢ 5 နံၣ်, က့ၤတသ့ လၢမ့ၢ်ဒၣ် ပညါပဒိၣ်ထူမိၢ်, ကဲလီၢ်ခံမး မံစိာ်မး ပကတဲမး အဝဲ share experience, အဝဲဒၣ်လဲၤခီဖျိအါမးလၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်, ဒီးမတၤအဂၤလၢ အခါ ယမ့ၢ်တသ့ၣ်ညါဘၣ် က့ၤဝံသးစူၤ ယၤန့ၣ်တက့ၢ် အါတက့ၢ်ပှၤမ့ၢ်ထံၣ်အဝဲတဲဝဲလၢပသွ့ကံ နီၢ်ပသွ့ဒ်ကံဒ်ကံမးနာ်က့ ဖဲအကြၢးလီၤ တကံပသ့ဘၣ်, အဂ့ၢ်ဒ်လဲၣ် တနီၤပတသ့ၣ်ညါထွဲကွံာ်ဝဲဒၣ်စ့ၢ်ကီးန့ၣ်လီၤ. ဒီးပဝဲသ့ၣ်တဖၣ် ဒ်သိးမုၢ်ကပတံၤသရၣ်ဟ့ၣ်သါဘိးဘၣ်သ့ၣ်ညါဝဲဒၣ်အသိးလီၤ. ဒီးပဝဲပၢ်သ့ၣ်တဖၣ် တနွံညါအံၤန့ၣ် ပာ်သူၣ်ပာ်သး လၢတၢ်ဒုၣ်တၢ်အီၣ်လၢပိာ်မုၣ်ကရၢဒုၣ်တၢ်အီၣ်မ့ၢ်ဝံၤန့ၣ် ပမူပဒါသ့ၣ်တဖၣ်အိၣ်ဝဲဒၣ်လၢပဒ့မုၢ် မၤမုၢ်ဆ့ဖီ တၢ်တ့တၢ်ဖျီန့ၣ် ပဝဲပၢ်သ့ၣ်တဖၣ်ပဘၣ်မၤန့ၢ်အီၤလၢကိၣ်, အဂ့ၢ်ဒ်လဲၣ် မ့ၢ်ပှၤမၤသကိးတၢ်ဒီးပဝဲသ့ၣ်တဖၣ်ဒ်န့ၣ်အသိးမိၢ်စ့ၢ်ကီး ပဝဲသ့ၣ်တဖၣ်ပကပာ်သူၣ်ပာ်သးစ့ၢ်ကီးန့ၣ်တက့ၢ်. သုးသ့ၣ်နီၣ်ဘါထုကဖၣ်စ့ၢ်ကီး 14 သီ 15 သီ လါ November အပူၤ ပအိၣ်စ့ၢ်ကီးဒီးဖုအီဖုဝါအတၢ်ရ့လိာ်မုာ်လိာ် တနံၣ်တဘျီကဟဲလီၤဘၣ်ဒၣ်လၢဖဲပကသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပကလဲၤဝဲဒၣ်လၢဖိသၣ်သနၢၣ် တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. တနံၤညါအံၤ လၢဖိသၣ်သနၢၣ် တၢ်ရဲၣ်တၢ်ကျဲၤတဘျီအံၤန့ၣ် ပှၤလၢကတဲန့ၢ်ပှၤတၢ်တဲမ့ၢ်ဝဲဒၣ် ပဖိမုၣ်နီၢ်အဲၣ်တံၢ်လ့စၢ်ဖီန့ၣ်လီၤ. ဒီးပှၤလၢကရူၢ်လံာ်စီဆှံသ့ၣ်တဖၣ်မ့ၢ်ဝဲဒၣ် ဖိမုၣ်နီၢ်ဘၣ်ဘျုးဖီ, ဖိမုၣ်နီၢ်သီန့ၢ်မူဖီ, နီၢ်အဲၣ်ယွၤဘျုး, စီၤအဲၣ်သီထူ, ဒီးဖိခွါစီၤတၢ်မျၢ်စ့ထူသ့ၣ်တဖၣ်န့ၣ်လီၤ. မ့ၢ်ဝံၤဒီးအဝဲသ့ၣ်ကပာ်ဖှိၣ် သးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤ လၢတၢ်သးဝံၣ်တယုၢ်, ဒီးတၢ်ရဲၣ်တၢ်ကျဲၤခဲလၢာ်မ့ၢ်ဝံၤအလီၢ်ခံန့ၣ်ဒီး ပှၤလၢကဘါထုကဖၣ်ဆၢဂ့ၤဆၢဝါက့ၤ ဖိမုၣ်ဖိခွါဖိဆံးဒီးသရၣ်သရၣ်မုၣ်သ့ၣ်တဖၣ်အဂီၢ်န့ၣ် ကမ့ၢ်ဝဲဒၣ် ပနီၢ်သရၣ်မုၣ်အဲၣ်ဒူၣ်န့ၣ်လီၤ. ခဲအံၤဖိမုၣ်ကတဲတၢ်တဲအခိၣ်တီမ့ၢ်ဝဲ ကသံၣ်ဖိဒီးအကစၢ်လၢအသးဂ့ၤ တၢ်စံးဝဲတၢ်တဘျီ, ကသံၣ်ကစၢ်လၢအသးဂ့ၤအိၣ်ဝဲဒၣ်တဂၤန့ၣ်လီၤ. အဝဲန့ၣ်အိၣ်ဝဲဒၣ်ဒီးအကသံၣ်အကၢၣ်သံကူသံတဒုန့ၣ်လီၤ. ဘၣ်တနံၤန့ၣ် ကသံၣ်တဒုအံၤ အဲၣ်ဒိးကွၢ်ဟုကျဲလၢအဲၣ်ဒိးတဖံးတၢ်အဲၣ်ဒိးတမၤတၢ်ဘၣ်လီၤ. အဝဲဒီးအကစၢ်လဲၤဆူသဝီအပူၤဒီးအကစၢ်န့ၣ်ဟဲက့ၤတီၢ်ဝဲဒၣ်အံသၣ်န့ၣ်လီၤ. ဖဲန့ၣ် ဘၣ်ဟဲက့ၤခီထံအခါဒီး ဘၣ်ဟဲက့ၤခီထံအခါဒီး အဝဲမၤလီၤတလံာ်အခီၣ်ဒ့န့ၣ်လီၤ. မၤလီၤတလံာ်အခီၣ်ဒ့ခါ အဝဲဆၢထၢၣ်ဝဲဒၣ်ဒီးကသံၣ်ကတဲဝဲဒၣ် ဒ်တၢ်ဘူၣ်န့ၣ်ဖှူဖှူဖံဖိလီၤ. ဖဲန့ၣ်ကသံၣ်ကစၢ်အသးတမုာ်ဃိလၢ အံသၣ်လီၤဖှံးလၢထံချါဒီး ယတိၢ်တန့ၢ်အါအါဘၣ်လီၤ. လၢခံတနံၤနာ်က့လၢအဝဲမၤစ့ၢ်ကီးဝဲဒၣ်ဒ်န့ၣ်န့ၣ်လီၤ. အကစၢ်တဲဝဲဒၣ် ယဘၣ်သိၣ်ယကသံၣ်တဒုဒ်လဲၣ်. ဘၣ်တနံၤဒီးလဲၤဆူသဝီဒီး အကစၢ်ထီသလဲဝဲဒၣ်တၢ်ဘူၣ်ဒီးအံသၣ်, ဘဲဘ့ဒီးအံသၣ်န့ၣ် ကသံၣ်တဒုအံၤတသ့ၣ်ညါဝဲဒၣ်ဘၣ်ဒီး ကသံၣ်တဒုအံၤကိးဘျီဒီးမၤလီၤတလံာ်အခီၣ်ဒ့ဒီး အဂဲၤဆၢထၢၣ်ဝဲဒၣ်ဒီးအတၢ်ဘူၣ်န့ၣ်ဃၢဒီးလီၤ. ဖဲန့ၣ်အဟးတချ့သိသးအကစၢ်တီၢ်အခံန့ၣ်လီၤ. ဖဲန့ၣ်ကသံၣ်တဒုအံၤ အတၢ်ကမၣ်အိၣ်အဃိ အနၢ်လိၤက့ၤန့ၣ်လီၤ. တၢ်တဲဖိအံၤသိၣ်လိပှၤလၢ ပမ့ၢ်မၤတၢ်န့ၣ် ပဘၣ်မၤတၢ်လၢတီတီလိၤလိၤန့ၣ်လီၤ. တၢ်ကၢၣ်တၢ်ကျူန့ၣ် ကဆှၢပှၤလၢတၢ်ဟးဂူာ်ဟးဂီၤန့ၣ်လီၤ. လံာ်စီဆှံစံးဝဲဒၣ်, လံာ်စီဆှံစံးဝဲဒၣ်, ကတိၤဒိအဆၢဒိၣ် 12 အဆၢဖိ 24 ပှၤအခုအစုန့ၣ်ကပၢတၢ်လီၤ. မ့မ့ၢ်ပှၤအကၢၣ်အစုန့ၣ် ကဘၣ်ဟ့ၣ်သွဲလီၤ. ကတိၤဒိအဆၢဒိၣ် 12 အဆၢဖိ 24. တၢ်ဘျုး. ဖံလံးပံးအဆၢဒိၣ် 4 အဆၢဖိ 4, သးခုလၢကစၢ်ပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. ထါစံးထီၣ်ပတြၢၤ 46 အဆၢဖိ 1, ယွၤမ့ၢ်ပတၢ်ပူၤဖျဲးအလီၢ် ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤတန့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ယိၤၡူအဆၢဒိၣ် 1 အဆၢဖိ 9, ယမၤလိာ်လၢတၢ်အံၤတမ့ၢ်ဘၣ်ဧါ. ပာ်ဆူၣ်နသးဒီးတံာ်တာ်ဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်လီၤ. စံးထီၣ်ပတြၢၤ 43 အဆၢဖိ 16, ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ယကစံးလၢနတၢ်တီတၢ်လိၤထဲနဝဲၢ်လီၤ. မးသဲအဆၢဒိၣ် 5 အဆၢဖိ 8, ပှၤလၢအသးကဆၢတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကထံၣ်ဘၣ်ယွၤလီၤ. ဘါထုကဖၣ်. ပၢ်သးဘိယွၤဧၢ, တၢ်ဘျုးဒိၣ်မး လၢနဆိၣ်ဂ့ၤပှၤ နဟ့ၣ်ပှၤဖိသ့ၣ်တဖၣ်အဃိ တၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤက့ၤဖိသ့ၣ်တဖၣ် တၢ်ဒိၣ်ထီၣ် ကမ့ၢ်ဖိသ့ၣ်တဖၣ်လၢသ့ၣ်ညါနၤ အဲၣ်နၤ ပျံၤနၤ ပာ်ဒိၣ်နၤ တကးဒံးဘၣ်အမဲာ်ညါ ယူးယီၣ်ပာ်ကဲမိၢ်ပၢ်သရၣ်သမါ ကအိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ကဒိးန့ၢ်ဘၣ်တၢ်သဘျ့အလၢပှဲၤ, ကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့အလၢပှဲၤ, ဒ်န့ၣ်အသိး ဆိၣ်ဂ့ၤသးကညီၤဘၣ်စ့ၢ်ကီး ဖိဆံးလၢအအိၣ်လၢမိၢ်ဒၢလီၢ်, ဖိဆံးလၢအီနုၢ်, ဖိလၢအအိၣ်လၢပှၢ်ကျါ, ဖိလၢအအိၣ်လၢဝ့ၢ်ပူၤ, ဖိလၢအအိၣ်လၢထံဂုၤကီၢ်ဂၤ ထံလီၢ်ကီၢ်ပူၤ ထံဆၢကီၢ်ဆၢ, ဒီးသရိာ်ပူၤသ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်, ဒီးကစၢ်သးဘိယွၤဒုးဒိၣ်ထီၣ်အီၤ, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤသရၣ်သရၣ်မုၣ် မိၢ်ပၢ် ဒီပုၢ်ဒီဝဲၢ်ခိၣ်နၢ်သ့ၣ်တဖၣ် လၢဟံးစုနဲၣ်ကျဲအဝဲသ့ၣ် ဟ့ၣ်ကူၣ်သိၣ်လိအီၤ, ဟ့ၣ်ဘၣ်အီၤတၢ်ကူၣ်သ့ တၢ်သ့ၣ်ညါ, ဟဲလၢကစၢ်သးဘိယွၤလၢအတၢ်ဒုးဒိၣ်ထီၣ်ဖိသ့ၣ်တဖၣ်အံၤအပူၤစ့ၢ်ကီးန့ၣ်တက့ၢ်. လၢခရံာ်မံၤအဃိပဃ့နၤ, ဒီးပစံးဘျုးက့ၤနၤလီၤ ပၢ်သးဘိယွၤပကစၢ်ဧၢ, အၤမ့ၣ်. ပစံးဘျုးဘၣ် ပနီၢ်သရၣ်မုၣ်လၢဘါထုကဖၣ် ဆၢဂ့ၤဆၢဝါ ဖိမုၣ်ဖိခွါဖိဆံး ဒီးသရၣ်သရၣ်မုၣ်သ့ၣ်တဖၣ်, ဒီးတနံၤညါအံၤ ပှၤလၢအမၤသကိးတၢ်လၢဖိသၣ်သနၢၣ် ကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤကဆိၣ်ဂ့ၤ သုဝဲကိးဒံနီၢ်ဂၤဒဲး ထူထူတီတီတက့ၢ်. အခဲအံၤပကလဲၤလၢတၢ်ဖးခီဆၢ ကစၢ်အကလုၢ်ကထါအဆၢကတီၢ်လီၤ. ဒီးပပုၢ်ဒ့မုၣ်ဂ့ၢ်လၢာ်ဖီ အဝဲဒၣ်ကတီခိၣ်ရိၣ်မဲန့ၢ်ပှၤ လၢတၢ်ဖးခီဆၢ ကစၢ်အကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်လီၤ. ပကဖးခီဆၢသကိးလံာ်စီဆှံ လၢလံာ်သးဝံၣ်အလီၢ်ခံ နီၣ်ဂံၢ် 16, လံာ်သးဝံၣ်အလီၢ်ခံ နီၣ်ဂံၢ် 16, တၢ်ရ့လိာ်သးဒီးခရံာ်, တၢ်ရ့လိာ်သးဒီးခရံာ်. ပကဖးခီဆၢသကိးအဆိ လံာ်စီဆှံအလီၢ်လံၤန့ၣ်လီၤ. ယကကျ့ထီၣ်ယမဲာ်ဆူကစၢၢ်ကလိ ဖဲတၢ်မဲာ်ဆှးယၤဟဲဝဲလီၤ. တဟ့ၣ်နခီၣ်လီၤတလံၣ်ဘၣ်. ပှၤလၢအကွၢ်လီၤနၤတဂၤန့ၣ် တမံဘၣ်ဝဲဘၣ်. ကွၢ်ကွၢ်, ပှၤလၢအကွၢ်အံၣ်စရ့လးတဂၤန့ၣ် တမံဘၣ်ဒီးတမံခ့ဘၣ်. ယွၤကခိးတြီကွံာ်တၢ်အၢလၢနၤခဲလၢာ်လီၤ. ကအံးလီၤကကွၢ်လီၤနသးလီၤ. နဟးထီၣ်တၢ်, ဒီးနဟဲက့ၤတၢ်န့ၣ် တုၤအံၤဆူညါ ယွၤကအံးက့ၤကွၢ်က့ၤလီၤထူလီၤယိာ်လီၤ. တၢ်အၢတဘၣ်ဘၣ်နၤဘၣ်, ဒီးတၢ်သံတသရိာ် တဟဲဘူးဘၣ်ဒီးနဒဲဘၣ်. မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီအီၤလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤ, ဒီးယကစံးဆၢအီၤလီၤ. တုၤအဘၣ်တၢ်ကိၢ်တၢ်ဂီၤဒီး ယကအိၣ်ဒီးအီၤ, ယကမၤပူၤမၤဖျဲးအီၤ, ဒီးမၤလၤကပီၤအီၤလီၤ. ပကဖးခီဆၢသကိးလံာ်စီဆှံအသီ, မၤသးဒ်န့ၣ်ဒီး သုမ့ၢ်ဂဲၤဆၢထၢၣ်ဃုာ်ဒီးခရံာ်, ဒီးဃုန့ၢ်တၢ်အိၣ်လၢထးန့ၣ် ဖဲခရံာ်ဆ့ၣ်နီၤလၢယွၤအစုထွဲန့ၣ်တက့ၢ်. အဂ့ၢ်ဒ်အံၤ, သုသံတ့ၢ်, ဒီးသုသးသမူအိၣ်ခူသူၣ်ဒီးခရံာ်လၢယွၤအပူၤလီၤ. အဂ့ၢ်ဒ်အံၤ, ပှၤလီၢ်လံၤဒီးအတၢ်မၤတဖၣ်န့ၣ် သူဘ့ၣ်လီၤကွံာ်လံ, ဒီးသုကူထီၣ်သိးထီၣ်က့ၤလံပှၤသီလၢတၢ်မၤက့ၤအီၤအသီ ဆူတၢ်သ့ၣ်ညါ ဒ်ပှၤတ့အီၤတဂၤအက့ၢ်အဂီၤအသိးန့ၣ်လံ. မၤသးဒ်န့ၣ်ဒီး, ဒ်ပှၤလၢယွၤဃုထၢအီၤ, ပှၤစီဆှံ, ဒီးပှၤလၢတၢ်အဲၣ်အီၤသ့ၣ်တဖၣ်အသိးန့ၣ် ကူထီၣ်သိးထီၣ် ပကဖးခီဆၢသကိးဒ်သိးသိး, ဝံသးစူၤလိာ်သုသး, ဒီးပှၤအတၢ်ကမၣ်မ့ၢ်အိၣ်ဒီး ပျၢ်လိာ်သုသးတက့ၢ်. ဒ်ခရံာ်ပျၢ်သုတၢ်အသိးန့ၣ် မၤသုဝဲဒ်န့ၣ်အသိးစ့ၢ်ကီးတက့ၢ်. တၢ်န့ၣ်တဖၣ်ခဲလၢာ်အဖီခိၣ် ကူထီၣ်သိးထီၣ်တၢ်အဲၣ်တၢ်ကွံ လၢတၢ်ပျံၤပျံၤမၤ မ်ခရံာ်အတၢ်ဃူတၢ်ဖိး ပၢတၢ်လၢသုသးကံၢ်ပူၤတက့ၢ်, ဒီးကဲထီၣ်ပှၤစံးထီၣ်ပတြၢၤတၢ်ဘျုးဖှိၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါ, ဆိၣ်ဂ့ၤက့ၤပဝဲကိးဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. အခဲအံၤပကလဲၤဆိဝဲဒၣ်လၢတၢ်ထုကဖၣ်အလၢပှဲၤအဆၢကတီၢ်လီၤ. ဒီးတနံၤညါအံၤလၢတၢ်ထုကဖၣ် ပှၤလၢကဆှၢပှၤဒုးမ့ၢ်ဝဲဒၣ် ပဝဲၢ်မုၢ် သရၣ်မုၣ်ဖီခရံာ်န့ၣ်လီၤ. အဃိဒီးအဆိကတၢၢ်ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲနီၣ်ဂံၢ်တၢတဆၢမ့ၢ်ဝံၤဒီး ဝဲၢ်မုၢ်သရၣ်မုၣ်ကဃ့ဘါထုကဖၣ်ဒၣ်, တၢ်ထုကဖၣ်မ့ၢ်ဝံၤ ပကဆီၣ်ထွဲသကိးလၢဒိကနၣ်စၢ်အအိၣ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ် တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ယထးခိၣ်အတၢ်ကတိၤ ဒီးယသးအတၢ်ဆိကမိၣ်န့ၣ် ဘၣ်နသးတက့ၢ်. ယလၢာ်ဒီးတၢ်ပှ့ၤက့ၤယၤယွၤဧၢ. အိၣ်လၢမူခိၣ် ပၢ်သးဘိစီဆှံယွၤပကစၢ်ဧၢ, ပသးအံၤပှဲၤဒီးတၢ်စံးဘျုးစံးထီၣ်ပတြၢၤက့ၤ ကစၢ်အဘျုးဖှိၣ်ဒိၣ်မး လၢတၢ်ခဲလၢာ်အဃိလီၤ. မ်နမံၤဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်မၤလၤကပီၤက့ၤ လၢပူၤစိၤစိၤဃၣ်န့ၣ်တက့ၢ်. ပၢ်သးဘိယွၤဧၢ, ပစံးဘျုးနၤဒိၣ်မး လၢန့ၢ်ပှၤမုၢ်နံၤတၢ်ဆၢကတီၢ်သ့ၣ်တဖၣ်, ဃုသီလၢပဂီၢ်လၢပလဲၤက့ၤဖံးမၤဘၣ်, ပအိၣ်ဆိးဘၣ်လၢတၢ်သဘျ့အပူၤ, ထဲတသီနဟ့ၣ်ပှၤမုၢ်နံၤစီဆှံ မုၢ်နံၤလုၢ်ဒိၣ်ပှ့ၤဒိၣ်, လၢပဝဲဒၣ်ကစၢ်ဖိလံၤပှၤလၢစူၢ်က့ၤနာ်က့ၤနၤသ့ၣ်တဖၣ်, လၢပကသ့ၣ်နီၣ်ထီၣ်ဒီးပာ်စီဆှံက့ၤမုၢ်အိၣ်ဘှံးအနံၤ, ဒီးသုးဘူးဃီၤက့ၤပသးဆူနတၢ်လုၢ်စီဆှံအဃိဒီး ပစံးဘျုးက့ၤနၤဒိၣ်မးန့ၣ်လီၤ. ကတီၢ်နၣ်ရံၣ်ဝဲအံၤ ပဟဲကီၢ်ဆူနတၢ်လုၢ်စီဆှံ လၢတၢ်ဘူၣ်ထီၣ်ဘါထီၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ, ပိာ်ဖျါလၢနခီၣ်ထံးမဲာ်ညါဒ်ပမ့ၢ်တၢ်အသိးလီၤ. ပလၢပှဲၤဒီးဟီၣ်ခိၣ်အဃံးအမူ, ပလၢပှဲၤဒီးဟီၣ်ခိၣ်အတၢ်ဂံၢ်စၢ်ဘါစၢ်သ့ၣ်တဖၣ်, ခီဖျိပတၢ်ဆိကမိၣ် ပတၢ်ပာ်သူၣ်ပာ်သး ပကလုာ်ကတိၤသ့ၣ်တဖၣ် တအိၣ်သဒၢဘၣ်လၢကစၢ်ယွၤခီၣ်ထံးမဲာ်ညါနီတမံၤဘၣ်. ကစၢ်ယွၤထံၣ်တုၤကွၢ်ဖျါပသူၣ်ကံၢ်သးလဲ ပတၢ်ဆိကမိၣ်သ့ၣ်တဖၣ်ခဲလၢာ်အဃိဒီး တအိၣ်သဒၢဘၣ်အသိးန့ၣ်ဒီး ပဃ့လၢကစၢ်ကဝံသးစူၤဒီးကွၢ်ကပာ်, ဒီးပျၢ်ကွံာ်က့ၤပတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးကစၢ်ကမၤပှဲၤက့ၤပသးလၢကစၢ်သးစီဆှံ, ဒီးလီၤဆီဒၣ်တၢ်လၢကတီၢ်နၣ်ရံၣ်ဝဲအံၤ ယဒိးန့ၢ်ဘၣ်တၢ်ခွဲးတၢ်ယာ်လၢကဘၣ်ဃ့သ့ၣ်ညါတၢ်ဆူကစၢ်သးဘိယွၤအသိးန့ၣ်ဒီး, ယဃ့လၢကစၢ်ယွၤကကွၢ်ကပာ်ဒီးပျၢ်ကွံာ်က့ၤစ့ၢ်ကီး ယတၢ်ဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ်, ဒီးသးကညီၤတူၢ်လိာ်ဒိကနၣ်ဘၣ်ယတၢ်ထုကဖၣ်န့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်ယွၤအဘျုးဖှိၣ်ဒိၣ်မးလီၤ. နဆိၣ်ဂ့ၤပှၤ လၢတၢ်ကီတၢ်ခဲအကတီၢ်ဒၣ်လဲာ်န့ၣ် နအိၣ်ဒီးပှၤ နဆိၣ်ဂ့ၤပှၤ, ဒီးပလဲၤခီဖျိဘၣ် ဒီးပ ဒိးန့ၢ်ဘၣ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢပမူဒီးမၤလၤကပီၤဘၣ်နၤ လၢမုၢ်နံၤလုၢ်ဒိၣ်ပှ့ၤဒိၣ်ဒ်အံၤအသိးအဃိဒီးတၢ်ဘျုးဒိၣ်မးန့ၣ်လီၤ. လီၤဆီဒၣ်ပမိၢ်တၢ်အိၣ်ဖှိၣ် ပစီၤသံသီတၢ်အိၣ်ဖှိၣ် ပသ့ၣ်ညါလၢကစၢ်ယွၤဆိၣ်ဂ့ၤအဝဲသ့ၣ်တဖၣ် ဒီးလဲၤခီဖျိဘၣ်လၢတၢ်ဆၢကတီၢ်အဖီခိၣ် ဟီၣ်ခိၣ်အလွဲၢ်သ့ၣ်တဖၣ်မ့ၢ်ဟဲဒ်လဲၣ်ဒ်လဲၣ်သနာ်က့ဒီး ပထံၣ်ဘၣ်လၢတၢ်အိၣ်ဖှိၣ်အံၤန့ၣ်မူဝဲ ဒီးတၢ်အိၣ်ဖှိၣ်အံၤန့ၣ်အိၣ်ဖျိအိၣ်ဖျါအိၣ်ကပီၤထီၣ်ဝဲဒၣ် ဒီးကဲထီၣ်ဝဲဒၣ်တၢ်လၤတၢ်ကပီၤတၢ်ဂံၢ်တၢ်ဘါ အဃိဒီးပစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. ပအိၣ်ဒီးပခိၣ်ပနၢ်သ့ၣ်တဖၣ်လၢကစၢ်ယွၤပာ်လီၤန့ၢ်ပှၤ, ပအိၣ်ဒီးကစၢ်ယွၤအပှၤသးပှၤသိ ဒ်အမ့ၢ်ပပၢ်တၢ်အိၣ်ဖှိၣ်သရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိလၢလဲၤလၢညါ, ဒီးပာ်စီဆှံတ့ၢ်အသးလၢတၢ်အိၣ်ဖှိၣ်တဖှိၣ်ညါအံၤအပူၤ အသိးန့ၣ်ဒီးပသ့ၣ်ညါလၢ မ့ၢ်ကစၢ်ယွၤအတၢ်ဃုထၢပာ်လီၤဝဲဒၣ်, ဒီးဟ့ၣ်လီၤမူဘၣ်လၢနတၢ်သးခုကစီၣ်တၢ်ဖံးတၢ်မၤလၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဃိဒီး ပစံးဘျုးနၤဒိၣ်မးန့ၣ်လီၤ. နကဆိၣ်ဂ့ၤက့ၤလီၤဆီဒၣ်တၢ်ပပၢ်တၢ်အိၣ်ဖှိၣ်သရၣ်ဒိၣ်ဒီးဟံၣ်ဖိဃီဖိဒူၣ်ဖိထၢဖိ, ဒီးနကမၤပှဲၤတၢ်လၢအလိၣ်ဒီးအဝဲသ့ၣ်တဖၣ်, ဒီးနကဟ့ၣ်ဂံၢ်ဘါသူဒဲးအီၤဆူညါကလၢတၢ်အိၣ်မူတၢ်လဲၤဆူညါ, ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့လၢနီၢ်ခိဒီးလၢသူၣ်လၢသး, ဃုာ်ဒီးဖိလံၤဟံၣ်ဖိဃီဖိဒူၣ်ဖိထၢဖိပှၤလၢဘၣ်ထွဲဘၣ်ဃးဒီးအီၤဆိၣ်ဂ့ၤန့ၣ်တက့ၢ်. အိၣ်ဒီးတၢ်အိၣ်ဖှိၣ်ပှၤမၤသကိးတၢ်, ဒ်အမ့ၢ်တၢ်အိၣ်ဖှိၣ်အစၢၤမ့ၢ်တၢ်အိၣ်ဖှိၣ် သးစၢ်တၢ်အိၣ်ဖှိၣ်သရၣ်မ့ၢ်ဂ့ၤ, ခိၣ်နၢ်သ့ၣ်တဖၣ်တဂၤဘၣ်တဂၤ, ဒ်အမ့ၢ်တၢ်အိၣ်ဖှိၣ်သဲထီကမံးတံာ်, ပှၤလၢဖံးသကိးမၤသကိးတၢ်ဒီးအဝဲဒၣ်ကိးဒံနီၢ်ဂၤဒဲး, ကစၢ်ယွၤကဆိၣ်ဂ့ၤဆိၣ်ဝါက့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးကလဲၤလၢညါလိာ်သးပှဲၤဒီးတၢ်သးတဖျၢၣ်ဃီလၢတၢ်ဖံးသကိးမၤသကိး လၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်ဆိၣ်ဂ့ၤက့ၤ, ဟ့ၣ်ဂံၢ်ဘါအဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, ပလိၣ်နတၢ်မၤစၢၤစ့ၢ်ကီးန့ၣ်လီၤ. တၢ်အိၣ်ဖှိၣ်တဖုညါအံၤ အိၣ်ဒီးက့ၢ်ဂီၤသ့ၣ်တဖၣ်အါမးစ့ၢ်ကီးန့ၣ်လီၤ. အိၣ်ဒီးတၢ်အိၣ်ဖှိၣ် ကျဲးစၢးကရၢ ပိာ်မုၣ်ကရၢ အိၣ်ဘှံးနံၤတၢ်မၤလိ, အိၣ်ဒီးတၢ်မၤလိအကျိၤအကျဲသ့ၣ်တဖၣ်တမံၤဘၣ်တမံၤ, ကရူၢ်အတၢ်ဘူၣ်တၢ်ဘါမ့ၢ်ဂ့ၤ, အါန့ၢ်အိၣ်ဒီးတၢ်အိၣ်ဖှိၣ်အတၢ်မၢလီၤသ့ၣ်တဖၣ်မ့ၢ်ဂ့ၤ, ပၢ်သးဘိယွၤဧၢ, နကဆိၣ်ဂ့ၤဆိၣ်ဝါက့ၤ တၢ်ကရၢကရိတမံၤဒီးကိးမံၤဒဲး ခိၣ်နၢ်တဂၤဒီးကိးဂၤဒဲး, ကလဲၤလၢညါပှဲၤဒီးတၢ်ပာ်စီဆှံသးအါအါ, ဒီးကလဲၤလၢညါသကိးလၢတၢ်အဲၣ်တၢ်ကွံ, ဒီးက့ၢ်ဂီၤသ့ၣ်တဖၣ်အံၤကဒိၣ်ထီၣ်ထီထီၣ် အါန့ၢ်ဒ်အလီၢ်ကသ့အီၤန့ၣ် သးညီဆိၣ်ဂ့ၤက့ၤ ပိာ်မုၣ်ကရၢခိၣ်နၢ် ကျဲးစၢးကရၢခိၣ်နၢ် ကရူၢ်တၢ်ဘူၣ်တၢ်ဘါခိၣ်နၢ်, ဒီးလၢပှၤလၢဟ့ၣ်လီၤသးလၢတၢ်မၢလီၤ ပှၤမၤသကိးတၢ်ကိးဂၤဒဲး, ကစၢ်ကဟ့ၣ်ဂံၢ်ဘါ ကစၢ်ယွၤကသူအဝဲသ့ၣ်တဖၣ်ဒိၣ်ဒိၣ်အါအါ, ပလိၣ်ဘၣ်ကစၢ်ယွၤတၢ်မၤစၢၤစ့ၢ်ကီးန့ၣ်လီၤ. ပထံၣ်ဘၣ်လၢတၢ်အိၣ်ဖှိၣ်က့ၢ်ဂီၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်တၢ်လၤတၢ်ကပီၤဒ်အမ့ၢ် ပှၤနီၢ်ဆံးသးစၢ်သ့ၣ်တဖၣ်မၤလၤကပီၤဘၣ်ကစၢ်ယွၤ လၢအမ့ၢ်တၢ်သူၣ်ဝံၣ်သးဆၢတၢ်ဒ့တၢ်အူသ့ၣ်တဖၣ်အံၤန့ၣ် မ့ၢ်တၢ်လၢအစိာ်ထီၣ်ဝဲဒၣ်တၢ်အိၣ်ဖှိၣ်အတၢ်ရဲၣ်တၢ်ကျဲၤတမံၤ, ဒီးမ့ၢ်ဝဲဒၣ်တၢ်စံၣ်တဲၤလီၤခံတုၤလၢယွၤပှၤမုၣ်ပှၤဒိကနၣ်တၢ်ဖိသ့ၣ်တဖၣ်အသိးဒီး ကစၢ်ယွၤကဟ့ၣ်ဂံၢ်ဘါက့ၤဖိပျံၤပှၤနီၢ်ဆံးသးစၢ်သ့ၣ်တဖၣ် ကအိၣ်ဆူၣ်အိၣ်ချ့လၢနီၢ်ခိဒီးလၢသူၣ်လၢသး ကဒိၣ်ထီၣ်ပှဲၤဒီးတၢ်ကူၣ်သ့တၢ်သ့ၣ်ညါတၢ်သးဆါ, တၢ်အဲၣ်ယွၤပျံၤယွၤ တၢ်ပာ်ဒိၣ်ကစၢ်ယွၤ, တၢ်ယူးယီၣ်ပာ်ကဲမိၢ်ပၢ်သရၣ်သမါသူၣ်က့သးပှၢ်, ဒီးမုၢ်တနံၤကကဲထီၣ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ်လၢတၢ်အိၣ်မူ လၢတၢ်ဒိၣ်ထီၣ်လၢသူၣ်ဂ့ၤသးကျိၤမ့ၢ်ဂ့ၤ, လၢကစၢ်ယွၤကသူအဝဲသ့ၣ်တဖၣ်ဒိၣ်ဒိၣ်အါလၢဆူညါအတၢ်ဒိၣ်ထီၣ် အဃိဒီးကစၢ်ယွၤကဟ့ၣ်ဂံၢ်ဘါက့ၤစ့ၢ်ကီးန့ၣ်တက့ၢ်. ပှၤလၢဟ့ၣ်လီၤသး လၢမ့ၢ်တၢ်သိၣ်လိဖိဆံးတဖၣ်စ့ၢ်ကီး ကစၢ်ယွၤကဟ့ၣ်ဂံၢ်ဘါအဝဲသ့ၣ်တဖၣ်, လၢာ်ဂံၢ်လၢာ်ဘါလၢာ်ဆၢလၢာ်ကတီၢ်သနာ်က့ဒီး ကစၢ်ယွၤသူတ့ၢ်အဝဲသ့ၣ်တဖၣ်, ဒီးအဝဲသ့ၣ်တဖၣ်ဒိသူလီၤတ့ၢ်လံအသးအသိးန့ၣ်ဒီး ကစၢ်ယွၤကဟ့ၣ်ဂံၢ်ဘါအီၤ, ဒီးကမူဒီးမၤလၤကပီၤဘၣ်နၤအါန့ၢ်ဒံးအလီၢ်, ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါလၢလၢပှဲၤပှဲၤ လၢနီၢ်ခိလၢသူၣ်လၢသးဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. တၢ်အိၣ်ဖှိၣ်အိၣ်ဒီးအတၢ်ရဲၣ်တၢ်ကျဲၤသ့ၣ်တဖၣ်အါမးစ့ၢ်ကီးန့ၣ်လီၤ. ထံၣ်ဘၣ်လၢ မုၢ်နံၤမုၢ်သီတသီဘၣ်တသီန့ၣ် အိၣ်ဒီးအတၢ်ရဲၣ်တၢ်ကျဲၤ တမံၤဘၣ်တမံၤ လၢအသနၢၣ်ဒၣ်ဝဲစုာ်စုာ်, ဒီးမုၢ်လွံၢ်နံၤအဝဲသ့ၣ်တဖၣ်အိၣ်ဒီးတၢ်ဒုၣ်တၢ်အီၣ်တၢ်ဘါထုကဖၣ် လၢတၢ်ရဲၣ်တၢ်ကျဲၤအဖီခိၣ် တၢ်မၤလိကစၢ်ယွၤအကလုၢ်ကထါ, အဃိဒီးကစၢ်သးဘိယွၤကဆိၣ်ဂ့ၤဆိၣ်ဝါက့ၤပခိၣ်ပနၢ်လၢတိခိၣ်ရိၣ်မဲသ့ၣ်တဖၣ်ကအိၣ်ဆူၣ်အိၣ်ချ့, ဒီးယွၤအပှၤဂီၢ်မုၢ်ပှၤလၢမၤလိန့ၢ်တၢ် ပှၤလၢဟံးန့ၢ်တၢ်ဆၢကတီၢ်သ့ၣ်တဖၣ် ကမၤန့ၢ်သါအတၢ်ဂံၢ်တၢ်ဘါခူသူၣ်, တနီၤနီၤန့ၣ် အဝဲသ့ၣ်တဖၣ်မ့ၢ်တတုၤဘၣ်လၢတၢ်လံာ်စီဆှံသနာ်က့ဒီး လၢတၢ်မၤလိသကိးတၢ်လၢဟံၣ်ဃီ လၢ လဲၤအဖီခိၣ်သ့ၣ်တဖၣ်ကိးဂၤဒဲး ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ, ကမၤန့ၢ်ဘၣ်သူၣ်ဂ့ၤသးကျိၤ, ကမၤန့ၢ်ဘၣ်သူၣ်သီသးသီ, ကမၤန့ၢ်ဘၣ်သးအတၢ်ဂံၢ်တၢ်ဘါခူသူၣ်ဟဲလၢပကစၢ်သးဘိယွၤန့ၣ် ကစၢ်ကဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးတၢ်အိၣ်ဖှိၣ်အိၣ်ဒီးတၢ်ရဲၣ်တၢ်ကျဲၤလၢတၢ်ကတဲာ်ကတီၤအသး လၢခဲကတၢၢ်လါ 14, 15 န့ၣ် အိၣ်ဒီးဖုဂီၤဖုဝါအတၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, တၢ်ရဲၣ်တၢ်ကျဲၤတမံၤအံၤန့ၣ် ပထံၣ်ဘၣ်လၢပှၤဂီၢ်မုၢ်သ့ၣ်တဖၣ်အိၣ်ခိးကွၢ်လၢ်ဝဲ ဆၢမၤန့ၢ်ဝဲဒၣ် တၢ်လၢအကအိၣ်ဖျိအိၣ်ဖျါထီၣ်သ့ၣ်တဖၣ်အသိးဒီး ပခိၣ်ပနၢ်အတၢ်သုးတၢ်ကျဲၤ အတၢ်ရဲၣ်တၢ်ကျဲၤတမံၤဘၣ် တမံၤတုၤတၢ်ဆၢကတီၢ်တုၤဃီၤဒီး တၢ်ခဲလၢာ်ကပှဲၤဒီးယွၤအလၤကပီၤ ကအိၣ်ဖျါထီၣ်ပှဲၤဒီးကစၢ်ယွၤအလၤကပီၤန့ၣ် ကစၢ်ကဆိၣ်ဂ့ၤဒီးကလဲၤဆိတၢ်လၢပခိၣ်ပနၢ် လၢသုးကျဲၤကတဲာ်ကတီၤတၢ်တဂၤဒီးကိးဒံနီၢ်ဂၤဒဲး ကစၢ်ကဟ့ၣ်ဂံၢ်ဘါအိၣ်ပှဲၤပၢဃာ် ကပှဲၤဒီးယွၤအလၤကပီၤမၤစၢၤက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤဆီဒၣ်တၢ် တၢ်ထုကဖၣ်အဂ့ၢ်သ့ၣ်တဖၣ် လၢပသရၣ်အနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ်လီၤ. ပအိၣ်ဒီးပဖိပလံၤ လၢချုးန့ၢ်ဘၣ်က့ၤအနံၣ်အိၣ်ဖျဲၣ်လၢတလါညါအံၤ လၢ 14 သီဒီး 24 သီ လၢမ့ၢ်ပဖိမုၣ်ကျိာ်ထူဖီမ့ၢ်ဂ့ၤ, ဒီး ဖိမုၣ်ဖိတဂၤ လၢအဝဲဒၣ်ချုးန့ၢ် လၢ နံၣ်အိၣ်ဖျဲၣ်ဆၢက့ၤ ဒီးအဝဲဒၣ်တအိၣ်လၢပသိၣ်ပကျါမး လၢတၢ်မၤလိတၢ် လၢပှၤထံပှၤကီၢ် အဃိဒီးဘၣ်အိၣ်ယံၤဒီး အတၢ်အိၣ်ဖှိၣ်, ဘၣ်အိၣ်ယံၤဒီးအဒူသဝီ, ဘၣ်အိၣ်ယံၤဒီးမိၢ်ပၢ်ဒီပုၢ်ဝဲၢ်လၢတၢ်မၤလိမၤဒိးအပူၤ, မ့ၢ်ပှၤသးစၢ်သ့ၣ်တဖၣ် ကစၢ်ယွၤကပၢဃာ်အဝဲသ့ၣ်တဖၣ်, ကစၢ်ကဒုးပဖျဲအီၤ လၢမုၣ်ကီၤလံၢ်တၢ်လ့ပစီတၢ်ကွဲန့ၢ်လွဲန့ၢ်, ဒီးကအိၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢအတၢ်ချုးန့ၢ်အနံၣ်အိၣ်ဖျဲၣ်အသိးန့ၣ်ဒီး ကချုးန့ၢ်ကဒီးက့ၤအနံၣ်အိၣ်ဖျဲၣ်အဂီၢ်တဖၣ်အဂီၢ်ပှဲၤဂံၢ်ပှဲၤဘါ, ဒီးကမ့ၢ်ဖိတဖၣ်လၢပာ်ဒိၣ်ကစၢ်ယွၤ လၢအကျဲခဲလၢာ်ဒီးကလဲၤခီဖျိတၢ် ပှဲၤဒီးကစၢ်ယွၤအလၤကပီၤဆိၣ်ဂ့ၤမၤစၢၤက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသရၣ်မုၣ်တၢ်ဟ့ၣ်မူစ့ၢ်ကီး အဝဲဒၣ်ချုးန့ၢ်ဘၣ်က့ၤအနံၣ်အိၣ်ဖျဲၣ်, ဒီးအိၣ်ဒီးတၢ်စံးဘျုးဆၢက့ၤကစၢ်သးဘိယွၤ, ဒီးအိၣ်ဒီးတၢ် လၢပကဘၣ်ထုကဖၣ်ဆၢဂ့ၤအီၤ အဃိဒီးအတၢ်အိၣ်မူတၢ်ဟ့ၣ်လိာ်သး လၢတၢ်သးခုကစီၣ်တၢ်ဖံးတၢ်မၤ ကစၢ်ယွၤကဟ့ၣ်ဂံၢ်ဘါအီၤ, ဒီးကချုးန့ၢ်ဘၣ်ဒ်အနံၣ်အိၣ်ဖျဲၣ်အဂီၢ်တဖၣ်အဂီၢ်, ဒီးကမုာ်ဘၣ်လၢကစၢ်ယွၤအလၤကပီၤ ဒိၣ်ဒိၣ်အါကသ့အီၤန့ၣ် ဆိၣ်ဂ့ၤမၤပှဲၤတၢ်လၢအဒိၣ်ဒီးအဝဲဒၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ပစံးဘျုးနၤလီၤ. လီၤဆီဒၣ်တၢ် လၢခဲကနံၣ်မုၢ် 6 နံၣ်န့ၣ် ပဖိမုၣ်သရၣ်မုၣ်စ့ဖီ အဝဲဒၣ်အိၣ်ဒီးအတၢ်ရဲၣ်တၢ်ကျဲၤ မူဖးဒိၣ်အတၢ်ရဲၣ်တၢ်ကျဲၤ လၢတၢ်ဆၢကတီၢ်အဖီခိၣ်စ့ၢ်ကီးန့ၣ်လီၤ. အဃိဒီးကစၢ်သးဘိယွၤဧၢ, နကဆိၣ်ဂ့ၤဆိၣ်ဝါက့ၤ မူခံခီယဲၢ်ခီအတၢ်အိၣ်ကတဲာ်ကတီၤအသး, ဒီးတၢ်အိၣ်ဖှိၣ်အတၢ်အိၣ်ကတဲာ်ကတီၤအသး, လၢကမၤလၤကပီၤက့ၤမူတမူညါအံၤအတၢ်ရဲၣ်တၢ်ကျဲၤ အသိးန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ တုၤမ့ၢ်တၢ်ဆၢကတီၢ်တုၤဃီၤဒီးမူတမူအံၤ ကပှဲၤဒီးယွၤအလၤကပီၤ, ဒီးကမ့ၢ်မူလၢကၤနါဟဲစိာ်န့ၢ်က့ၤတၢ်ဆိၣ်ဂ့ၤဆိၣ်ဝါ တၢ်သူၣ်ခုသးခု တၢ်အကူလၢပှဲၤကသ့အီၤန့ၣ် ကစၢ်ယွၤကလဲၤဆိတၢ်လၢအဝဲသ့ၣ်တဖၣ်အမဲာ်ညါ, ပလိၣ်ဘၣ်ကစၢ်ယွၤအတၢ်မၤစၢၤစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်ယွၤအဘျုးဖှိၣ်ဒိၣ်မးလီၤ. လီၤဆီဒၣ်တၢ် ပအိၣ်ဒီးတၢ်အိၣ်ဖှိၣ်သ့ၣ်တဖၣ် လၢ ဒူလၣ်သဝီပူၤ ပအိၣ်ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးလီၤ. သ့ၣ်နီၣ်ဘၣ်က့ၤပှၤဘၣ်ဆူးဘၣ်ဆါသ့ၣ်တဖၣ် လၢတၢ်ဆူးတၢ်ဆါလီၢ်မံခိၣ်လၢတၢ်အံးဆါအံးဆါဒၢအိၣ်ဝဲ, ဒီးလၢလၢဃီအိၣ်ဝဲဒၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤကွၢ်က့ၤ ဒီးကတဲာ်ကတီၤက့ၤကသံၣ်ကသီတၢ်အီၣ်တၢ်အီတၢ်ကဟုကယာ်သ့ၣ်တဖၣ်အဂ့ၤကတၢၢ် လၢအဝဲသ့ၣ်တဖၣ်အဂီၢ်, ဒီးကဒိးန့ၢ်က့ၤတၢ်ဂံၢ်တၢ်ဘါအိၣ်ဆူၣ်အိၣ်ချ့, ဒီးကမူဒီးမၤလၤကပီၤဘၣ်က့ၤနၤ, ဒီးကအုၣ်ဘၣ်ဒ်နသးအသးလၢနတၢ်မၤဂ့ၤသ့ၣ်တဖၣ်အသိးကသ့န့ၣ်, ဆိၣ်ဂ့ၤက့ၤပှၤဘၣ်ဆူးဘၣ်ဆါသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, ပလိၣ်နတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပသ့ၣ်နီၣ်ထီၣ်ဘၣ်က့ၤလၢတၢ်အိၣ်ဖှိၣ်အပူၤန့ၣ် ပအိၣ်ဒီးပှၤသူၣ်က့သးပှၢ်သ့ၣ်တဖၣ်အါမးစ့ၢ်ကီးလီၤ. ပှၤသူၣ်က့သးပှၢ်သ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢလဲၤလၢညါတ့ၢ်လံ လၢတၢ်အိၣ်မူလၢဖိလံၤသ့ၣ်တဖၣ်အဂီၢ်, ဒီးတုၤလၢသူၣ်က့သးပှၢ်ကတီၢ်ဒီး တၢ်ဂံၢ်တၢ်ဘါသ့ၣ်တဖၣ်တဒ်လၢညါအသိးဘၣ်. ဘၣ်လဲၤခီဖျိဝဲဒၣ် ဘၣ်တူၢ်ဘၣ်ဝဲဒၣ်တဘျီဘျီန့ၣ် လၢ သွံၣ်ထီၣ်ကလံၤသ့ၣ်တဖၣ်မ့ၢ်ဂ့ၤ, ခီၣ်လခိၣ်အတၢ်ဆါမ့ၢ်ဂ့ၤ, တၢ်သကံၢ်သကါ တၢ်သ့ၣ်တဖၣ်အံၤ အဝဲသ့ၣ်တဖၣ်ဘၣ်လဲၤခီဖျိဝဲဒၣ်အါမးစ့ၢ်ကီးလီၤ. အဃိဒီးကစၢ်ယွၤသးဘိ နကသးကညီၤဆိၣ်ဂ့ၤက့ၤ မိၢ်ပၢ်ဖံဖုသူၣ်က့သးပှၢ်သ့ၣ်တဖၣ်, တၢ်လၢတူၢ်တန့ၢ်တသ့သ့ၣ်တဖၣ် ကစၢ်ကသုယံာ်န့ၢ်ဒံးအီၤ, ဒီးကဒိးန့ၢ်ဒံးသးအတၢ်ဂံၢ်တၢ်ဘါခူသူၣ်ဟဲလၢပကစၢ်သးဘိယွၤ, ဒီးကမ့ၢ်ဒ်ဖိမုၣ်ဖိခွါအတၢ်လၤတၢ်ကပီၤအတၢ်ဂံၢ်တၢ်ဘါ အဂ့ၤကတၢၢ်ကသ့န့ၣ် သးကညီၤဆိၣ်ဂ့ၤမၤစၢၤ ဟ့ၣ်ဂံၢ်ဘါက့ၤမိၢ်ပၢ်ဖံဖုသူၣ်က့သးပှၢ်သ့ၣ်တဖၣ်ကိးဒံနီၢ်ဂၤဒဲး, ပလိၣ်ကစၢ်ယွၤအတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်သးဘိယွၤဧၢ, ပအိၣ်ဒီးတၢ်အိၣ်ဖှိၣ် ပှၤဖံးတၢ်မၤတၢ်သ့ၣ်တဖၣ်အါမးစ့ၢ်ကီးလီၤ. သ့ၣ်ညါလၢအဝဲသ့ၣ်တဖၣ်အိၣ်ဒီးတၢ်ဖံးတၢ်မၤအကျိၤအကျဲသ့ၣ်တဖၣ်အါမး, တနီၤန့ၣ်ကသ့ၣ်ကဆီ, တနီၤန့ၣ်တၢ်ဆါတၢ်ပှ့ၤ, တနီၤန့ၣ်တၢ်ဘုၣ်တၢ်ဖှီၣ်, တၢ်သူၣ်တၢ်ဖျါ, တၢ်မၤမုာ်မၤဝဲ, ဒီးတနီၤန့ၣ်ဟးအိၣ်လၢပှၤထံပှၤကီၢ်လၢတၢ်ဖံးတၢ်မၤလၢအသနၢၣ်ဒၣ်ဝဲစုာ်စုာ်စ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ အဝဲသ့ၣ်တဖၣ်စုတၢ်ဖံးတၢ်မၤတမံၤဘၣ်တမံၤ ကလဲၤခီဖျိတၢ်ဘၣ်ဘျုးဘၣ်ဖှိၣ်လၢကစၢ်ယွၤတၢ်ဆိၣ်ဂ့ၤအပူၤ, မူဒီးမၤလၤကပီၤဘၣ်ကစၢ်ယွၤကသ့, ဆိၣ်ဂ့ၤမၤစၢၤက့ၤစ့ၢ်ကီးန့ၣ်တက့ၢ်. ကတီၢ်နံၤလၢတၢ်ဟဲဘူၣ်ထီၣ်ဘါထီၣ်ကစၢ်သးဘိယွၤအပူၤန့ၣ် ပသ့ၣ်ညါလီၤ. တၢ်အိၣ်ဖှိၣ်ဖိလံၤတနီၤန့ၣ် တဲတုၤဆူတၢ်ဘူၣ်တၢ်ဘါအလီၢ်ဘၣ်, သနာ်က့ဒီးမၤလိန့ၢ်တၢ်လၢအသနၢၣ်ဒၣ်ဝဲ, တနီၤလၢတၢ်ဆူးတၢ်ဆါအဃိ, တနီၤလၢသူၣ်က့သးပှၢ်အဃိ, တနီၤလၢဖိဆံးလံၤဆံးအဃိ, သနာ်က့ဒီး အဝဲသ့ၣ်တဖၣ်ဟံးန့ၢ်တၢ်ဂံၢ်တၢ်ဘါ လၢတၢ်မၤလိန့ၢ်တၢ်လၢ ကျဲအဖီခိၣ်သ့ၣ်တဖၣ်, လၢကွဲၤဒီးနၤသ့ၣ်တဖၣ်, ဒီးလၢထံဂုၤကီၢ်ဂၤမ့ၢ်ဂ့ၤ, အဝဲသ့ၣ်တဖၣ်အိၣ်ဒီးတၢ်ဘူၣ်သကိးဘါသကိးတၢ်ရဲၣ်တၢ်ကျဲၤဒ်အသိးအဃိဒီး, ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ, ဒီးကမၤန့ၢ်ဘၣ်သးအတၢ်ဂံၢ်တၢ်ဘါခူသူၣ်ဟဲလၢပကစၢ်သးဘိယွၤ, ခီဖျိတၢ်လၢအဝဲဒၣ် မၤလိသကိးဝဲဒၣ်လၢတနံၤညါအံၤ, လၢကစၢ်ယွၤအကလုၢ်ကထါလၢအိၣ်ကတဲာ်ကတီၤအသးမ့ၢ်ဂ့ၤ, ဒီးတၢ်သူၣ်ဝံၣ်သးဆၢဖိသ့ၣ်တဖၣ်လၢတၢ်ဘူၣ်ထီၣ်ဘါထီၣ်တကတီၢ်ညါအံၤန့ၣ်, ကမၤန့ၢ်သကိးသးအတၢ်ဂံၢ်တၢ်ဘါခူသူၣ်ဟဲလၢပကစၢ်သးဘိယွၤန့ၣ်, ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, လိၣ်ဘၣ်နတၢ်မၤစၢၤစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဒ်န့ၣ်အသိး, လီၤဆီဒၣ်တၢ်ပတၢ်အိၣ်ဖှိၣ် လၢကတီၢ်နၣ်ရံၣ်ဝဲအံၤန့ၣ်, အိၣ်ဒီးစဲးဖိတဖျၢၣ်လၢ အဝဲဒၣ်ကသူဝဲဒၣ်ဆူညါခီအဂီၢ်, ဒ်မ့ၢ်တၢ်ပီးတၢ်လီ လၢကကဲထီၣ်ဝဲဒၣ်တၢ်ဘျုးတၢ်ဖှိၣ် လၢတၢ်ရဲၣ်တၢ်ကျဲၤသ့ၣ်တဖၣ်အဖီခိၣ်အသိးန့ၣ်ဒီး, ပၢ်သးဘိယွၤဧၢ, ပသ့ၣ်ညါလီၤ တၢ်လၢပကသူအီၤန့ၣ် လၢပဂံၢ်ပဘါ လၢပစိပကမီၤ ဒၣ်ဝဲန့ၣ် ပမၤအီၤတသ့တန့ၢ်ဘၣ်. သနာ်က့ဒီး ပသ့ၣ်ညါလၢကစၢ်ယွၤကပၢၤဃာ်ဒီးကစၢ်ယွၤ ကစူးကါသကိးတၢ်ဒီးပှၤ စဲးဖိကၤတဖျၢၣ်အံၤလၢတၢ်သူအီၤန့ၣ် ကဘၣ်လီၢ်ဘၣ်စးဒၣ်ဝဲ ဒီးကကဲဘျုးကဲဖှိၣ်ဒၣ်ဝဲကသ့အီၤန့ၣ် ကစၢ်သးဘိယွၤဧၢ, ပလုၢ်ထီၣ်ဒီးပာ်စီဆှံအီၤ လၢဆူညါခီကဘၣ်တၢ်သူအီၤပှဲၤဒီးနလၤနကပီၤ ဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤဒိၣ်မးလီၤ. ပကွၢ်ကဒါက့ၤ လၢဆၢကတီၢ်မုၢ်မဆါတနံၤညါအံၤ ထံကီၢ်တၢ်အိၣ်သး ဟီၣ်ခိၣ်အလွဲၢ်သ့ၣ်တဖၣ် တၢ်ဟဲအိၣ်ဝဲဒၣ်အကလုာ်ကလုာ်, ဒီးပှၤဂီၢ်မုၢ်သ့ၣ်တဖၣ်ဘၣ်အိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီလီၤ. သနာ်က့ဒီး ပသ့ၣ်ညါလၢ တၢ်ကီတၢ်ခဲထံကီၢ်တၢ်အိၣ်သး ပှၤဂီၢ်မုၢ်တဖၣ်အတၢ်ပျံၤတၢ်ဖုးအံၤန့ၣ် မ့ၢ်ကျဲတဘိလၢကစၢ်ယွၤသိၣ်လိနဲၣ်လိက့ၤပဝဲဒၣ်ကစၢ်ယွၤပှၤဂီၢ်မုၢ် ပှၤလၢအစူၢ်က့ၤနာ်က့ၤနၤသ့ၣ်တဖၣ်လီၤ. ပဆိကမိၣ်ထီၣ်က့ၤ ဒီးပဂံၢ်ထီၣ်က့ၤအီၤ မ့ၢ်ကျဲတဘိလၢ ပဝဲဒၣ်အါစုအါဘျီဒ်ဟီၣ်ခိၣ်အန့ဆၢၣ်အသိး ပအိၣ်ဒီးသးလၢအပာ်ဒ့ၣ်ပာ်ကမၣ်တၢ်, ပအိၣ်ဒီးသးလၢအဃုထၢဝဲဒၣ် ပှၤအါဂၤအတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. ပအၢၣ်လီၤပဝဲဒၣ်လၢကစၢ်ခီၣ်ထံးမဲာ်ညါလီၤ. အဃိဒီးကစၢ်သးဘိယွၤဧၢ, နကဆိၣ်ဂ့ၤဆိၣ်ဝါက့ၤ လၢတၢ်ကီတၢ်ခဲအကတီၢ်ဒၣ်လဲာ်န့ၣ် ပကသ့ထံၣ်လီၤသကိးပတၢ်ဂံၢ်စၢ်ဘါစၢ်, ဒီးပကသ့အိၣ်မူသကိးလၢကစၢ်ယွၤအလၤကပီၤ, မ့တမ့ၢ်ကစၢ်ယွၤသိၣ်လိပှၤလၢပကဘၣ်ဆူၣ်ထီၣ်လၢတၢ်စူၢ်တၢ်နာ်, ပကဘၣ်ဆူၣ်ထီၣ်လၢတၢ်အဲၣ်နၤပျံၤနၤ, ဒီးတၢ်သုးဘူးပသးလၢပကကဲထီၣ်ဘၣ်ဒိတ့ၢ်အဂ့ၤကတၢၢ်အသိး လၢကျဲတဘိစ့ၢ်ကီးန့ၣ်လီၤ. အဃိဒီးကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ပဝဲဒၣ်ပှၤဂီၢ်မုၢ်သ့ၣ်တဖၣ်, ပဝဲဒၣ်ကစၢ်ဖိလံၤပှၤလၢစူၢ်က့ၤနာ်က့ၤနၤသ့ၣ်တဖၣ်, လၢပကသ့သူၣ်လီၤပတၢ်အိၣ်မူတၢ်စူၢ်တၢ်နာ်, ဒီးထံၣ်လီၤသကိးဒၣ်ဝဲပနီၢ်ကစၢ်ဒၣ်ဝဲပတၢ်ဂံၢ်စၢ်ဘါစၢ်, ပဝဲဒၣ်တဂၤဘၣ်တဂၤပတၢ်ဂံၢ်စၢ်ဘါစၢ်ဒၣ်ဝဲ, လၢပကမၤန့ၢ်ဘၣ်က့ၤသးအတၢ်ဃူတၢ်မုာ်, သးအတၢ်အဲၣ်တၢ်ကွံလၢကစၢ်သးဘိယွၤကသ့န့ၣ် သိၣ်လိဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ပသ့ၣ်နီၣ်ထီၣ်ဒီးဆၢဆှါက့ၤပထံကီၢ်ခိၣ်နၢ်သ့ၣ်တဖၣ်ကိးဒံနီၢ်ဂၤဒဲးလီၤ. အဝဲသ့ၣ်တဖၣ်ကစၢ်ယွၤကဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဝဲသ့ၣ်တဖၣ်အတၢ်ဆိကမိၣ်အတၢ်ပာ်သူၣ်ပာ်သးန့ၣ် ပှၤလၢထံၣ်သ့ၣ်ညါန့ၣ်မ့ၢ်ဝဲဒၣ်ပကစၢ်သးဘိယွၤလီၤ. ကစၢ်ယွၤကတဲာ်ကတီၤဒၣ်တၢ်ဂ့ၤကတၢၢ်ဒီးမုၢ်တနံၤတၢ်ခဲလၢာ် ကလဲၤက့ၤဒၣ်ဝဲသးပှဲၤဒီးကစၢ်ယွၤအလၤကပီၤကသ့န့ၣ် ကစၢ်ကဆိၣ်ဂ့ၤဒီးဟ့ၣ်ဂံၢ်ဘါက့ၤပခိၣ်ပနၢ်သ့ၣ်တဖၣ် တဂၤဒီးကိးဒံနီၢ်ဂၤဒဲး ပလိၣ်ဘၣ်ကစၢ်ယွၤအတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိး ခီဖျိထံကီၢ်တၢ်အိၣ်သးဒ်အံၤအသိးအဃိဒီး ပထံၣ်ဘၣ်လၢပှၤဘၣ်ဃ့ၢ်မှံဟးဖျိး, ပှၤဘၣ်သုးလီၢ်သုးကျဲသ့ၣ်တဖၣ်အါမးစ့ၢ်ကီးလီၤ. ကစၢ်သးဘိယွၤဧၢ, အဝဲသ့ၣ်တဖၣ် လၢတၢ်သုးလီၢ်သုးကျဲအပူၤန့ၣ် ကပလၢၢ်ဘၣ်ဝဲဒၣ် ကျဲတဘိလၢကစၢ်ယွၤကတဲာ်ကတီၤန့ၢ်အီၤ အဂ့ၤကတၢၢ်အသိးန့ၣ်ဒီး ကမၤန့ၢ်က့ၤသးအတၢ်ဂံၢ်တၢ်ဘါ လၢပကစၢ်သးဘိယွၤန့ၣ် ပနာ်သပှၢ်ကတၢၢ်လီၤ. အဃိဒီးကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ပှၤလၢဘၣ်ကီဘၣ်ခဲဘၣ်သုးလီၢ်သုးကျဲသ့ၣ်တဖၣ် ကစၢ်ကဟ့ၣ်ဂံၢ်ဘါခူသူၣ်အဝဲသ့ၣ်တဖၣ်လၢနီၢ်ခိဒီးလၢသူၣ်လၢသး, ဒီးကအိၣ်မူဒီးမၤလၤကပီၤနၤဒိၣ်ဒိၣ်အါအါ, ဒီးကစၢ်ယွၤကတဲာ်ကတီၤက့ၤမုၢ်တနံၤကဒိးန့ၢ်ဘၣ်က့ၤတၢ်ခွဲးတၢ်ယာ် လၢကက့ၤအိၣ်ဘၣ်က့ၤဆူတၢ်အိၣ်တၢ်ဆိးအလီၢ် လၢအဒူသဝီဒီးကသူၣ်ထီၣ်ဘၣ်က့ၤ ပှဲၤဒီးကစၢ်ယွၤအလၤကပီၤသးညီ ဆိၣ်ဂ့ၤမၤစၢၤက့ၤစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်ယွၤအဘျုးဖှိၣ်ဒိၣ်မးလၢတၢ်ခဲလၢာ်အဃိလီၤ. လၢဆၢကတီၢ်နၣ်ရံၣ်ဝဲအံၤ ပဟဲဃီၤဆူနခီၣ်ထံးမဲာ်ညါ, ဒီးပဃ့သကွံာ်ညါတၢ်ဆူကစၢ်သးဘိယွၤအအိၣ်, ဒ်ပအိၣ်ဒီးပတၢ်အိၣ်ဖှိၣ်က့ၢ်ဂီၤသ့ၣ်တဖၣ်, ပအိၣ်ဒီးတၢ်အိၣ်ဖှိၣ် ဒီးတၢ် ထုကဖၣ်အဂ့ၢ်မိၢ်ပှၢ်သ့ၣ်တဖၣ်လၢပယၢၤထီၣ်ကိးထီၣ်အီၤ, ပနာ်လၢတမ့ၢ်တၢ်လၢတၢ်ပှဲၤဘၣ်. တအိၣ်သဒၢလၢကစၢ်ယွၤခီၣ်ထံးမဲာ်ညါဘၣ်. တၢ်လၢအလိၣ်ခဲလၢာ်န့ၣ် ကစၢ်ယွၤကဆိၣ်ဂ့ၤဒီးကစၢ်ယွၤကမၤလၢမၤပှဲၤက့ၤ, တၢ်လိၣ်တမံၤဒီးကိးမံၤဒဲး, ပတၢ်အိၣ်ဖှိၣ်အတၢ်လိၣ်မ့ၢ်ဂ့ၤ, တၢ်လၢအလိၣ်ဒီးဖိပလံၤ, ပှၤလၢဟဲလၢတၢ်ဘူၣ်ထီၣ်ဘါထီၣ်ယွၤအလီၢ်, ဒီးပှၤလၢအဘူၣ်သကိးဘါသကိးတၢ် လၢကွဲၤဒီးနၢ်သ့ၣ်တဖၣ် လၢထံဂုၤကီၢ်ဂၤမ့ၢ်ဂ့ၤ, လၢထံလီၢ်ကီၢ်ပူၤသ့ၣ်တဖၣ်မ့ၢ်ဂ့ၤ, ကမၤန့ၢ်သကိးတၢ်ဆိၣ်ဂ့ၤဆိၣ်ဝါလၢတနံၤညါအံၤ, ဒီးတၢ်လၢအလိၣ်ဒီးအဝဲသ့ၣ်တဖၣ် ကစၢ်ယွၤကမၤပှဲၤက့ၤဒ်တၢ်ဘၣ်နသးစ့ၢ်ကီးန့ၣ်တက့ၢ်. ကတီၢ်နၣ်ရံၣ်ဝဲအံၤ ပဟဲထီၣ်ဆူနခီၣ်ထံးမဲာ်ညါ ပဟဲကလီပှဲၤဒၣ်လီၤ. သနာ်က့ဒီးကစၢ်ယွၤကလုၢ်ကထါလၢအိၣ်ကတဲာ်ကတီၤအသး လၢကသီၣ်ထီၣ်လၢကတီၢ်နၣ်ရံၣ်ဝဲအံၤန့ၣ် ကမ့ၢ်တၢ်ကစီၣ်လၢအဒုးမူက့ၤပှၤ, ဒီးကစၢ်ယွၤကပျဲကစၢ်ယွၤအသးစီဆှံပၢဃာ်က့ၤပှၤ, ဒီးကစၢ်ယွၤကနုာ်နီၣ်ထီၣ်ဟးထီၣ်ကွံာ်တၢ်မံဆူၣ်မံခ့, တၢ်အၢတၢ်သီ, တၢ်ဆိကမိၣ်ဒံဝ့ၤဒံဝီၤသ့ၣ်တဖၣ်, ဒီးပကမၤန့ၢ်သကိးသးအတၢ်ဂံၢ်တၢ်ဘါအလၢပှဲၤ, ဒီးကစၢ်ယွၤကပၢဃာ်ပှၤလၢကစၢ်သးစီဆှံ, ဒီးပကမူဒီးဆူၣ်ထီၣ်အါထီၣ်ကသ့န့ၣ် သိၣ်လိဒီးပၢဃာ်က့ၤပှၤလၢကတီၢ်နၣ်ရံၣ်ဝဲစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပျၢ်လၢ်သးကညီၤပတၢ်ဂံၢ်စၢ်ခဲလၢာ်, ဒီးသးကညီၤတူၢ်လိာ်ပတၢ်ထုကဖၣ်, ဒီးမၤလၢပှဲၤတၢ်လိၣ်တမံၤဒီးကိးမံၤဒဲးဒ်တၢ်ဘၣ်နသး, ခီဖျိနဖိအပှၤနစၤရ့းဖိယ့ၣ်ၡူးခရံာ်အမံၤ, ပဃ့တၢ်သးကညီၤဒီးပစံးထီၣ်ပတြၢၤက့ၤနၤပၢ်အိၣ်လၢမူခိၣ်ယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤပကလဲၤလၢတၢ်ထၢဖှိၣ်တၢ်မၤဘူၣ်အဆၢကတီၢ်န့ၣ်လီၤ. ဒီးလၢတၢ်ထၢဖှိၣ်တၢ်မၤဘူၣ်အဆၢကတီၢ်န့ၣ် ကနၢ်ဟူဘၣ်ခွါယဲၢ်တၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. တၢ်သးဝံၣ်အခိၣ်တီမ့ၢ်ဝဲဒၣ် အိၣ်မူလၢယ့ၣ်ၡူးအဂီၢ်. အဆိန့ၣ်ဒီး ပကဘါထုကဖၣ် ဒီးလူၤထီၣ်ဆိတၢ်မၤဘူၣ်န့ၣ်လီၤ. ပၢ်သးဘိယွၤဧၢ, ပစံးဘျုးနၤလၢပသးဒီဖျၢၣ်ညါန့ၣ်လီၤ. နမ့ၢ်ကစၢ်လၢအဲၣ်ပှၤ, ဆိၣ်ဂ့ၤပှၤ, လီၤလိၢ်လီၤလး, ဒီးနဘျုးနဖှိၣ်နတၢ်ဆိၣ်ဂ့ၤသ့ၣ်တဖၣ် ကစၢ်ဧၢ, ပဂံၢ်ထီၣ်က့ၤ, ဒီးလၢာ်တန့ၢ်ကတၢၢ်တသ့ဝဲဘၣ်အဃိဒီးတၢ်ဘျုးဒိၣ်မးန့ၣ်လီၤ. ဒီးပၢ်ယွၤဧၢ, တၢ်ဘူၣ်ထီၣ်ဘါထီၣ်ကစၢ်တဘျီဘၣ်တဘျီ, ပဟဲစိာ်ဆူအတၢ်ဟ့ၣ်လၢအမ့ၢ် တိၢ်မၤဘူၣ်ဖိသ့ၣ်တဖၣ်အသိးန့ၣ် တကတီၢ်နၣ်ရံၣ်ခဲအံၤစ့ၢ်ကီး ပဟဲစိာ်ဆူတၢ်ဟ့ၣ်, ဒီးတိၢ်မၤဘူၣ်ဖိသ့ၣ်တဖၣ် လၢဘၣ်တၢ်ဟ့ၣ်မၤဘူၣ်အီၤခဲလၢာ်အံၤန့ၣ် ကစၢ်ကဆိးကါသုလၢ် လၢကစၢ်ဘီမုၢ်တၢ်သးခုကစီၣ်အဂီၢ်, ဒ်န့ၣ်အသိး ကစၢ်ဖိမုၣ်ဖိခွါ ပှၤလၢအယူာ်ဃီၤဆူအတၢ်ဟ့ၣ်ကိးဒံနီၢ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ တၢ်အိၣ်မူလၢအိၣ်လီၤတဲာ် လၢကလဲၤတၢ်ဆူညါ လၢတၢ်ဟ့ၣ်လီၤနီၢ်ခိနီၢ်ကစၢ်, တၢ်ဟ့ၣ်လီၤသးလၢကစၢ်ယွၤအဂီၢ်အံၤစ့ၢ်ကီး, ပကမ့ၢ်ကစၢ်အဖိသ့ၣ်တဖၣ်လၢဆူၣ်ထီၣ်အါထီၣ်ဒိၣ်ထီၣ်ယိာ်ထီၣ်, ဒီးပာ်ဖျါထီၣ်ယွၤအလၤကပီၤ လၢတၢ်အိၣ်မူပူၤ ဆိၣ်ဂ့ၤမၤစၢၤပှၤတက့ၢ်. ဆိၣ်ဂ့ၤက့ၤတိၢ်မၤဘူၣ်, ဆိၣ်ဂ့ၤပှၤလၢအဟ့ၣ်သကိးတၢ်ကိးဂၤဒဲး, ထဲလၢခရံာ်အမံၤအဃိဃ့, ဒီးစံးဘျုးနၤ, ဒီးလူၤထီၣ်အးလီၤက့ၤတိၢ်မၤဘူၣ်ခဲလၢာ်ဆူကစၢ်အစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးတၢ်ဖှိၣ်ကစၢ်ယွၤဧၢ, တူၢ်လိာ်ပတၢ်မၤဘူၣ်တဖၣ်, နီၢ်ခိနီၢ်သးကဟ့ၣ်လီၤနၤ, ပာ်စီဆှံအီၤနဂီၢ်ခဲလၢာ်, ကစၢ်ဘီမုၢ်ကဒိၣ်ထီၣ်ဂီၤ, ဆိၣ်ဂ့ၤဒီးသုလၢအီၤတက့ၢ်. အၤမ့ၣ်. ပကဖးဒိကနၣ်သကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဒ်တနံၤညါအံၤ တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်တၢ်လီၣ်ဖျါ အဆၢဒိၣ် 22 ဆၢဖိ 12 ဒီး 13 န့ၣ်လီၤ. တၢ်လီၣ်ဖျါအဆၢဒိၣ် 22 ဆၢဖိ 12 ဒီး 13 န့ၣ်လီၤ. ကွၢ်ကွၢ်, ယဟဲချ့ချ့လီၤ. ဒီးယတၢ်အဘူးအလဲအိၣ်ဒီးယၤ, ဒ်သိးယကဟ့ၣ်လီၤပှၤကိးဂၤဒဲး ဒ်အမၤတၢ်အသိးန့ၣ်လီၤ. ယမ့ၢ်ကးဒီးအၤ အခီၣ်ထံးဒီးအကတၢၢ်, တၢ်ဂံၢ်ခိၣ်ထံး ဒီးတၢ်ခံကတၢၢ်လီၤ. လၢတၢ်သဂၢၢ်ယွၤအကလုၢ်ကထါတၢ်ကစီၣ်အဂီၢ်န့ၣ် ပဝဲယွၤအပှၤဂီၢ်မုၢ်ကိးဂၤဒဲး ပကသးဝံၣ်သကိးထါအသီနီၣ်ဂံၢ် 457, ထါသးဝံၣ်အသီနီၣ်ဂံၢ် 457, ခိၣ်တီမ့ၢ်ဝဲဒၣ် ယ့ၣ်ၡူးကဟဲ, The Lord will come. အိၣ်ဝဲဒၣ်ယဲၢ်ဆၢ, ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးမ့ၢ်ဝံၤန့ၣ် ပကဟ့ၣ်လီၤက့ၤတၢ်ဆၢကတီၢ်ဆူ ပသရၣ်ဒိၣ်အစုပူၤ လၢတနံၤညါအံၤ က့ၤခီဟ့ၣ်နီၤဒီးအိၣ်သကိးပှၤ လၢကစၢ်အကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်လီၤ. တနံၤညါအံၤ ယကဆၢဂ့ၤဒၣ်ပဝဲကစၢ်ပှၤဂီၢ်မုၢ်သ့ၣ်တဖၣ်ဒ်ကစၢ်အကလုၢ်ကထါအသိးလီၤ. ဒီးဖဲယဆၢဂ့ၤန့ၣ် ယအဲၣ်ဒိးနၢ်ဟူစ့ၢ်ကီး မ့ၢ်သုကစံးဆၢက့ၤအီၤယၤဒ်လဲၣ်. တၢ်လၢယတဲက့ၤအိၣ်ဒၣ်လၢလံာ်စီဆှံပူၤခဲလၢာ်န့ၣ်လီၤ. အဃိပျဲယဆၢဂ့ၤသုလၢလံာ်စီဆှံအကျိာ်န့ၣ်တက့ၢ်. မ့ၢ်ဝဲဒၣ် မရနၤသး န့ၣ်လီၤ. သုကစံးယၤဒ်လဲၣ်. တၢ်ပမ့ၢ်မၤနံၤလၢအဂ့ၤ သုမၤပှၤနံၤလၢအဂ့ၤ, ပမ့ၢ်မၤမီတၢ်ဃူတၢ် ပမ့ၢ်မၤဒၣ် shalom သုက့ၤမၤပှၤ shalom, အက့လၢလံာ်စီဆှံပူၤလီၤ. မရနၤသး. အဃိ ပဝဲသ့ၣ်တဖၣ် ပကဘၣ်မၤလၢမၤဒီးဝဲဒၣ်ကစၢ်အကလုၢ်ကထါန့ၣ် အိၣ်ကိးဆၢကိးကတီၢ်ဒဲးန့ၣ်လီၤ. အဃိန့ၣ် တၢ်လၢမရနၤသး အခီပညီန့ၣ် မ့ၢ်ဝဲဒၣ် မရၤ န့ၣ်မ့ၢ်ဝဲဒၣ် come, အသၣ်န့ၣ်မ့ၢ်ဝဲဒၣ် Lord, အခီပညီန့ၣ်မ့ၢ်ဝဲဒၣ် ယ့ၣ်ၡူးကဟဲ, ယဆၢဂ့ၤသု, ယ့ၣ်ၡူးကဟဲ, သုက့ၤမၤယၤ ယ့ၣ်ၡူးကဟဲ, အဃိန့ၣ် မ့ၢ်ဝဲဒၣ်ဒ်အံၤန့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤဟဲခီဖျိသးဒ်အံၤန့ၣ်လီၤ. ပမ့ၢ်ကွၢ်ဝဲဒၣ်ဖဲတၢ်ဒုးဖးဒိၣ်ခံဘျီတဘျီန့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် မ့ၢ်ဂ့ၤ, ထံဖိကီၢ်ဖိသ့ၣ်တဖၣ်မ့ၢ်ဂ့ၤ, တၢ်အိၣ်သးဂ့ၤဧါ, တၢ်အိၣ်သးတဂ့ၤဧါန့ၣ် အဝဲသ့ၣ်တဖၣ် မ့ၢ်အဲၣ်ဒိးသ့ၣ်ညါဝဲန့ၣ် အဝဲသ့ၣ်တဖၣ် ထောင်ပြဝဲဒၣ်စုဖိခံဘိ, အက့ပှၤဒိပှၤဂီၤပှၤထောင်ပှၤစုခံဘိန့ၣ် သုသ့ၣ်ညါ history ကစီဒီ, မ့ၢ်ဝဲဒၣ်တၢ်ဃူတၢ်ဖိးကစီဒီဧါလၢသုအိၣ်န့ၣ်, ဆိဒီး လၢန့ၣ်တဂၤမ့ၢ်က့ၤထောင်ဝဲဒၣ်အစုဖိခံဘိ သုဟဲလၢပအိၣ်သ့ကစီဒီန့ၣ်လီၤ. ဘၣ်ဆၣ်မ့မ့ၢ်လၢပဝဲရိမ့ၤပၢတၢ်အစိၤန့ၣ် ပှၤခရံာ်ဖိသ့ၣ်တဖၣ်အံၤန့ၣ် အဝဲသ့ၣ်နာ်ဝဲဒၣ်လၢယ့ၣ်ၡူးခရံာ် မ့ၢ်ဝဲဒၣ်အုၣ်ခီၣ်ကစၢ်ထဲတဂၤအဃိ ကစၢ်အဂၤန့ၣ် ပကိးလၢကစၢ်တသ့ဘၣ်. ဘၣ်ဆၣ်ရိမ့ၤအတၢ်သိၣ်တၢ်သီအိၣ်ဝဲဒၣ်တခါ ကဲစၢ်န့ၣ်မ့ၢ်ကစၢ်လီၤ. ပှၤလၢအတတီၤလီၤလၢကဲစၢ်အမဲာ်ညါဒီးကိးထီၣ်ကဲစၢ်လၢအမ့ၢ်ကစၢ်န့ၣ် ကဘၣ်တၢ်စံၣ်ညီၣ်ဒ်ရိမ့ၤအတၢ်သိၣ်တၢ်သီအဃိန့ၣ်လီၤ. လၢစိၤဆၢကတီၢ်မဲာ်ညါ ပှၤခရံာ်ဖိသ့ၣ်တဖၣ် အဝဲသ့ၣ်တဖၣ်တဂၤဒီးတဂၤ ခီဖျိတၢ်မၤသံအီၤ တၢ်ဆီၣ်သနံးအီၤ ခီဖျိလၢ အဝဲသ့ၣ်တကိးကဲစၢ်လၢကစၢ်ဘၣ်, မ့မ့ၢ်ကိးဒၣ် ကစၢ်လၢခရံာ်လၢအမ့ၢ်ဒၣ်ကစၢ်အဃိန့ၣ် အဝဲသ့ၣ်မ့ၢ်ထံၣ်လိာ်သးတဂၤတဂၤန့ၣ် အဝဲသ့ၣ်ဟ့ၣ်ဂံၢ်ဘါလိာ်သး, တၢ်အိၣ်သးတဂ့ၤဘၣ်, တၢ်ဆီၣ်သနံးအါဘၣ်ဆၣ် အဝဲသ့ၣ်ဟ့ၣ်ဂံၢ်ဟ့ၣ်ဘါလိာ်သး Shalom လၢမ့ၢ်ဒၣ် Peace be with you. စီၤန့ၣ်တဂၤ က့ၤဆၢဂ့ၤဒၣ် Peace be with you, peace be with you န့ၣ်လီၤ. ဘၣ်ဆၣ်ခီဖျိလၢ ပှၤမၤသံမၤဂီၤအဝဲသ့ၣ်တဖၣ်အါတလၢဒီး ထံၣ်ဝဲဒၣ် တၢ်ဃူတၢ်ဖိးသ့ၣ်တဖၣ်အံၤ အဝဲသ့ၣ်တဖၣ်တပျၢၢ်ဘၣ်ဝဲဒၣ်, မ့မ့ၢ်တခီဘၣ်ဒုးတၢ်လၢခရံာ်အဂီၢ်အဃိန့ၣ် လၢခံအဝဲသ့ၣ်မ့ၢ်ထံၣ်လိာ်အသး ဟ့ၣ်ဂံၢ်ဟ့ၣ်ဘါလိာ်သးမ့ၢ်ဝဲဒၣ် Maranatha န့ၣ်လီၤ. တၢ်လၢ Maranatha အခီပညီန့ၣ် မ့ၢ်တၢ်ဟ့ၣ်ဆူၣ် ဟ့ၣ်ဂံၢ်ဟ့ၣ်ဘါက့ၤပှၤခရံာ်ဖိသ့ၣ်တဖၣ် ကိးတဂ့ၤ, ဒီပုၢ်ဝဲၢ်ဧၢ, တယံာ်ဘၣ်ခရံာ်ကဟဲလီၤ. အဃိဂဲၤဆၢထၢၣ်ဒ်ခရံာ်ဖိသ့ၣ်တဖၣ် လၢပမ့ၢ်ပှၤစူၢ်က့ၤနာ်က့ၤတၢ်န့ၣ်, ပှၤစူၢ်က့ၤနာ်က့ၤတၢ်န့ၣ်တက့ၢ်. အဃိပဝဲသ့ၣ်တဖၣ် တနံၤအံၤတၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် Maranatha, မ့ၢ်ဝဲဒၣ် Lord, Come Lord Jesus, မ့ၢ်ဝဲဒၣ် ယ့ၣ်ၡူးကစၢ်ကဟဲလီၤ. အဃိန့ၣ် တနံၤအံၤ ပကမၤလိသကိးဝဲဒၣ် ကစၢ်ယွၤအကလုၢ်ကထါ လၢပဝဲသ့ၣ်တဖၣ် ပကဟံးန့ၢ်သကိး ပကစၢ်ခရံာ် လၢကစၢ်အကလုၢ်ကထါပာ်ဖျါဝဲဒၣ် ဖဲလံာ်တၢ်လီၣ်ဖျါ အဆၢဖးဒိၣ် 21, လံာ်တၢ်လီၣ်ဖျါအဆၢဖးဒိၣ် 22 အဆၢဖိ 12 ဒ်သိးမုၢ်က ပပှၤသရၣ်ပၢၢ်လၢဆ့ၣ်နီၤ ဖးဝဲဒၣ်ဒ်လဲၣ်, ကွၢ်ကွၢ်, ယဟဲချ့ချ့လီၤ. ဒီးယတၢ်အဘူးအလဲအိၣ်ဒီးယၤ, အခီပညီကစၢ်ခရံာ်ဟဲလီၤန့ၣ် အဝဲဒၣ်တဟဲလဲၤလိာ်ပလၢ်, ဟဲစိာ်ဝဲဒၣ် ပမ့ၢ်တဲလၢကလွါတလီၢ် reward မ့ၢ်ဝဲဒၣ် တၢ်လၢအကြၢးဒီးဆူၣ်လၢပဝဲန့ၣ် အဝဲဟဲဘျီဟဲစိာ်ဝဲဒၣ်, ဒ်သိးကဟ့ၣ်ပှၤကိးဂၤဒဲး ဒ်အမၤတၢ်အသိးန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ကစၢ်အကလုၢ်ကထါသိၣ်လိပှၤလီၤတံၢ်လီၤဆဲး လၢအဝဲကဟဲလီၤ. တၢ်ဆၢကတီၢ်ဘူးထီၣ်တသီဝံၤတသီ, တသီဝံၤတသီန့ၣ်လီၤ. လံာ်လူၤကၣ်အဆၢဖးဒိၣ် 21 အဆၢဖိ 28 စ့ၢ်ကီး သိၣ်လိပဝဲသ့ၣ်တဖၣ် လၢတနံၤညါအံၤလံာ်စီဆှံလၢဘၣ်ဃးဒီးခရံာ် ကဟဲတၢ်ဆၢကတီၢ်အံၤန့ၣ် ပမ့ၢ်ထံၣ်ဖဲတဲလဲၣ်, ဒီးတုၤတၢ်န့ၣ်တဖၣ်မၤအသးဒီး မ့ၢ်တၢ်အုၣ်က့ၤခီၣ်က့ၤသုအမုၢ်အလါဘူးထီၣ်တသးဒီး ကွၢ်ထီၣ်, ဒီးမိၢ်ထီၣ်ဆူ မိၢ်ထီၣ်သုခိၣ်တက့ၢ်. အခီပညီတနံၤအံၤဆၢကတီၢ်ခဲအံၤ တမ့ၢ်လၢပဘၣ် down up, တမ့ၢ် down အခံလၢၤ, တဘၣ်မ့ၢ်ပဘၣ် စိုက် လီၤပခိၣ်လၢၤ, မ့ၢ်ကီက့ၤကွၢ်ထီၣ်ဆူကစၢ်ယွၤအအိၣ်, မိၢ်ထီၣ်သုခိၣ်အဂ့ၢ်ဒ်လဲၣ်. တၢ်ဆၢကတီၢ်ခဲအံၤ အိၣ်ဝဲဒၣ်လၢပဘၣ်မိၢ်ထီၣ်ပဆၢကတီၢ်, ပဘၣ်မိၢ်ထီၣ်ပခိၣ်ဆၢကတီၢ်လီၤ. အဃိတနံၤညါအံၤန့ၣ် ဘၣ်ဃးဒီး ပကစၢ်ခရံာ်ဟဲလံ Lord Jesus come, come Lord Jesus လၢမ့ၢ် Maranatha အံၤအဖီလာ်န့ၣ် ပဝဲသ့ၣ်တဖၣ် ပအဲၣ်ဒိးမၤလိဝဲဒၣ် ကစၢ်အကလုၢ်ကထါသၢတီၤလၢပကပာ်သူၣ်ပာ်သး, ဒီးတနံၤညါအံၤဆိကမိၣ်သကိးန့ၣ်လီၤ. ဒီးတနံၤညါအံၤ ကစၢ်အကလုၢ်ကထါ လၢပကဟံးန့ၢ်မၤလိအီၤအံၤန့ၣ် တဘၣ်ပာ်ဒ်မ့ၢ်ဒၣ်တၢ်စံၣ်တဲၤတဲလီၤတခါတဂ့ၤ. အဂ့ၢ်ဒ်လဲၣ်, ပမ့ၢ်ပာ်ဒ်တၢ်စံၣ်တဲၤတဲလီၤန့ၣ် ဟါမၢ်ဝဲဒၣ်န့ၣ်လီၤ. ဒီးပတမူထွဲအီၤကအိၣ်စ့ၢ်ကီးလီၤ. ပကပာ်ဒ်မ့ၢ်ဒၣ်ကစၢ်ယွၤအကလုၢ်ကထါတခါ လၢတၢ်ကမၤအသးသပှၢ်ပှၢ်အဃိ ပမ့ၢ်မၤမၤကလၢထီၣ်ပှဲၤထီၣ်န့ၣ်လီၤ. တၢ်ဂ့ၢ်တၢတခါ လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးန့ၣ် ကဟဲချ့ချ့လီၤ. ကဟဲချ့ချ့လီၤ. လံာ်စီဆှံတဲဝဲဒၣ်ဒ်န့ၣ်, ကစၢ်ခရံာ်ကဟဲချ့ချ့လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် မုၢ်ကဒ်လံာ်စီဆှံတၢ်ပာ်ဖျါအသိး ယဟဲချ့ချ့လီၤ. တမၤယံာ်မၤနီၢ်အသးလၢၤဘၣ်. အဃိတနံၤအံၤပဝဲသ့ၣ်တဖၣ် ဆၢကတီၢ်ဒ်အံၤ ပဘၣ်အိၣ်ကတဲာ်ကတီၤဃာ်ပသး ဘၣ်မနုၤလဲၣ် ပမ့ၢ်မၤဝဲဒၣ်ကစၢ်ခရံာ်အိၣ်ဖျဲၣ်န့ၣ် အခဲအံၤပကွၢ်ပခရံာ်တၢ်အိၣ်ဖှိၣ် သူၣ်စၢ်သးဘီၣ်မ့ၢ်ဂ့ၤ, ပိာ်မုၣ်ကရၢမ့ၢ်ဂ့ၤ, ခရံာ်တၢ်အိၣ်ဖှိၣ်တနီၤ စးထီၣ်ကၠီဝဲဒၣ် ခရံာ်အိၣ်ဖျဲၣ်တၢ်သးဝံၣ်လံ. လၢကစၢ်ခရံာ်ကဟဲအိၣ်ဖျဲၣ်အဂီၢ် ပတူၢ်လိာ်အီၤ ပကတဲာ်ကတီၤဆိပသးအသိးန့ၣ် တနံၤညါအံၤတၢ်လၢပဘၣ်ပာ်သူၣ်ပာ်သးစ့ၢ်ကီး ကစၢ်ခရံာ်ကဟဲက့ၤလီၤအဆၢကတီၢ် ဘူးလီၤတသီလၢပကတဲာ်ကတီၤသးန့ၣ်လီၤ. ပဝဲသ့ၣ်တဖၣ်ပမ့ၢ်ကွၢ်ဝဲဒၣ် မနၤကယကွၢ်ယတနာ် ပပုၢ်ဒ့ခွါအ Dino လၢအမ့ၢ်ဒၣ်ပမၤခရံာ်စံးသရၣ်အူတ့ၢ်မၤထိအလံၤခွါန့ၣ် သးဝံၣ်တၢ်တၢ်လၢယံၤလီၤ. သးဝံၣ်တၢ်ဝါဟံၣ်ဒီးစိလိၤန့ၣ် အိၣ်ဒီးပရံသးအိၣ်သးဒၣ်လီၤဂ့ၤဘူးသံ သးကွၢ် သးအိၣ် 37 နံၣ်လီၤ. စီၤတနံၤညါအံၤ ပဘၣ်ပာ်သူၣ်ပာ်သး ဒီးတၢ်သံဒ်န့ၣ်တဆိဘၣ်န့ၣ် တမ့ၢ်ကခးစၢ်ဘၣ်တၢ်နီတမံၤ. ဘၣ်ဆၣ်အသးအိၣ် 37 နံၣ်န့ၣ် သးအံၤတၢ်တၢ်လၢယံၤ ပှၤဟံၣ်စိလိၤဆၢကတီၢ် အဝဲဒၣ်မၠးထီၣ်ဒ်မၢ်အူတၢ်ဖိဒံး ဘၣ်ဆၣ် အဝဲဒၣ် ထးသးဝဲတကျိၤခံလီၤအကလုၢ်တသီလၢလီၤပဲလဲၣ်လၢ ပှၤဆိကမိၣ်လၢအဂဲၤလိာ်ကွဲ ပှၤဒ့ကွၢ်ဒံးတစဲးလီၤခံတဂဲၤဆၢထၢၣ်လၢၤဘျီ ပှၤလဲၤတဲာ်အီၤလၢအသိလ့ၣ်ဖီခိၣ်ဒီးအဝဲဒၣ်သံ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သးက့ၤ ပကကျဲးစၢးတူၢ်လိာ်ခရံာ်အိၣ်ဖျဲၣ် ဘၣ်ဆၣ်ကစၢ်ခရံာ်ဒ်တဟဲအိၣ်ဖျဲၣ်လၢၤဘၣ်. အခဲအံၤကဟဲက့ၤတဘျီန့ၣ် ဒ်သိးမုၢ်က တဟဲဒ်သိးလၢညါလၢဖိသၣ်ယ့ၣ်ၡူးလၢၤဘၣ်. အခဲအံၤမ့ၢ်ဟဲက့ၤတခီန့ၣ် မ့ၢ်ဝဲဒၣ်ကဟဲက့ၤဒီးစံၣ်ညီၣ်တၢ်အဃိန့ၣ် ပဝဲသ့ၣ်တဖၣ် ပကပာ်သူၣ်ပာ်သးအဃိန့ၣ် လံာ်စီဆှံဆၢ လၢပဝဲသ့ၣ်တဖၣ် သိၣ်လိပှၤလီၤတံၢ်လီၤဆဲးန့ၣ် မးသဲအဆၢဖးဒိၣ် 24 အဆၢဖိ 30 န့ၣ် တဲပဝဲသ့ၣ်တဖၣ်ဒ်လဲၣ်န့ၣ် ဖဲန့ၣ်ပမ့ၢ်ကွၢ်တဲလဲၣ်, ဒီးတုၤန့ၣ်တစု ပှၤကညီဖိခွါအတၢ်ပနီၣ်ကအိၣ်ဖျါထီၣ်လၢမူခိၣ်လီၤ. ဒီးတုၤန့ၣ်တစု ပှၤဟီၣ်ခိၣ်ဖိကလုာ်ခဲလၢာ်ကဟီၣ်ဝဲယၢၤဝဲ, ဒီးကထံၣ်ဘၣ်ပှၤကညီဖိခွါဟဲလီၤလၢမူခိၣ်အတၢ်အၢၣ်တဖၣ်အလိၤ, အိၣ်ဒီးအစိကမီၤ, ဒီးကဟုဒိၣ်အကညီဒိၣ်လီၤ. ကဟဲလီၤဝဲဒၣ်ဒ်လဲၣ်န့ၣ် အပိစၢ်ပာ်ဖျါဝဲကကနန မ့ၢ်ပဝဲသ့ၣ်တဖၣ် တၢ်တခါအံၤလၢ တမ့ၢ်တၢ်လၢကလီၤကမၢကမၣ်လၢပှၤလၢအိၣ်ကတဲာ်ကတီၤသး ကစၢ်ခရံာ်ကဟဲက့ၤလီၤဒ်လဲၣ်အပိစၢ်လဲၣ်, ကဟဲက့ၤဒီးတၢ်အၢၣ်, ဒီးပှၤကညီဖိခွါကဟဲက့ၤဒီးအလၤကပီၤ, ဒီးတၢ်စိတၢ်ကမီၤ. အဃိန့ၣ် လံာ်စီဆှံပာ်ဖျါဝဲဒၣ် လၢလံာ်မၤတၢ်အဆၢဖးဒိၣ် 1 အဆၢဖိ 11 န့ၣ်တဲလဲၣ်, ကစၢ်ခရံာ် ပကထံၣ်ဘၣ်လၢလံာ်စီဆှံပူၤတဲ, ဒ်သုထံၣ်အက့ၤထီၣ်ဝဲဒၣ်လၢမူခိၣ်, ဒီးတၢ်စိာ်ထီၣ်အီၤအသိးန့ၣ်, သုကထံၣ်အဟဲက့ၤလီၤက့ၤဒ်န့ၣ်အသိးလီၤ. အဃိတနံၤအံၤပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, လံာ်စီဆှံပူၤကစၢ်ခရံာ်ကဟဲက့ၤလီၤ, တဲပၠးပှၤအသနူခဲလၢာ် ကစၢ်မ့ၢ်အိၣ်ဒၣ်တခါလီၤ. မတၤမးသ့ၣ်ညါဆိတသ့ဘၣ်. မတၤမးတသ့ၣ်ညါဘၣ်. ဒီးမတၤမးစ့ၢ်ကီးတန့ၢ်အခွဲးလၢကသ့ၣ်ညါဆိတၢ်ဂ့ၢ်ဘၣ် ထဲပၢ်တဂၤဧိၤန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် ဖဲလံာ်တၢ်လီၣ်ဖျါအဆၢဖးဒိၣ် 22 အဆၢဖိ 20 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်န့ၣ်, ပှၤလၢအအုၣ်အသးလၢတၢ်အံၤတဖၣ်စံးဝဲဒၣ်, မ့ၢ်လံ, ယဟဲချ့ချ့လီၤ. အၤမ့ၣ်, ဟဲတက့ၢ်ကစၢ်ယ့ၣ်ၡူးခရံာ်ဧၢ. မုၢ်ကပမၤမရနသးန့ၣ်မ့ၢ်ဒၣ်လံာ်စီဆှံတဆၢလီၤ. ဟဲတက့ၢ်ကစၢ်ယ့ၣ်ၡူးခရံာ်ဧၢ. အခီပညီန့ၣ် တနံၤအံၤတုၤ ပထံၣ်ဝဲဒၣ်အဝဲဒၣ်ဟဲက့ၤလီၤ ဒီးဒ်လံာ်စီဆှံတဲဝဲဒၣ်အသိးန့ၣ်, တုၤပထံၣ်ဝဲဒၣ် တၢ်သ့ၣ်တဖၣ်စံးဝဲဒ်တၢ်ကွဲးအသးအသိးန့ၣ်, ဖဲန့ၣ်ပှၤလၢအထံၣ် ဟဲက့ၤ, ဟဲတက့ၢ်, ဟဲတက့ၢ်ကစၢ်ယ့ၣ်ၡူးခရံာ်ဧၢ. အခီပညီန့ၣ် တနံၤညါအံၤပဝဲသ့ၣ်တဖၣ် တၢ်ကတိၤခီပညီ အခီပညီန့ၣ် ပှၤလၢအတဲဒ်န့ၣ်သ့န့ၣ် မ့ၢ်ပှၤသ့ၣ်တဖၣ်လၢ stand by သး, အိၣ်ကတဲာ်ကတီၤသးဝံၤ လီၤတံၢ်လီၤဆဲး, အဝဲသ့ၣ်တဖၣ် ဖဲထံၣ်တၢ်ပနီၣ် ဟဲတက့ၢ် ကစၢ်ယ့ၣ်ၡူးခရံာ်ဧၢ. ဘၣ်ဆၣ်မုၢ်ဂီၤ ပမ့ၢ်ကွၢ်ဖဲလံာ်မၤသး မးသဲပူၤတဲလဲၣ် ပှၤအိၣ်ဝဲဒၣ်တဖုလၢကဟီၣ်ကယၢၤဘၣ်မလဲၣ်, အဝဲသ့ၣ် တ get ready ဃာ်အသးအဃိန့ၣ်လီၤ. အအံၤမ့ၢ်တၢ်တခါလၢလံာ်စီဆှံတဲပှၤ လီၤတံၢ်လီၤဆဲးန့ၣ်လီၤ. ဆိပတဲဒ်ဘၣ်မနုၤအဃိကစၢ်ခရံာ်တဟဲက့ၤဒ်လဲၣ်. ပမ့ၢ်ကွၢ်ဒၣ်ဖဲ 2 ပ့းတရူး အဆၢဖးဒိၣ် 3 အဆၢဖိ 14 န့ၣ်, အဝဲသိၣ်လိပှၤရှဲဒိၣ်မး လၢပဝဲသ့ၣ်တဖၣ် ပကပာ်သူၣ်ပာ်သးန့ၣ်လီၤ. 2 ပ့းတရူး အဆၢဖးဒိၣ် 3 အဆၢဖိ 14 ဖဲန့ၣ်, လံာ်စီဆှံသိၣ်လိပဝဲသ့ၣ်တဖၣ် ယကဖးန့ၣ်လီၤ. မၤသးဒ်န့ၣ်ဒီး, ပှၤလၢတၢ်အဲၣ်အီၤသ့ၣ်ဧၢ, မ့ၢ်သုကွၢ်လၢ်တၢ်တဖၣ်န့ၣ်အကျဲဒီး, ကျဲးစၢးလၢအကထံၣ်န့ၢ်သု လၢ တမဲာ်သူမဲာ်ဂီၤဘၣ်, ဒီးတသံၣ်သုမီၢ်ကျၢ်ဘၣ်လၢ တၢ်ဃူတၢ်ဖိးအပူၤတက့ၢ်. အခီပညီန့ၣ် ကစၢ်ခရံာ်မၤယံာ်မၤနီၢ်အသးန့ၣ်, တနံၤညါအံၤမ့ၢ်ဝဲဒၣ် လၢပဝဲသ့ၣ်တဖၣ် လၢပကဒိးန့ၢ်တၢ်ဆၢကတီၢ်အါအါလၢပကမၤဂ့ၤထီၣ်က့ၤပသး, ဒီးပကပာ်ဖှိၣ်သကိးပတၢ်မၤဂ့ၤသ့ၣ်တဖၣ်လီၤ. အဃိတုၤကစၢ်ခရံာ်မ့ၢ်ဟဲက့ၤန့ၣ်, ဒ်ပကွၢ်လၢ်အီၤတလိၣ် မ်အသုတထံၣ်ကီး ပမဲာ်သူမဲာ်ဂီၤ, ဒီးသုတထံၣ်ကီးပတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်အဂ့ၢ်အဂီၢ်န့ၣ် ပထံၣ်ဘၣ်လၢ လံာ် 2 ပ့းတရူး အဆၢဖးဒိၣ် 3 အဆၢဖိ 14 အိၣ်ကတဲာ်ကတီၤအသးလၢပဝဲသ့ၣ်တဖၣ်အဂီၢ်လီၤ. အဃိန့ၣ် တနံၤညါအံၤ လံာ်မးသဲအဆၢဖးဒိၣ် 22 အဆၢဖိ 8 တုၤလၢ 14 န့ၣ်, ယအဲၣ်ဒိးဒုးသ့ၣ်နီၣ်ထီၣ်က့ၤပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢတနံၤညါအံၤပအိၣ်လၢကစၢ်အခီၣ်ထံးမဲာ်ညါန့ၣ်လီၤ. လံာ်စီဆှံတတီၤအံၤန့ၣ် ဒုးသ့ၣ်နီၣ်ထီၣ်က့ၤပှၤ ဘၣ်ဃးဒီးကစၢ်ခရံာ် တဲဒိတဲတ့ၢ်ဝဲဒၣ် မူခိၣ်ဘီမုၢ်အဂ့ၢ်န့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ် ဖဲကစၢ်ခရံာ် တဲဝဲဒၣ်တၢ်အဒိအတဲာ်တခါအံၤ မ့ၢ်တၢ်တခါလၢလီၤဆိကမိၣ်ဒိၣ်မးလီၤ. စီၤပၤတဂၤ အဝဲအိၣ်ဒီးအဖိ လၢကဖျီဝဲဒၣ်, ဒီးကတဲာ်ကတီၤတၢ်ခဲလၢာ်ခဲဆ့ဝံၤလံ, တၢ်အီၣ် ready, တၢ်အိၣ်တၢ်ဆိး ready, ဖံးစး ready, ခဲလၢာ်ခဲဆ့လီၤ. အဃိန့ၣ် တနံၤအံၤန့ၣ် ပှၤတဟဲဘၣ်. ပှၤတဟဲန့ၣ်လၢတၢ်မနုၤအဃိ, တနီၤန့ၣ် အဝဲသ့ၣ်တဖၣ်န့ၣ် မ့ၢ်လၢအဝဲသ့ၣ်ပှ့ၤဃာ်ဟီၣ်ခိၣ်တခါအံၤအဃိ ပှၤဆ့ၣ်ညီလၢကဘၣ်လဲၤကွၢ်န့ၣ်, တနီၤန့ၣ် ပှ့ၤဝဲဒၣ် နွါတဆှိ, နွါတဆှိ, အခီပညီ နွါတဆဲး, လၢအဝဲသ့ၣ်ကဘၣ်လဲၤမၤကွၢ်ဝဲ တနီၤန့ၣ်မၤတချုးဘၣ်. အဃိန့ၣ် ဖဲန့ၣ် ကစီၤပၤ စီၤပၤန့ၣ်တဲဝဲဒၣ်ဒ်လဲၣ်, ဟ့ၣ်, ယဖိကဖျီသးဒီတကး, ပှၤလၢယကွဲမုာ်အီၤတဟဲဒံးတဖျၢၣ်, လဲၤကယဲၢ်မ့ၢ်က့ၤ မၤစၢၤ မြို့ကြီးလမ်း ခဲလၢာ်ခဲဆ့ ပှၤလၢသုထံၣ်အီၤန့ၣ် ဟ့ၣ်အီၤဖံးစးကွၢ်ဒံး, နီတကးဒံးဘၣ်. မ့ၢ်လၢကဟဲဝဲဒၣ်ဆူစီၤပၤအနီၢ်လၢစီၤပၤအဖိဖျီသးအဃိန့ၣ်, အဝဲသ့ၣ်ဟဲဒ်သိး သဒေါင်းစားဝတ်စုံ, ဟဲဒ်သိး ဈေးသည်မဝတ်စုံ တသ့ဘၣ်. ကဘၣ်ဟဲဝဲဒၣ်ဒ်သိး စီၤပၤအဖိဖျီသးအမူးအကူအသိးန့ၣ်လီၤ. အဃိန့ၣ် ဖဲန့ၣ်ပထံၣ်ဘၣ်လၢအခ့အပှၤသ့ၣ်တဖၣ်န့ၣ် လဲၤ, ဟ့ၣ် ဒီပုၢ်ဝဲၢ် နကလဲၤစီၤပၤဖျီသး, ယတချုးဒီး နမ့ၢ်တချုးလဲၤ, နကလဲၤဧါ, ယကလဲၤ, ယမ့ၢ်လဲၤယီၤအံၤဟံး invitation card တခါအံၤဒီးတၢ်မနုၤလဲၣ် ကါထီၣ်မူအီၤကံလဲၤ, လဲၤ, ကယဲၢ်မ့ၢ်ထံၣ်ပှၤခဲလၢာ်ဖဲဝဲခဲလၢာ်လီၤ. ဆိဒီးတၢ်မနုၤလဲၣ်, ပှၤပှဲၤ, စီၤကဲထီၣ်ဒၣ် မူးတခါလၢ အိၣ်ဒီးအသူးအသ့ၣ်အလၤကပီၤမးလၢပှၤပှဲၤဝဲဒၣ်န့ၣ်လီၤ. ဖဲန့ၣ်စီၤပၤန့ၣ် အဝဲဒၣ်ဟဲလီၤဒီးကွၢ်ဝဲဒၣ်, ယဖိမုၣ်ဖျီသး ပှၤပှဲၤမးလီၤ. ဘၣ်ဆၣ်အမဲာ်ချံန့ၣ် လဲၤစဲးကွၢ်ဘၣ်ဝဲဒၣ် ပှၤတဂၤ တၢ်မၤအသးဒ်လဲၣ်န့ၣ် တုၤနုၤစီၤပၤဟဲနုာ်ကွၢ်ပှၤမူးဖိတဖၣ်ဒီး ထံၣ်ပှၤတကူတသိးဘၣ် ပှၤမူးဖိအကူအသိးဘၣ်တဂၤဖဲန့ၣ်လီၤ. လၢပှၤအကျါနလီၤဆီ, အဂ့ၢ်ဒ်လဲၣ်, နလဲၤနုာ်လၢမူးကူသိး, ဘၣ်ဆၣ် နလဲၤနုာ်လၢမူးပူၤ, ဘၣ်ဆၣ်မူးအကူသိးတပာ်အဃိန့ၣ် ဖဲန့ၣ်ကစၢ်စီၤပၤတဲအီၤဒ်လဲၣ်, တခွါဧၢ, နဒိးန့ၢ်တၢ်ကွဲတမံၤမ့ၢ် ဘၣ်မနုၤအဃိ နအီကံတပာ်လဲၣ်. အိ ယဆိကမိၣ်သးထဲအဃိ ယတဟံးအီၤ. တၢ်ဖျီတခါအံၤ နဟဲလၢနစိတ်တိုင်းကျတသ့ဘၣ်, နဘၣ်အိၣ်ဒီးမူအကူအသိးန့ၣ်လီၤ. အဃိတနံၤအံၤ မူအကူအသိးန့ၣ်မ့ၢ်ဒၣ် တၢ်အိၣ်ကတဲာ်ကတီၤပသး လၢကစၢ်မ့ၢ်ဟဲက့ၤန့ၣ် မ်အသုတထံၣ်ပတၢ်အိၣ်ဘ့ၣ်ဆ့, မ်အသုတထံၣ် ပတၢ်ဖျါလၢမ့ၢ်ဝဲဒၣ် တၢ်သံၣ်သူမီၤတျၢ်တဂ့ၤအဂီၢ်န့ၣ်, မးသဲအဆၢဖးဒိၣ် 22 အဆၢဖိ 8 တုၤလၢ 14 ဒ်သိၣ်လိပှၤရှဲမးလီၤ. စိာ်ထီၣ်အီၤ, လဲၤဒီးပၢနုာ်အီၤဆူတၢ်မဲအံၣ်စဃံး, အခီပညီလၢမ့ၢ်ဝဲဒၣ် တၢ်ဖီၣ်ဃာ်ဆၢဃာ်အလီၢ်န့ၣ်တက့ၢ်. မ့ၢ်လၢတအိၣ်ဒီးမူအကူအသိးအဃိန့ၣ်လီၤ. တနံၤညါအံၤ ပကစၢ်ခရံာ် ကဟဲက့ၤဝဲဒၣ်သပှၢ်ကတၢၢ်လီၤ. တဟဲဃၢဃၢဘၣ်, ဟဲဝဲဒၣ်ချ့ချ့န့ၣ်လီၤ. အဃိန့ၣ် တနံၤညါအံၤ ဖဲပလဲၤဝဲဒၣ်လၢထံဂၤကီၢ်ဂၤ လီၤဆီဒၣ်တၢ် ပထံပကီၢ်အကပိာ်ကပၤဖဲလၢမ့ၢ်ဒၣ်ယိၤကီၢ်, ပလဲၤဝဲဒၣ်လၢမလ့ၡါသ့ၣ်တဖၣ်န့ၣ် ပဖိပလံၤသ့ၣ်တဖၣ်အါတက့ၢ်ဟဲအိၣ်သကိးပှၤသးခုဘၣ်ဆၣ်ဘၣ်ဟဲလၢမုၢ်နၤခီ တနီၤနီၤန့ၣ် ဟဲဘျီဘၣ်မလဲၣ်, ဟဲဒၣ်တစိၢ်တပနၢ်ဖိ ဘါယွၤဝံၤက့ၤဃ့ၢ်ချ့မး, ဘၣ်မလဲၣ် ပဝဲသ့ၣ်တဖၣ်ပ visa တအိၣ်ဘၣ်, visa တအိၣ်ဆိဒီး ပဝဲသ့ၣ်တဖၣ်ပဘၣ်ဟးဆှဲးဝဲဒၣ် အဝဲသ့ၣ်တဖၣ် အ police သ့ၣ်တဖၣ်လီၤ. ပမ့ၢ်ထံၣ်အီၤန့ၣ် ပဘၣ်ဟးကဒံးဟးပဒ့ၣ်ပသးန့ၣ်လီၤ. ဘၣ်ဆၣ် ပှၤလၢအအိၣ်ဒီး visa သ့ၣ်တဖၣ်ဒီး အဝဲသ့ၣ်ဟးအချိန်မရွေးသ့န့ၣ်လီၤ. အဃိန့ၣ် ပဘၣ်ဘါထုကဖၣ်ဒီးပဖိပလံၤတဖၣ်ကမၤန့ၢ်ဝဲဒၣ် visa, မ့တမ့ၢ်ကမၤန့ၢ် UN တခါခါ လၢအဝဲသ့ၣ်အတၢ်လဲၤအိၣ်လၢပှၤအထံအကီၢ်န့ၣ်လီၤ. အဃိတနံၤညါအံၤ မ့ၢ်နအိၣ်ဒီးကစၢ်ယွၤ အတၢ်ပနီၣ် ဒ်ပဝဲသ့ၣ်တဖၣ်သးလီဝဲ အဝဲသးလီဝဲဒၣ်အသိးန့ၣ် မ့ၢ်ပအိၣ်လံဧါ, မ့မ့ၢ် overstay လၢဟီၣ်ခိၣ်တဘ့ၣ် မဲာ်ဖံးကိၣ်ဒီးမူအကူအသိးမ့ၢ်တအိၣ်ဒီး နလဲၤနုာ်ဒၣ်ကယဲၢ်ကဘၣ်တၢ်ဟီထီၣ်နၤန့ၣ်လီၤ. အဃိန့ၣ် မးသဲအဆၢဒိၣ် 24 အဆၢဖိ 42 န့ၣ် အဝဲသိၣ်လိပှၤ, မးသဲအဆၢဖးဒိၣ် 24 အဆၢဖိ 42 န့ၣ် သိၣ်လိပှၤဒ်အံၤလီၤ. မၤသးဒ်န့ၣ်ဒီး ဆိးသီတက့ၢ်. တၢ်ကတိၤခံဖျၢၣ်လီၤ, ဆိးသီတက့ၢ်. တၢ်လၢဆိးသီန့ၣ် မ့ၢ်တဲလၢကလီၤဝါလီၤဒ်မ့ၢ်ဒၣ် watch, ကလီၤဝါလီၤဒ် watch, ဆိုတော့ မအိပ်ဘဲ စောင့်နေလော့. အခီပညီန့ၣ် တနံၤညါအံၤ ပဝဲသ့ၣ်တဖၣ် ပကဘၣ်အိၣ်ဝဲဒၣ် be alert, အခီပညီန့ၣ် ပအိၣ်ဒီးတၢ်သးစၢၢ်ဆၢ, တၢ်သူၣ်စၢၢ်ဆၢအဃိန့ၣ် ဆိးသီတက့ၢ်. အဂ့ၢ်ဒ်အံၤ, မ့ၢ်သုကစၢ်ကဟဲနၣ်ရံၣ်ဖဲလဲၣ်ဖဲလဲၣ်န့ၣ် သုတသ့ၣ်ညါဘၣ်. မ့ၢ်ကဟဲခဲကၢၤဧါ, မ့တမ့ၢ်ခဲမုၢ်ဆ့ၣ်ဧါ, ပတသ့ၣ်ညါဘၣ်. ဘၣ်ဆၣ် တၢ်လၢပမၤအီၤသ့ ဒီးပမူပဒါလၢကစၢ်ဟ့ၣ်ပှၤဒ်မ့ၢ်ဒၣ် ဆိးသီ. အဃိန့ၣ်ယကွၢ် လၢမဲာ်ညါပဆံးပဖိသၣ်ခွါ ပမ့ၢ်ဟးဆိးသီတၢ်ပှၤအါကိးပှၤန့ၣ် ပဆိးသီ, ပှၤတနီၤနီၤဆိးသီ ဆိးသီတၢ် နဆိးသီဧါ, ယံာ်ဘျီတၢ် နသးအံၤသးတၢ်ဘှံးနသးမံဘၣ်သး ဘၣ်ဆၣ် ပှၤလၢအတဆိးသီတဂၤ တၢ်မၤအသးဒ်လဲၣ်သ့, ပှၤလၢအဆိးသီတဂၤသ့ၣ်ညါတၢ်ခဲလၢာ်လီၤ. ဖဲမံဘၣ်အသးခါန့ၣ် အသကိးတကီၢ်န့ၣ် လဲၤဟံးဝဲဒၣ်သပှ့ၤမူး, ဖုသူအမဲာ်ဒီဘ့ၣ်, ပှၤလၢအတမံတဂၤသ့ၣ်ညါန့ၣ် မတၤဖုလဲၣ်, မတၤန့ၣ်မံဘၣ်အသး လၢန့ၣ်တဂၤပၢၢ်လီၤတသ့ၣ်ညါတၢ်နီတမံၤ, မနုၤက့နကွၢ်မၤအမဲာ် ပျၢ်စလံ ပျၢ်စလံဒီး သူပံၤဒီဘ့ၣ်န့ၣ် တၢ်မိၣ်နံၤနသး. အဃိန့ၣ် တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ် တနံၤအံၤဆိးသီ, တၢ်မၤအသးဒ်လဲၣ်န့ၣ် စီၤမဲာ်စီၤနါ ကွၢ်, ကစၢ်ခရံာ်လၢမုၢ်နံၤလၢယကဟဲက့ၤဘူးထီၣ်လံန့ၣ် သုကနၢ်ဟူဝဲဒၣ် တၢ်ဒုးသုဒုးသံ, တၢ်ဆါသံတသရိာ်, ဒီးပထံၣ်ဘၣ်လၢတၢ်မနုၤလဲၣ်, တၢ်သၣ်ဝံၤလီၤဒိ, ဒီးပှၤတကလုာ်တကလုာ်ကထီဒါသး အက့တၢ်သ့ၣ်တဖၣ်န့ၣ်ခဲလၢာ်န့ၣ် ဟဲဘူးထီၣ်ဘူးထီၣ် ပှၤအါဂၤကဟဲလၢယမံၤလီၤ. အခဲအံၤပထံၣ်ဝဲဒၣ် ကစၢ်ခရံာ်သ့ၣ်တဖၣ်ပၢၢ်လီၤဝဲဒၣ်အါမးလီၤ. အဃိပာ်သူၣ်ပာ်သး လၢတနံၤညါအံၤ နကမ့ၢ်ပှၤတဂၤလၢစိာ်မဲာ်စိာ်နါ ဒီးအိၣ်ကတဲာ်ကတီၤသးလၢပကစၢ်အတၢ်ဟဲန့ၣ်တက့ၢ်. မးသဲ 25 အဆၢဖိ 13 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. မၤသးဒ်န့ၣ်ဒီးဆိးသီတက့ၢ်. အဂ့ၢ်ဒ်အံၤ, အနံၤအသီမ့ၢ်ဂ့ၤ, အနၣ်ရံၣ်မ့ၢ်ဂ့ၤ, သုတသ့ၣ်ညါဘၣ်. အတခါပအိၣ်ဒီးရှဲဒံး, အနံၤအသီလၢမတၤမၤတသ့ၣ်ညါ, အနၣ်ရံၣ်လၢအဝဲကဟဲက့ၤန့ၣ် မတၤမၤတသ့ၣ်ညါဘၣ်. ဒ်န့ၣ်အသိး လူၤကၣ်အဆၢဖးဒိၣ် 21 အဆၢဖိ 36 သိၣ်လိပဝဲသ့ၣ်တဖၣ်ဒ်လဲၣ်. လူၤကၣ် 21 36 ဖဲန့ၣ် အဝဲဒၣ်ကစၢ်အကလုၢ်ကထါတဲဝဲဒၣ်ဒ်အံၤ, ဖဲလူၤကၣ်အဆၢဖးဒိၣ် 21 အဆၢဖိ 36 န့ၣ် ယအဲၣ်ဒိးဖးစ့ၢ်ကီးန့ၣ်လီၤ. မၤသးဒ်န့ၣ်ဒီး ဒ်သိးတၢ်ကပာ်သုလၢသုဂ့ၤပူၤဖျဲးဒီး တၢ်လၢအကမၤအသးတဖၣ်ခဲလၢာ်ဒီး လၢသုဂ့ၤဆၢထၢၣ်လၢပှၤကညီဖိခွါအမဲာ်ညါဒီး ဆိးသီ ဒီးဘါထုကဖၣ်တၢ်ကိးကတီၢ်ဒဲးတက့ၢ်. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ယ့ၣ်ၡူးကဟဲ တမၤယံာ်မၤနီၢ်အသးလၢၤဘၣ်. အဃိတနံၤအံၤ ပဝဲသ့ၣ်တဖၣ် ပဘၣ်ဟ့ၣ်သဆၣ်လီၤပဂ့ၤပခံ လၢအမ့ၢ်ဝဲဒၣ် မၤရၤနၤသး အဝဲကဟဲလီၤ. အဃိန့ၣ် အိၣ်ကတဲာ်ကတီၤသုသးန့ၣ်တက့ၢ်. တနံၤညါအံၤ ဟီၣ်ခိၣ်ဒုးထုးဃၢပှၤဒိၣ်မး အဃိန့ၣ် ပပုၢ်ဒ့မုၣ်အတၢ်မ့မ့ၢ် ready လံန့ၣ် ပကကွၢ်ဝဲဒၣ် slide show ဖိတခါဒီးပဟ့ၣ်စ့ၢ်ကီး credit လၢပှၤလၢအဒိတၢ်ဂီၤလၢ ပှၤဒုးဒိၣ်တၢ်တဂ့ၤဘၣ်, ယဆိယဲယမ့ၢ်ဒိတၢ် ယဒိၣ်တၢ်ကဂ့ၤမး အဝဲသ့ၣ်ယိၤစီၤသ့ဒိၣ်မး. အဃိန့ၣ် ပကကွၢ်စါ တၢ်ဂီၤဖိတဖျးဖိ အိၣ်ဒၣ်ကအိၣ်ဒၣ် 2 မံးနံး ထဲ 2 မံးနံးသ့လီၤ. ဘၣ်ဆၣ်တၢ်ဂီၤတခါအံၤလၢမ့ၢ်တၢ်တခါအံၤလၢအကဒုးသ့ၣ်နီၣ်ပဝဲသ့ၣ်တဖၣ် လၢတနံၤအံၤမ့ၢ်ပဝဲသ့ၣ်တဖၣ်အီၤ ပကမ့ၢ်ပှၤလၢအအိၣ်လၢဖျဲၣ်တကပၤ ပကဃၢလၢဖျဲၣ်တကပၤလဲၣ်. အိၣ်ဒၣ်တၢ်ဂ့ၢ်ယိယိပှၤလၢကထံၣ်ပူၤတနီၤလီၤ. ဘၣ်ဆၣ် မ့ၢ်တၢ်လၢအဲၣ်ဒိး highlight က့ၤအီၤ အဂ့ၢ်ဒ်လဲၣ်, ပတဲဝဲဒၣ်ဒ်ထဲန့ၣ် ပမ့ၢ်ထံၣ်ဝဲဒၣ်လၢပမဲာ်စ့ၢ်ကီး မ့ၢ်တၢ်တခါလၢကထံၣ်န့ၢ် ပသးဒီးကကဲထီၣ်စ့ၢ်ကီးတၢ်တခါလၢပသးပ့ၤနီၣ်အီၤကကီစ့ၢ်ကီးအဂီၢ်န့ၣ်လီၤ. အဃိန့ၣ် မ့ၢ်ဘၣ်လီၤဘၣ်စးဒီး ပကကွၢ်သကိးဝဲဒၣ်တၢ်ဂီၤဖိဖုဖုဖိတခါ, ဒီးယကတဲက့ၤလၢ အမုၢ်ဝါထီၣ်လံ, တၢ်လၢမုၢ်ဝါထီၣ်လံန့ၣ် ပဝဲသ့ၣ်တဖၣ် တၢ်လၢတၢ်ကဟဲအိၣ်လၢပမဲာ်ညါခံခါ ကစၢ်ယွၤအကလုၢ်ကထါ ဒီးကျိၣ်စ့န့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် နၤအီၤယၤအီၤ ပှၤသးလီကျိၣ်စ့ဟီၣ်ခိၣ်အတၢ်မိၣ်န့ၢ်သးလီကိးဂၤဒဲးလီၤ. အဝဲတလၢတပှဲၤဘၣ်. ကွၢ်လီၤကဒီးလၢအထၢၣ်ပူၤ တၢ်မနုၤမးတအိၣ်လၢကအီၣ်, ကွၢ်လီၤကဒီး ကမၤတၢ်အခီၣ်တခီတဂ့ၤ, အတၢ်အိၣ်မူန့ၣ်အိၣ်လၢတလဲကပၤလံ. စီၤပၤတဂၤအံၤအဂီၢ်န့ၣ် တၢ်လိၣ်နီၢ်နီၢ်န့ၣ်မ့ၢ်ဒၣ် ကစၢ်ယွၤတမ့ၢ်ဘၣ်, တၢ်လိၣ်နီၢ်နီၢ်ကန့ၣ်မ့ၢ်ဒၣ်ကျိၣ်စ့. ဆိဒီးအဝဲဒၣ်ကွၢ်ဝဲဒၣ် ပတမၤဒ် ယကဘၣ်မၤဒ်လဲၣ်. ယတၢ်အိၣ်မူတခါအံၤန့ၣ် ကျိၣ်စ့တအိၣ်, လံာ်စီဆှံသးမၤမလဲၣ်. အဃိန့ၣ် အဝဲဒၣ် ဇောင်းပေး ဝဲဒၣ်လၢကျိၣ်စ့, ဒီးအဝဲဒၣ်ကွၢ်ဝဲဒၣ် ကျိၣ်စ့တအိၣ်တသ့ဘၣ်. ဘၣ်မနုၤလဲၣ် ပှၤခရံာ်ဖိသ့ၣ်တဖၣ် ပာ်လုၢ်ပာ်ပှ့ၤကျိၣ်စ့အါန့ၢ်ဒံးလံာ်စီဆှံဒံး, ပှၤသံန့ၣ်ဟ့ၣ်လီၤလံာ်စီဆှံ တဟ့ၣ်လီၤကျိၣ်စ့ဘၣ်. အဃိန့ၣ် တနံၤအံၤပာ်သူၣ်ပာ်သးက့ၤ, အဝဲကွၢ်ဒၣ် ဘၣ်ဟံးလၢကျိၣ်စ့တခါလၢ်သ့ ယမ့ၢ်ဟံးကျိၣ်စ့ဒ်ဘၣ်မလဲၣ်, ယတၢ်လိၣ်သ့ၣ်တဖၣ်အံၤကလၢထီၣ်ပှဲၤထီၣ်ခဲလၢာ်ခဲဆ့လီၤ. ဘၣ်ဆၣ် ကျိၣ်စ့န့ၣ် အုၣ်က့ၤခီၣ်က့ၤယသးသမူတသ့, အဃိန့ၣ် ဘၣ်ဝဲဖဲဖဲအီၣ်မ့ၢ်တအိၣ်ဆိး သးသမူအဂီၢ်ဒ်ကဟံးဒၣ်လံာ်စီဆှံ လၢကစၢ်ယွၤကတိၤတၢ်ဒီးလၢတနံၤအဂီၢ်လီၤ. ကွၢ်လီၤက့ၤတၢ်အိၣ်မူဒ်တလၢပှဲၤဘၣ်, ဘၣ်ဆၣ်အဝဲ ဟံးထီၣ်ဝဲဒၣ်လံာ်စီဆှံ အခီပညီန့ၣ် ဒိးပၢဒိးဆှၢသးလၢကစၢ်အကလုၢ်ကထါ လၢတနံၤအံၤအတၢ်လဲၤန့ၣ်လီၤ. ဖဲန့ၣ်အဝဲဒၣ်သးကဖးဝဲဒၣ်လံာ်စီဆှံဒီး အဝဲဒၣ်အိးထီၣ်ဝဲဒၣ် ထံၣ်ဝဲဒၣ် လၢလံာ်စီဆှံပူၤန့ၣ် ကျိၣ်စ့အါန့ၢ်ဒံး မူက တၢ်လၢအဝဲဒၣ် ပှၤဟဲပျးအီၤလၢတၢ်မဲာ်ညါအဃိန့ၣ် အဝဲဒၣ် သ့ၣ်ညါဝဲဒၣ်အတၢ်ဃုထၢလၢအမ့ၢ် တၢ်ဃုထၢလၢအဘၣ်လၢတနံၤအံၤကဂဲၤဆၢထၢၣ်အံၤန့ၣ် ဒ်လံာ်စီဆှံနဲၣ်အီၤအသိးကလဲၤလီၤ. ဖဲန့ၣ်န့ၣ် ပထံၣ်ဘၣ်ဝဲဒၣ် လၢအဝဲဒၣ်စိာ်ထီၣ်ဝဲဒၣ်အထၢၣ်ပူၤန့ၣ် ထံၣ်ဝဲဒၣ် ကျိၣ်စ့သ့ၣ်တဖၣ် လၢအိၣ်လၢလံာ်စီဆှံတဘ့ၣ်အပူၤ လၢပှၤညၣ်ဃာ်လၢတဖျါန့ၣ် အိၣ်ဝဲဒၣ်အဃိန့ၣ် တနံၤညါအံၤန့ၣ် မ့ၢ်တၢ်တခါလၢပဝဲသ့ၣ်တဖၣ်လီၤ. ဟီၣ်ခိၣ်တၢ်ထုးဃၢပှၤအဃိတုၤဒၣ်လဲာ် ပဝဲသ့ၣ်တဖၣ်တၢ်မနုၤလဲၣ်, ပကအိၣ်မူက့ၤလၢကစၢ်ယွၤအဂီၢ်, ဒီးပကပာ်သူၣ်ပာ်သးလၢအမ့ၢ် Maranatha, ကစၢ်ယွၤကဟဲလီၤ, ကစၢ်ယွၤကဟဲလီၤန့ၣ် ပဝဲသ့ၣ်တဖၣ်ပသးတစၢၢ်ဆၢဘၣ်. မ့ၢ်တခီပသးစၢၢ်ဆၢဒၣ်တၢ်မနုၤလဲၣ်, ပသးစၢၢ်ဆၢဒၣ်လၢဟီၣ်ခိၣ်တဖၣ်အါန့ၣ်လီၤ. အဃိန့ၣ် တနံၤညါအံၤ နဃုထၢကစၢ်ယွၤ, တနံၤညါအံၤ နဒိးပၢဒိးဆှၢနသးလၢကစၢ်ယွၤအဃိန့ၣ် နတဖှီၣ်တယာ် နတကမၣ်နီတဘျီဘၣ်. အါတက့ၢ်တနံၤညါအံၤပှၤကမၣ်န့ၣ် မ့ၢ်လၢအဝဲသ့ၣ်တဖၣ်ဃုထၢဒၣ်ဟီၣ်ခိၣ်, ဒီးတၢ်လၢအိၣ်ဝဲဒၣ်လၢဟီၣ်ခိၣ်အပူၤအဃိန့ၣ်လီၤ. န့ၣ်မ့ၢ်တၢ်တခါ လၢပကဘၣ်ပာ်သူၣ်ပာ်သးက့ၤ လၢပကမ့ၢ်ပှၤလၢအဃုထၢက့ၤဒၣ် ကစၢ်အကလုၢ်ကထါ လၢတနံၤညါအံၤကလဲၤဒၣ်ဒီးပှၤ လၢကဆှၢပှၤဒ်ပရူးလံာ်စီဆှံတဆၢဘၣ်အသိးကိးဂၤဒဲးလီၤ. ဆိကတၢၢ်ပကရူးလၢပှၤဖိသၣ်ခွါသ့ၣ်တဖၣ် ယနၢ်ဟူပှၤဖိသၣ်ခွါ ကဲလံာ်စီဆှံတဲ ပှၤဖိသၣ်ခွါ ကမၤကဆှီကျဲဒ်လဲၣ်, မ့ၢ်အဘၣ်ပလီၢ်အသးဒ်နကလုၢ်ကထါအသိးလီၤ. ဒ်န့ၣ်အသိးပဝဲသ့ၣ်တဖၣ်ခီ ထါစံးထီၣ်ပတြၢၤ 119 အဆၢဖိ 105 န့ၣ်, နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. ကတိၤဒိအဆၢဒိၣ် 3 အဆၢဖိ 5 ဃုသ့ၣ်ညါယွၤလၢ နကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိၤနကျဲလီၤ. အဃိန့ၣ် ပကဖးသကိးလံာ်စီဆှံ 81 ထါစံးထီၣ်ပတြၢၤ လံာ်စီဆှံတဆၢအံၤဒုးမ့ၢ်တၢ်တခါလၢတနံၤအံၤကတိၤတၢ်ဒီးပဝဲသီၣ်ဒိၣ်မးလီၤ. မ့ၢ်တသီၣ်ဒံးဒ်ကမ့ၢ်ဒၣ်ပတပာ်သူၣ်ပာ်သးလီၤ. ထါစံးထီၣ်ပတြၢၤ 81 အဆၢဖိ 13 တုၤလၢ 16 န့ၣ်, အအံၤမ့ၢ်တၢ်တခါလၢက့ကစၢ်ယွၤထိးဘၣ်ယသးဒိၣ်မး, တနံၤအံၤအိၣ်ဒၣ်ခံခါလီၤ. ကစၢ်တဲတၢ်ခံခါအံၤနမၤမ့ၢ်န့ၢ်န့ၣ်, ကၢ်န့ၣ်အပၢ်န့ၣ် ယမၤန့ၢ်နၤခဲလၢာ်လီၤ. အဃိထါစံးထီၣ်ပတြၢၤ 81 အဆၢဖိ 13 တုၤလၢ 16 တဲလဲၣ်, ယပှၤဂီၢ်မုၢ်, မ့ၢ်ကနၣ်ယကလုၢ်, ဒီးအံၣ်စရ့လး မ့ၢ်ပိာ်ယကျဲဧိၤကပူၤဒီး, ယကမၤဃာ်အဒုၣ်အဒါ လၢတစိၢ်ဖိအတီၢ်ပူၤန့ၣ်, ဒီးဃာ်ယစုထီဒါပှၤသးဟ့အီၤတဖၣ်န့ၣ်လီၤ. တနံၤညါအံၤ ပဝဲသ့ၣ်တဖၣ်ကစၢ်တဲခံခါလီၤ, မ့ၢ်ဝဲဒၣ်တၢ်မနုၤလဲၣ်, listen, obey, မ့ၢ်ဒၣ် ဖဲန့ၣ်ပထံၣ်အီၤတၢ်မနုၤလဲၣ်, ယပှၤဂီၢ်မုၢ်မ့ၢ်ကနၣ်ယကလုၢ်, ဒီးအံၣ်စရ့လးမ့ၢ်ပိာ်ယခံ follow, မ့ၢ်ပိာ်ယကလုၢ်ကထါအခံန့ၣ်, ဒုၣ်ဒါသ့ၣ်တဖၣ်လၢအမၤနးမၤဖှီၣ်အီၤသ့ၣ်တဖၣ်န့ၣ် တဖျးမဲာ်တီၢ်ပူၤ, ယကဟံးန့ၢ်မူဒါ လၢယကမၤဃာ်ကွံာ် တကးပှၤလၢအသးဟ့အီၤသ့ၣ်တဖၣ်န့ၣ် ခီဖျိအဝဲသ့ၣ်ပာ်ဒိၣ်ယွၤအဃိကတီၤလီၤကဒုးကျိာ်လၢအမဲာ်ညါ ဝံတတဲ 16 ပသးဖးကွၢ်တဲဒ်လဲၣ်, ကဒုးအီၣ်ဝဲလၢဘူစူၣ်အဂ့ၤကတၢၢ်, ဒီးယကဒုးဘျဲအီၣ်နၤလၢကနဲဆီလၢလၢၢ်ပူၤလီၤ. ဘူစူၣ်အဂ့ၤကတၢၢ် တၢ်လၢကစၢ်ယွၤန့ၣ် God is good, မ့ၢ်ကစၢ်လၢအဂ့ၤကတၢၢ်အဃိန့ၣ် ယသ့ၣ်နီၣ်ထီၣ်က့ၤပဖါတံၢ်တဂၤ, ယလဲၤထံၣ်အီၤ ဖဲန့ၣ်အခါန့ၣ် ပှၤဘၣ်ဟ့ၣ်ဝဲဒၣ်တၢ်အိၣ်စ့ၣ်စဘါဘ့အစိၤမး, တၢ်အိၣ်စ့ၣ်စဘါဘ့အစိၤန့ၣ် ပှၤတနီၤနီၤသူၣ်ဘုမးတန့ၢ်န့ၣ် ဒ်သိးခဲအံၤပှၤသူၣ်ဘုနလဲၤကွၢ်စါ, နီၢ်ထံဒိၣ်န့ၣ်, ဆိဟ့ၣ်တၢ်အိၣ်စ့ၣ်တန့ၢ်, စရီအဝဲသ့ၣ်တဖၣ်ကဘၣ်ဟ့ၣ်ဝဲဒၣ်ဘုန့ၣ် ဘၣ်ဟဲတဲဝဲဒၣ်ဖဲန့ၣ်အခါလၢမ့ၢ်တၢ်ယၤကွဲးန့ၣ် ပှၤပာ်ဝဲဒၣ် ပှၤဘုပူၣ်ဖဲန့ၣ်အခါန့ၣ်, နဟဲကွၢ်န့ၣ် တဂၤတဂၤဟဲလူလီၤ တဂၤတဂၤဟဲလူလီၤ ပှၤတသ့စ့ကစီ, ဘၣ်ဆၣ်ထံဂၤန့ၣ် က့ၤတဲဝဲဒၣ်, တၢ်အံၤမး ပမ့ၢ်က့ၤဆိကမိၣ်က့ၤပတၢ်အိၣ်မူ တၢ်ဘုမးတထီၣ်ဘးဘျီဒီး သးပၢနုာ်ဘုတဝာ်မဲာ်တဝာ်, သးမၤဘုတဝာ်မဲာ်တဝာ်ဘျီ သးယီၤပၢနုာ် မတၤပှၤတသ့ၣ်ညါ ပှၤလဲၤလူလီၤကမ့ၢ်ဒ်သိးသးကွၢ်ဒဲးဃာ်လီၤ. အဃိသတးန့ၣ် ပမ့ၢ်အီၣ်အစိုးရအဆၣ်မဲာ်ညါန့ၣ်, နမ့ၢ်သးအီၣ်မ့ၢ်နဘၣ်, ပှၤလၢအီၣ်ဘူးအစိုးရ အခဲအံၤဖိသၣ်တဒုးဘၣ်ဆိၣ်ဂ့ၤပသ့လီၤ. လၢအမဲာ်ညါပှၤလၢအီၣ်ဘူးအစိုးရအဆၣ်န့ၣ်သ့ၣ်ညါဝဲဒၣ်, နတချုးအီၣ်မ့ၢ်န့ၣ် နဘၣ်ဒံးဒုးကွၢ် မ့ၢ်သီၣ်ဃီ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 န့ၣ် အန့ၣ်ထဲအံၤလၢာ်ဖိလၢာ်န့ၣ်, နမ့ၢ်သးအီၣ်မ့ၢ်တဘျီ နဘၣ်စ့တဘျီ အန့ၣ်တၢ်မၤနစ့ထဲထဲဘျီ အီၣ်ဘျီသအံၣ်သီကွၢ်အလါ နမ့ၢ်ဘူးကၢ်ဘၣ်သး, အီၣ်မ့ၢ်အယၤသးပျဲလၢာ်စီ အဃိန့ၣ် ပထံၣ်ဘၣ်ဒၣ် မ့မ့ၢ်ကစၢ်ယွၤဒ်တမ့ၢ်ဒ်န့ၣ် အဝဲတမ့ၢ်တၢ်အိၣ်စ့ၣ်စဘါအပှဲၤ, မ့ၢ်ဒၣ်ဘူစူၣ်အဂ့ၤကတၢၢ်, အခီပညီ best choice တၢ်အီၣ်လၢအဂ့ၤကတၢၢ် တကးဒံးဘၣ်ဖဲန့ၣ်, ဖဲပမၤလိလံာ်စီဆှံတဘျီအံၤသုကွၢ်ဝဲဒၣ် သညါတဂၤ, ညါန့ၣ်နအီဘူးဝဲဒၣ် ကနဲဆီလၢအိၣ်လၢလၢၢ်တၢ်အိၣ်ဘူးဒဲး မၤသးဒ်အခုဒဲး, ကခုန့ၣ်အိၣ်လၢလၢၢ်အိၣ်ဘူးစရီ, တမ့ၢ်ဝဲဒၣ် ကနဲဆီလၢဝၤဆါဝၤမၤတကွံဒုၣ် တကွံသးအထံဒီးဝၤယီၤဒီးသညါ, အကဲအိၣ်ထဲတၢ်အတူၢ်လီၤန့ၣ်, ဖံခါထံတၢ်မနုၤလဲၣ် ကစၢ်ယွၤကဒီးပှၤတၢ်မနုၤလဲၣ်, ကနဲဆီလၢလၢၢ်အိၣ်ဘူး, အခီပညီအိၣ်လၢလၢၢ်အိၣ်ဘူးစရီ ကကဆှီ, ဒီးတကးဒံးဘၣ်ကခု, ဒီးတကးဒံးဘၣ် ကမ့ၢ်ကနဲဆီတခါလၢ ဒ်သိးယံာ်ကဲသ့တၢ်အပူၤလီၤ. ဆိန့ၣ်ပထံၣ်ဘၣ်ဝဲဒၣ် ကစၢ်ယွၤအၢၣ်လီၤတၢ်ဒီးပှၤလီၤတံၢ်လီၤဆဲးအဃိန့ၣ် တနံၤအံၤပဝဲသ့ၣ်တဖၣ် ကစၢ်ယွၤအတၢ်အၢၣ်လီၤဒ် နနာ်မ့ၢ်ဂ့ၤ, နတနာ်မ့ၢ်ဂ့ၤ ကလၢထီၣ်ပှဲၤထီၣ်လီၤ. ဘၣ်ဆၣ် မ်နကကတဲာ်ကတီၤနၤလၢနကအိၣ်ဒီးမူအကူအသိးအဂ့ၢ်ဒ်လဲၣ် အဝဲကဟဲက့ၤချ့ချ့န့ၣ်လီၤ. တၢ်ဂ့ၢ်ခံဒံးတထံၣ် လၢလံာ်စီဆှံသိၣ်လိပှၤ လၢမၤရနသးအဖီလာ်အံၤန့ၣ် မၤတၢ်ခဲလၢာ်လၢတၢ်အဲၣ်တၢ်ကွံ အခဲအံၤပဒိးန့ၢ်ဒံးအခွဲးနီၤ. အဃိ ပတံၤသရၣ်ရီခံတၢ်ကတိၤအံၤတဲဒၣ်ထီဘိလီၤ. တၢ်လၢတံၤသရၣ်ရီခံန့ၣ် စံးတတဲဒၣ်ယနၢ်တပၢၢ်ဘၣ်. ဘၣ်ဆၣ်ဖဲမၤဝဲဒၣ်အမါတၢ်သ့ၣ်နီၣ်တဘျီန့ၣ်ယလဲၤ, ဒီးတၢ်လၢအဝဲတဲဝဲဒၣ်တဘျီ ဒီပုၢ်ဝဲၢ်သ့ၣ်, မ့ၢ်တဲသိးတံၤသရၣ် ဒီပုၢ်ဝဲၢ်သ့ၣ် အကလုၢ်သီၣ်ဒ်လဲၣ်န့ၣ် တံၤသရၣ်ရီခံမးအကလုၢ်တရှဲန့ၣ် အကလုၢ်သီၣ်ကြီ ဒီပုၢ်ဝဲၢ်သ့ၣ်, အဲၣ်လီၤကွံလီၤသုသး, မုၢ်တနံၤ လၢအဝဲမံသံမ့ၢ်ဂ့ၤ, ပမံသံမ့ၢ်ဂ့ၤ ပအဲၣ်လိာ်ကွံလိာ်ပသးတသ့ဘၣ်. အဃိယပှၤခရံာ်တၢ်အိၣ်ဖှိၣ်အါတက့ၢ်တနံၤညါအံၤန့ၣ် ပှၤသ့ focus ဝဲဒၣ် တနံၤညါအံၤ ပဘၣ်ပာ်သူၣ်ပာ်သး, ပတၢ်ပညိၣ်န့ၣ်ကဘၣ်မ့ၢ်ဒၣ်ခရံာ်လီၤကွၢ်. မ့တမ့ၢ်ခရံာ်န့ၣ် န organization, your group, တၢ်သ့ၣ်တဖၣ်အံၤမ့ၢ်နုာ်လီၤလီၤန့ၣ် တၢ်မၤသကိးတၢ်တလဲၤဘၣ်. အဃိယဲဒ်ယဟဲခီဖျိတၢ်သံကကနးနးလံအဃိ တၢ်တခါန့ၣ်ဒ်ယဲ ယမ့ၢ်ကွဲးဖံးအီၤန့ၢ်လံ. ဘၣ်မနုၤလဲၣ် ဆို မဲာ်ညါဒ်တၢ်ဒ်သ့ၣ်တဖၣ်ပပာ်ဝဲဒၣ်လီၤ. နတၢ်ထီၣ်ထီ, တနံၤညါအံၤ နတၢ်လၢတၢ်ပှဲၤ, တနံၤညါအံၤ နတၢ်ကူၣ်ဘၣ်ကူၣ်သ့အဃိန့ၣ် စ့ဆး ဟ့ၣ်နၤတၢ်သးမံတသ့, ဟ့ၣ်နၤတၢ်လၢတၢ်ပှဲၤစ့ၢ်ကီးတသ့ဘၣ်. အဃိကစၢ်ခရံာ်ဟဲလီၤလၢဟီၣ်ခိၣ်ချၢန့ၣ် တၢ်လၢအပာ်ဖျါဝဲန့ၣ်မ့ၢ်ဒၣ်တၢ်ဆီၣ်လီၤသးလီၤ. ဘၣ်ဆၣ်တနံၤညါအံၤပဝဲသ့ၣ်တဖၣ်ဘၣ်မနုၤလဲၣ်, ပသ့ပာ်လုၢ်ပာ်ပှ့ၤလီၤပသးအါန့ၢ်ဒ်ပကမၤသကိးတၢ်အဃိန့ၣ် ပထံၣ်ဘၣ်ဒၣ်ဖဲန့ၣ် ပဝဲခရံာ်တၢ်အိၣ်ဖှိၣ် ပကဘၣ်ပာ်သူၣ်ပာ်သးတၢ်မၤသကိးတၢ်, ပဘၣ်မၤတၢ်, မၤတဂၤ မ့ၢ်တထီၣ်ဘၣ်မၤသကိး, ပကဘၣ်မၤသကိးတၢ်, ပမ့ၢ်မၤသကိးတၢ်မး တၢ်လဲၤထီၣ်လဲၤထီၣ်ကမၤသးန့ၣ်. အဃိန့ၣ် ပကကွၢ်ဖဲ 1 ကရံၣ်သူး အဆၢဖးဒိၣ် 16 အဆၢဖိ 14 န့ၣ် မ့ၢ်တၢ်တခါလၢတၢ်မနုၤလဲၣ်, မၤသုတၢ်ခဲလၢာ်လၢတၢ်အဲၣ်တၢ်ကွံပူၤကယဲၢ်လီၤ. ကွံစးကွံပ့း မၤဘၣ်ဆၣ်, do but with love, မၤလၢတၢ်အဲၣ်တၢ်ကွံ. တနံၤညါအံၤ တဘၣ်မၤတၢ်လၢကစၢ်ယွၤဒုးမၤပာ်အံၤ မ့ၢ်ဒၣ်ကစၢ်ယွၤဟ့ၣ်သါယၤလၢယကဘၣ်မၤအဃိမၤ, ပှၤအထံၣ်ပှၤတထံၣ်ပှၤ favor ပှၤတ favor တလိၣ်. အရေးကြီးလၢတနံၤညါအံၤ တၢ်လၢနမၤအီၤန့ၣ် နမ့ၢ်မၤလၢတၢ်အဲၣ်တၢ်ကွံ ဟိဟဲစၣ်တ့လၢ ယသ့သဘောကျလီၤ. အဝဲဒၣ်မ့ၢ်ပှၤကိၣ်လၤဝါ အဲၣ်ဒိးလဲၤမၤ missionary လၢထံဂၤကီၢ်ဂၤ လၢတရူးကီၢ်, နကလဲၤနကဒိးပှၤအကျိာ်တဘၣ်ကဖျ့ဧါ, နကလဲၤကူကိၣ်လၤဝါအီကံ နလဲၤနှုတ်ဆက်တရူးစ့တမ့ၢ်, အဝဲဒၣ်မၤလိတရူးကျိာ်, အဝဲဒၣ်ကၤလိတရူးအီကံ, လဲၤဟ့ၣ်လီၤသး, တုၤဒၣ်လဲာ်မတၤမၤတတူၢ်လိာ် ဘၣ်ဆၣ်အဝဲဒၣ်တဲ ယမၤတၢ်က့ၤမးတမ့ၢ်ပှၤကညီကတူၢ်လိာ်ယၤဃီန့ၣ် မ့ၢ်လၢယကမၤန့ၢ်ဝဲဒၣ် ယွၤအတၢ်တူၢ်လိာ်ယၤလၢ အိ ယဖိတဂၤအံၤမ့ၢ်ဝဲဒၣ် ကုၢ်လၢအဂ့ၤဒီးအကလုၢ်တီလၢအမၤတၢ်လီၤ. တနံၤညါအံၤ ဝဲပသ့ ပှၤကညီမံတအါပံၤလီၤအဃိန့ၣ် ပှၤကညီ ပမ့ၢ်သ့ၣ်ကၠဲးအဆီၣ် ပှၤလၢသ့ၣ်ကၠဲးအဆီၣ်န့ၣ် မ့ၢ်ဘၣ်တၢ်ကတိၤဆါတဘီတူၢ်တပှဲၤလၢၤ, တဘၣ်သ့ၣ်ကၠဲးအဆီၣ်ကဲၣ်ဆိးဒံး, ကသံၣ်ဖီၣ်လၢအဂ့ၤန့ၣ်တဆၢနီတဖျၢၣ်, ကသံၣ်ဖီၣ်လၢအမၤဘျါတၢ်ဆါ အကၠၢကၠၢန့ၣ်ခးခဲလၢာ်လီၤ. အိၣ်ဒၣ်ပှၤဖှူဂၤအဘျ့ၣ်ဖိလၢ polish ခးခဲလၢာ်လီၤ. အဃိတနံၤအံၤပဝဲသ့ၣ်တဖၣ် တမၤသုသ့ၣ်ကၠဲးစ့ၢ်ကီး အဆီၣ်နၢၤ ပကၠဲးဒ်ပကၠဲးမီၢ်န့ၣ် ပှၤမ့ၢ်ပတြီပကၠဲး, ဘၣ်ဆၣ်တနံၤညါအံၤန့ၣ် တဘၣ်ဆိကမိၣ်လၢကစၢ်ယွၤတၢ်ပှၤခဲလၢာ်ကအဲၣ်နၤတဂ့ၤ, ခရံာ်တၢ်ပှၤတအဲၣ်အီၤခဲလၢာ်. အဃိန့ၣ်တနံၤညါနတဂ့ၤန့ၣ်ခရံာ်, အဃိန့ၣ်တနံၤညါအံၤပဝဲသ့ၣ်တဖၣ် မ့ၢ်တၢ်တခါလၢဘၣ်ပာ်သူၣ်ပာ်သးက့ၤန့ၣ်, မၤတၢ်လၢပမၤသ့န့ၣ်မၤ Hudson Taylor တဘျီလဲၤန့ၣ် ကဘီ ကလံၤတလိၤဘၣ်အပျဲၢ်, ကလဲၤလၢတရူးကီၢ်ကလံၤတလိၤ အဘျီ အထံသကိးတဲ Hudson ဧၢ, နတၢ်တခါအံၤန့ၣ် တဘၣ်သုတဲလၢ ပှၤကညီတကဲး ကစၢ်ယွၤတၢ်တကဲး, နကလဲၤလၢတရူးကီၢ်ကလံၤတလိၤ, အဃိလၢပီဒိပဲပီပသ့ၣ်တၢ်, ပမ့ၢ်ဝဲအကွၢ်လၢကဘီဖီခိၣ် ပှၤခရံာ်ဖိအိၣ်ပှဲၤဂၤလဲၣ်, ပှၤခရံာ်ဖိအိၣ်လွံၢ်ဂၤ, တဲဝဲဒၣ်ဟ့ၣ် ပသးပ့ၤနီၣ်တၢ်တခါ, ပသးပ့ၤနီၣ်တၢ်, ပမၤတဘၣ်ဘၣ်ကစၢ်ယွၤဒံး, ပမၤဒ်လီၤယွၤတဂၤအယွၤတဂၤအယွၤ, ပကမၤယွၤလွံၢ်ဂၤ, အဃိတနံၤအံၤမ့ၢ်နသးပ့ၤနီၣ်တၢ်တခါလီၤ, လၢတၢ်မနုၤလဲၣ် ထဲခံဂၤသၢဂၤ မ့ၢ်ပာ်ဖှိၣ်သး, ထဲခံဖုသၢဖု မ့ၢ်ပာ်ဖှိၣ်ထီၣ်သး, အဃိစီၤပ့းတရူးဘၣ်တၢ်ဖီၣ်ဃာ်န့ၣ် လံာ်စီဆှံတဲ ဒီးဆီထံသီတၢ်အိၣ်ဖှိၣ်ဘါထုကဖၣ် လံာ်စီဆှံတတဲဒ်န့ၣ် ဒီးတၢ်အိၣ်ဖှိၣ်သ့ၣ်တဖၣ် ပာ်ဖှိၣ်ဘါထုကဖၣ်သကိး အအံၤမး မ့ၢ်တၢ်တခါလၢ ပှၤကိးဝဲဒၣ် unity န့ၣ် ပဝဲသ့ၣ်တဖၣ်အခံ တၢ်ယတၢ်တိာ်တခါ ယမိၢ်တၢ်မိၢ်ဘါသးယၤ တနံၤအံၤတၢ်မိၢ်ဘါသး ဖံတၢ်မိၢ်လဲၤဘါသး မုၢ်တြီသီတၢ်မိၢ်လဲၤဘါသး ဖုတၢ်မိၢ်လဲၤဘါသး လၢကၠီၣ်တွ့ဒီးတၢ်မိၢ်ဘါသး church လၢခဲလၢာ်ခဲဆ့ တၢ်မိၢ်ဟးကနၣ်သးကစၢ်ကလုၢ်ကထါ ဘၣ်ဆၣ်က့ပမၤတၢ်လၢခရံာ်တၢ်အိၣ်ဖှိၣ် ပဟးတချုးလၢၤ ဘၣ်ဆၣ်ပဒီပုၢ်ဝဲၢ်လၢဟဲတမှံၤလၢကိးညါ ဒ်သိးပသံသးဒ့ဒူၣ်ဖိတဲဝဲအိၣ်ပှဲၤနံၣ်လဲၣ် ဟးပသ့ၣ်တီအူဝး ဝဲပအိၣ်လၢတနွံနံၤပတၢ်အိၣ်ဖှိၣ် တနွံနံၤထံၣ်အီၤမဲာ်သ့ၣ်တဖၣ် ဒီးထံၣ်ဝံၤအဲၣ်ဒိးအါထီၣ်သး တမ့ၢ် တဘျီဘျီဒီးတၢ်အဆံးသးတပံၤအီၤ ဆိန့ၣ်တနံၤအံၤပာ်သူၣ်ပာ်သးက့ၤ မ့ၢ်ပမၤတၢ်အံၤမ့ၢ်ကစၢ်ယွၤအတၢ်မၤလၢအမၢပှၤ ပမၤလၢတၢ်အဲၣ်ကစၢ် Hudson Taylor ပသးပ့ၤနီၣ်ဘါယွၤ ပသးပ့ၤနီၣ်တၢ်တခါန့ၣ်တၢ်မနုၤလဲၣ် ပကမၤသကိးယွၤ ကစၢ်ယွၤကကတဲာ်ကတီၤ တုၤနတၢ်ထုကဖၣ်ထီၣ်လၢကစၢ်, ကစၢ်ကတဲာ်ကတီၤကျဲလိၤလီၤ. ဒီးမ့ၢ်ကဘီအခိၣ်က့ၤလိၤက့ၤသးဒီးတုၤလၢသရူးကီၢ်လီၤ. အဃိန့ၣ် ပဝဲသ့ၣ်တဖၣ် တနံၤညါအံၤ ဒီးသုတမ့ၢ်ထဲပတဲတဂ့ၤ, ပဝဲဒၣ်တဲဝံၤဘၣ်မၤလီၤ. အဂ့ၢ်ဒ်လဲၣ်, တနံၤညါအံၤတၢ်လၢခရံာ်တၢ်အိၣ်ဖှိၣ်န့ၣ် ပဘၣ်မၤ ဒ်ကစၢ်ယွၤတဲပှၤအသိး, ပဘၣ်မၤဝဲဒၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဒၣ်ဖဲ 1 သ့းစၤလံ ဆၢဖိ 5 ဆၢဖိ 8 န့ၣ် တဲပှၤဒ်လဲၣ်. ဖဲပမ့ၢ်ကွၢ် 1 သ့းစၤလံ ဆၢဖိ 5 ဆၢဖိ 8 န့ၣ်, ဖဲလံာ်စီဆှံသိၣ်လိပှၤလီၤတံၢ်လီၤဆဲး လၢပဝဲသ့ၣ်တဖၣ် ပဘၣ်, 1 သ့းစၤလံ ဆၢဖိ 5 ဆၢဖိ 8 န့ၣ် ဖဲတဲဝဲဒၣ်ဒ်လဲၣ်. မ့မ့ၢ်ပှၤလၢအဘၣ်ဃးဒီးမုၢ်ဆါပဝဲဒၣ်အံၤ, အခီပညီန့ၣ် မုၢ်နၤလၢမၤတၢ်မၤမၤတၢ်တသ့လၢၤဘၣ်ကဟဲ, ဘၣ်ဆၣ်မုၢ်ဆါ, ကစၢ်ခရံာ်စ့ၢ်ကီးတဲဒၣ်ဒီး ယွၤမၢလီၤယၤအတၢ်မၤန့ၣ် ယဘၣ်မၤလၢမုၢ်ဆါခီန့ၣ်လီၤ. အဃိပဝဲသ့ၣ်တဖၣ်လၢအမ့ၢ်ဒၣ် ပှၤလၢအအိၣ်ဒီးအခွဲးယာ်, အိၣ်ဒီးတၢ်ဂံၢ်တၢ်ဘါ, အိၣ်ဒီးတၢ်ဆၢကတီၢ်လၢအမ့ၢ်ပှၤမုၢ်ဆါပဝဲဒၣ်အံၤ, မ်ပကိးပသးတက့ၢ်. မ်ပကိးပသးတက့ၢ်. သိးထီၣ်တၢ်နာ်, ဒီးတၢ်အဲၣ်တၢ်ကွံအသဃိးတက့ၢ်. ဒီးကုၢ်ထီၣ်, ဒီးကုၢ်, ဒီး ဖဲန့ၣ်လဲၤတုၤလၢပျၢၤအံၤတၢ်ဖးဖးဖး, ဒီးအုၣ်က့ၤခီၣ်က့ၤ, ဒီးကုၢ်ထီၣ်တၢ်မုၢ်လၢ်ဘၣ်ဃးဒီးတၢ်အုၣ်က့ၤခီၣ်က့ၤအခိၣ်ကူၣ်သုးန့ၣ်တက့ၢ်. တၢ်နာ်ဒီးမၤလၢတၢ်အဲၣ်. အဃိန့ၣ်တနံၤအံၤ ပဝဲသ့ၣ်တဖၣ် ထီဘိယတဲလီၤ. ပှၤတဲခရံာ်အဲၣ်ပှၤ, ပခၣ်စးတၢ်အဲၣ်သ့န့ၣ် မ့ၢ်လၢပဒိးန့ၢ်တၢ်အဲၣ်လၢပမိၢ်လီၤ. မ့ၢ်ပဒိးန့ၢ်တၢ်အဲၣ်လၢပပၢ်လီၤ. ယမၤလိဘၣ်ဒၣ်တၢ်အဲၣ်, ပဒူၣ်ဖိထၢဖိလီၤ. လၢဝဲဒၣ်လၢပကီၢ်ဆီထံးအပူၤလီၤ. ကီၢ်ဆီထံး မဲာ်ညါ ပှၤထီၣ်ဝဲဒၣ်လၢမုၢ်သဲၣ်အကျဲန့ၣ် ကီထဲလဲၣ်န့ၣ် ပှၤမ့ၢ်ထံၣ်ဒၢးခဲတဖျၢၣ်ခးသံလီၤ. ပှၤမ့ၢ်ထံၣ်ကသံၣ်တဖျၢၣ်ပှၤခးသံလီၤ. ဘၣ်ဆၣ် ပှၤအိၣ်လၢန့ၣ်သ့ၣ်တဖၣ် ဒ်သိး အဝဲသ့ၣ်တဖၣ်အတၢ်ကူၣ်လဲၤမၤကၤအံၤကဘၣ်လီၢ်ဘၣ်စး ဘၣ်စီၣ်ခူသူၣ်ဝဲ, ဘၣ်စီၣ်ခူသူၣ်ဝဲ, ဒီးလၢ အခီပညီန့ၣ်မ့ၢ်ဒၣ် ဘၣ်သးသမူ, ဘၣ်ဂုာ်ဝဲဒၣ်. ယသ့ၣ်နီၣ်ထီၣ်က့ၤ ဒီးလၢ တၢ်လီၤနံၤသ့ၣ်တဖၣ်အပူၤ တၢ်တူၢ်ဘၣ်ခီၣ်ဘၣ်အိၣ် ဖဲန့ၣ်ပှၤလဲၤထီၣ်ဝဲဒၣ်လၢမုၢ်သဲၣ်အကျဲ, ဒီးခီဖျိလၢပှၤမၢလီၤဝဲဒၣ်ဒၢးခဲ, အသံလီၤသ့ၣ်ညါ, ပှၤမၢလီၤကသံၣ်ဖီအသံလီၤသ့ၣ်ညါ, ဒီး ပညါ အဝဲသ့ၣ်က့ၤတဲဝဲဒၣ် သးကးထီၣ်ဒီး ခိးဖးတီၢ်ကံတဘ့ၣ်, ဖဲန့ၣ်တၢ်ပၢနုာ်လၢအပူၤန့ၣ်ဒၢးခဲ, တၢ်ပၢနုာ်ဝဲဒၣ်လၢအပူၤန့ၣ်ဒၣ်မလဲၣ် ကသံၣ်ကသီသ့ၣ်တဖၣ်, တၢ်ပၢနုာ်အီၤ, အဘျီတၢ်မၤဒီးစမးကၠၢ်ကၠၢ်ဝဲသးဟး ဒ်သိးပှၤကးခိးပိာ်စၢ် ခိးလဲၤပျးဖိလၢအိၣ်ဒီးထၢၣ်အါမး, ဒီးသုးခိၣ်တဂၤန့ၣ် စံးတၢ်ကၢ် တုၤဒၣ်လဲာ်န့ၣ် အဝဲနၢ်ဟူဝဲဒၣ်တဲလဲၣ်, ပှၤမ့ၢ်မုၣ်ကနီၤဒီးဒိၣ်တၢ်မ့ၢ်ဂ့ၤ နၢမူဝဲဒၣ်, ဖဲန့ၣ်ဒီးတၢ်ကီ နကလဲၤကျဲတဘိန့ၣ် အလဲၤ, ဘါထုကဖၣ်ဒီးလဲၤလီၤ, ဘၣ်ဆၣ် တိလိၤလိၤဒီးသုးခိၣ်လီၤ. ဖဲလီၤတဲ ယအလီယ မၤဝဲစဲတဲ ဘၣ်ပာ်လဲၣ်, ဘာမှမပါဘူး, တၢ်နနၢ်ဟူဂၤနသ့ၣ်ညါ အမ့ၢ်ဘုၣ်ဝဲဒ်ပှဲၤလီၤ, ပၢနုာ်ဂၤအပှဲၤလီၤ, အပှဲၤခဲလၢာ်, အဘျီန့ၣ် တဲဝဲဒၣ်ဒ်လဲၣ်, သးကွၢ်, သးမၤယံၤဂၤ သးအဲၣ်ဖၢ သးအီၣ်ခံဒီး, တၢ်သးသ့ၣ်ညါသုးခိၣ်တဂၤန့ၣ် အဝဲဒၣ်နၢ်ဘူးဆံကိဆံကိ, အဃိန့ၣ် ပှၤတဲမ့ၢ်နၢမူကနၢမူစၢ်သး, ဒီးသးပာ်ယဲဒၣ်သးအီၣ်ခံဖိဒီး သးပာ်ဘူးသးမဲာ်ဒီး အဝဲအနါဒ့, မ့ၢ်တဖီၣ်ဘၣ်သးထၢၣ်ဒီးဝံၤလီၤ, မ့ၢ်တဖီၣ်ဘၣ်သးထၢၣ်ဒီးဝံၤလီၤ, မ့ၢ်တဖီၣ်ဘၣ်ဝဲဒၣ်သးဒၣ်လဲာ်ဝံၤလီၤ အဂ့ၢ်ဒ်လဲၣ်, မ့ၢ်နၢမူဘၣ်သးသးန့ၣ် သးမူပှၢ်လီၤတလိၤ, စရီ ဟဲက့ၤတဲဝဲနကနၣ်နသးဒီး နသးဒီးဘၣ်ဒိအီၤမိၢ်သ့ၣ်တဖၣ်အံၤ လၢဖိသ့ၣ်တဖၣ်အဂီၢ် ဒိးလဲဝဲဒၣ်အသးသမူလီၤ. တုၤဒၣ်လဲာ်တၢ်မနုၤလဲၣ်, သုးခိၣ်မ့ၢ်နၢမူသးကနၢမူမစၢ် လိၣ်လီၤတၢ်မနုၤလဲၣ် တၢ်သ့ၣ်တဖၣ်အံၤ မ့ၢ်ထူၣ်ဖျဲးလီၤ. အဃိန့ၣ် တၢ်သ့ၣ်တဖၣ်အံၤပနၢ်ဟူဘူး နသးဒ်တမုာ် ဘၣ်ဆၣ်တၢ်အနီၢ်ကီၢ် လၢလဲၤခီဖျိဘၣ်ဝဲသ့ၣ်တဖၣ်စ့ၢ်ကီးအိၣ်ဝဲဒၣ်. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် လၢကစၢ်တၢ်ဖံးတၢ်မၤ ပကပာ်သူၣ်ပာ်သး မၤ တမ့ၢ်လၢတၢ်ပာ်မၤသးဘၣ်, ကသံၣ်သရၣ်ဒီမါဝၤခံဂၤ အဝဲသ့ၣ်ရှုံးတၢ် ထံၣ်ဝဲဒၣ်အိၣ်ရှုံးပသ့တၢ်, ဖဲန့ၣ်ပှၤတဂၤဟဲဒီး ဟ့ၣ်သုခံဂၤသုမၤတၢ်မနုၤ ပရှုံးတၢ်မီၢ်, အီ သုမ့ၢ်ခဝါသဲး တမ့ၢ်ဘၣ်, ပဟံးန့ၢ်ပှၤဆါသ့ၣ်တဖၣ်တၢ်, သုမ့ၢ်မတၤ ပမ့ၢ်ကသံၣ်သရၣ်ဒီမါဝၤခံဂၤ, ဟံၣ်, ဒီးကသံၣ်သရၣ်ဒီမါဝၤ, ပဝဲသ့ၣ်တဖၣ် ဖဲပမၤဝံချုးန့ၣ် ပဟးဟံးန့ၢ်ပှၤတၢ်, လၢတၢ်ဆါဟံၣ်တဖျၢၣ် ပှၤလၢအဖိဆံးသ့ၣ်တဖၣ်, သုမ့ၢ်ပှၤဘၣ်မတၤလဲၣ်, ပဘၣ်ကစၢ်ခရံာ်အိၣ်, တၢ်အဃိသတးန့ၣ် ပျဲယဘါသုကစၢ်တဂၤဒ်သိးယကလီၤဂာ်ဒီးသု, တနံၤအံၤမတၤဆၢလီၤဂာ်ဒီးပှၤလဲၣ်, ကစၢ်ခရံာ်ဒုးတဲမနုၤလဲၣ်, သုကဘၣ်လီၤဂာ်ဒီးယၤလၢတၢ်ဆီၣ်လီၤသး, ဒိၣ်ဒီးကစၢ်ခရံာ်အတၢ်မၤ, အဝဲမၤဝဲ လၢာ်သူၣ်လၢာ်သးလ့ၤတံၢ်လ့ၤတီအသိးန့ၣ်, တနံၤအံၤပဝဲသ့ၣ်တဖၣ် ကစၢ်ယွၤဟ့ၣ်ဒံးပှၤအခွဲးတသီအံၤ, လၢပကမၤဘၣ်ဒံးတၢ်အါအါဂီၢ်ဂီၢ်, လၢတၢ်မၤဂ့ၤ, လၢပဝဲသ့ၣ်တဖၣ်ကစၢ်ခရံာ်မ့ၢ်ဟဲက့ၤဒီး ကထံၣ်ဝဲဒၣ်တၢ်မနုၤလဲၣ်, ပှၤတဖုမၤတၢ်, ဒီးအဝဲဒၣ်ကသးခုစ့ၢ်ကီးန့ၣ်တက့ၢ်. မၤရနသး အဖျါကတၢၢ် ဒီးတၢ်ဂ့ၢ်လၢအကတၢၢ်တဘီလၢပအဲၣ်ဒိးမၤလိန့ၣ် တီဒီးခရံာ်တုၤတၢ်သးလၢခံကတၢၢ်လီၤ. တီဒီးခရံာ်တုၤတၢ်သးလၢခံကတၢၢ်. 2 ပ့းတရူး အဆၢဖးဒိၣ် 2, 2 ပ့းတရူး အဆၢဖးဒိၣ် 2 အဆၢဖိ 1 န့ၣ်, တနံၤအံၤလံာ်စီဆှံ သိၣ်လိပဝဲသ့ၣ်တဖၣ်ဒ်လဲၣ်, ပမ့ၢ်ကွၢ်ဝဲဒၣ် လၢလံာ်စီဆှံပူၤန့ၣ် 2 ပ့းတရူး အဆၢဖးဒိၣ် 2 အဆၢဖိ 1 န့ၣ် တဲဝဲဒၣ်ဒ်အံၤ, ဘၣ်ဆၣ်ဒီးဝံအဘျၣ်အိၣ်ထီၣ်စ့ၢ်ကီးလၢပှၤဂီၢ်မုၢ်အကျါ, ဒ်သရၣ်အဘျၣ်ကအိၣ်စ့ၢ်ကီးဝဲလၢသုကျါအသိးန့ၣ်လီၤ. တဘၣ်သံကိၢ်တဂ့ၤ. ယၤဒီးမး ပှၤထိကၣ်ယဂီၤဒီး slide ဖိတၢ်ဖိကနး, ပှၤဒ်သရၣ်တဂၤအံၤမ့ၢ်ဝံအဘျၣ်လီၤ. ယက့ၤကွၢ်ယဖုၣ်ဘၣ်သးအီၤ, ယယိးဂၤမးဝံအဘျၣ်န့ၣ်, စရီန့ၣ် ပဝဲလၢပတလၢပှဲၤဘၣ်, ဘၣ်ဆၣ်ပတပာ်ဒံးပာ်ကမၣ်မတၤမးဘၣ်. တနံၤအံၤပှၤလၢမံဟီဒံးကစၢ်အကလုၢ်ကထါ, မူဒံးကစၢ်အကလုၢ်ကထါအသိးဒီး, ပှၤမ့ၢ်တဲဒ်လဲၣ်ဒ်လဲၣ်ဂ့ၤန့ၣ်, ကစၢ်ခရံာ်ဒီးမးပှၤဒိလီၤလၢပှၤအအၢကတၢၢ်ဒ်န့ၣ်, ပဝဲထံၣ်လီၤဒီး ပအပျိတၢ်အိၣ်တဘၣ်ပျဲၢ်. အဃိန့ၣ် တနံၤအံၤပထံၣ်ဘၣ်တၢ်မနုၤလဲၣ်, သရၣ်အဘျၣ်ကအိၣ်ထီၣ်စ့ၢ်ကီးဝဲလၢသုကျါအသိးန့ၣ်လီၤ. အဝဲသ့ၣ်ကဒုးနုာ်ခူသူၣ်တၢ်စုတလီၤဃုာ်ဘၣ်ဃးဒီးတၢ်ဟးဂီၤ, ဒီးကသမၢကွံာ်ကစၢ်လၢအပှ့ၤက့ၤအီၤ, ဒီးကထုးလီၤတၢ်ဟးဂီၤလၢအလိၤဒၣ်ဝဲချ့သဒံးလီၤ. အခဲအံၤပာ်သူၣ်ပာ်သး, တၢ်အိၣ်သးတၢ်မၤသးခဲအံၤန့ၣ်, ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, မ့တမ့ၢ်လၢနလဲၤတၢ်ဒီးကစၢ်ယွၤမး, နကဒံကဒါညီညီဖိလီၤ. တၢ်အိၣ်ဖှိၣ်တဖု, လီၤဖးခံခီမတၤလဲၣ်, အိၣ်ဒၣ် တၢ်အိၣ်ဖှိၣ်သရၣ်ဒီး တၢ်အိၣ်ဖှိၣ်သရၣ်အပုၢ်လီၤ. အိၣ် တနီၤနီၤ တမၤသကိးတၢ်အါ, အဃိန့ၣ်လၢတရူးကီၢ်န့ၣ် ပှၤဒူၣ်ဖိထၢဖိအိၣ်ဝဲဒၣ်တဒူၣ်, မ့ၢ်ဒၣ်စီၤပၤဒူၣ်ဖိထၢဖိလီၤ, မံၤလၢ ဆ့ၣ်ကွ့, အဝဲသ့ၣ်န့ၣ် ပှၤလၢအဂဲၤဆၢထၢၣ်လၢထံကီၢ်ဂီၢ် ဒူၣ်ဖိထၢဖိလၢအဒုးတၢ်တဒူၣ်န့ၣ် အဝဲသ့ၣ်တဖၣ်န့ၣ်ဘၣ်မနုၤလဲၣ်, ခီဖျိလၢ အမၤအိၣ်အမဲာ်သၣ်လၢဒုၣ်ဒါသ့ၣ်တဖၣ်ဒီးမၤသံဝဲစီ ဒီးမ့ၢ်တဲတရူးကီၢ်န့ၣ်လီၤဝဲဒၣ် လၢဒုၣ်ဒါအစုပူၤ, အဃိန့ၣ် အဝဲသ့ၣ်သံလံ, စီၤပၤဒူၣ်ဖိထၢဖိတဒူၣ်န့ၣ်သံလံ. ဘၣ်ဆၣ်ပှၤတ့ဃာ်ဝဲဒၣ်အဂီၢ်, အဝဲသ့ၣ်အ family, ပှၤတ့ဃာ်အဂီၢ်, ဒီးလီၤဆီအိၣ်လံအနံၣ် 800 လံ. အဝဲသ့ၣ်အဂီၢ်န့ၣ် ပှၤမ့ၢ်ထံၣ်ပှၤလဲၤဒဲမဲာ်, ပှၤမ့ၢ်ထံၣ်ပှၤလဲၤထူအီၤ, ပှၤမ့ၢ်ထံၣ်ပှၤလဲၤဒဲမဲာ်, ပှၤမ့ၢ်ထံၣ်ပှၤထူ ဘၣ်မနုၤလဲၣ်န့ၣ်, ပှၤတဖုအံၤ မ့ၢ်ပှၤလၢအသ့ၣ်စၢ်ဖီၣ် လၢပထံပကီၢ်, ဒီးမၤသံကွံာ်ပှၤလၢအဖျဲးသ့ၣ်တဖၣ်. အဃိန့ၣ် တုၤခဲအံၤနမ့ၢ်လဲၤကွၢ် အဝဲသ့ၣ်အဂီၢ်န့ၣ် အမဲာ်န့ၣ်သူပံး, ပှၤလဲၤဒဲကွၢ်ဒဲးလီၤ, ပှၤလဲၤထူကွၢ်ဒဲးလီၤ. တနံၤညါအံၤ ယဆိကမိၣ် ပဝဲသ့ၣ်တဖၣ် ဒ်ပတအဲၣ်ဒိးဆၢကဲထီၣ်နီတဂၤဘၣ်. ဘၣ်ဆၣ်တနံၤအံၤပာ်သူၣ်ပာ်သးလၢတဖျါမဲာ်အပူၤ မုၣ်ကီၤလံၢ် ဂီၤစုဂီၤခီၣ် ဒီးဟဲပၢန့ၢ်တၢ်တဂ့ၤတဝါသ့ၣ်တဖၣ် သ့ဝဲဒၣ်န့ၣ်လီၤ. အဃိန့ၣ် ပကကွၢ်ဝဲဒၣ်ဖဲ လံာ် 1 ယွၤ အဆၢဒိၣ် 4 အဆၢဖိ 1 တုၤလၢ 3 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်. လံာ် 1 ယွၤ အဆၢဒိၣ် 4 အဆၢဖိ 1 တုၤလၢ 3 န့ၣ် ပှၤလၢတၢ်အဲၣ်အီၤသ့ၣ်ဧၢ, နးထီရီသးန့ၣ်တဂ့ၤ. မ့မ့ၢ်မ့ၢ်အဘၣ်ဃးဒီး ယွၤတဘၣ်ဃးလဲၣ်န့ၣ် မၤကွၢ်သးတဖၣ်န့ၣ်တက့ၢ်. အဂ့ၢ်ဒ်အံၤ, ဝံဘျၣ်လဲၤထီၣ်လံလၢဟီၣ်ခိၣ်ချၢအါဂၤလံ. သုကသ့ၣ်ညါယွၤအသးလၢတၢ်အံၤအဃိ, ကယဲၢ်သးလၢအအၢၣ်လီၤအီလီၤလၢယ့ၣ်ၡူးခရံာ် ဟဲလၢတၢ်ဖံးတၢ်ညၣ်အပူၤန့ၣ် မ့ၢ်အဘၣ်ဃးဒီးယွၤလီၤ. ဒီးကယဲၢ်သးလၢအတအၢၣ်လီၤအီလီၤဘၣ်ယ့ၣ်ၡူးခရံာ်, ယ့ၣ်ၡူးန့ၣ် မ့ၢ်အတဘၣ်ဃးဘၣ်ဒီးယွၤဘၣ်. ဒီးအဝဲန့ၣ်ဘၣ်ဃးဒီးတၢ်ဂ့ၢ်လိာ်ဘှီလိာ်ခရံာ် လၢသုနၢ်ဟူ လၢသုနၢ်ဟူလၢအကဟဲန့ၣ် ခဲကနံၣ်အံၤဒၣ်လဲာ်အိၣ်လၢဟီၣ်ခိၣ်ချၢလီၤ. အိၣ်လၢဟီၣ်ခိၣ်ချၢလံ. တနံၤအံၤ ပဘၣ်ဂဲၤဆၢထၢၣ် လၢတၢ်နာ်မ့ၢ်တီတၢ်စူၢ်တၢ်နာ်အပူၤန့ၣ်လီၤ. အဃိန့ၣ် ယကဖးလၢလံာ်တၢ်လီၣ်ဖျါအဆၢဖးဒိၣ် 16 အဆၢဖိ 15 န့ၣ် ဖံသိၣ်လိပှၤသ့ၣ်တဖၣ်ဒ်လဲၣ်. လံာ်တၢ်လီၣ်ဖျါအဆၢဖးဒိၣ် 16 အဆၢဖိ 15 န့ၣ် တဲဝဲဒၣ်ဒ်အံၤ, ကွၢ်ကွၢ်, ယဟဲဒ်တၢ်ဘျးအသိးန့ၣ်လီၤ. ပှၤလၢအဆိးသီ ဒီးဟံးဃာ်အကူအသိး, ဒ်သိးအသုတလဲၤအိၣ်ဘ့ၣ်ဆ့တဂ့ၤ, ဒီးပှၤသုတထံၣ်အတၢ်မဲာ်ဆှးတဂ့ၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ပကထံၣ်ဘၣ်ဒၣ် ကစၢ်ခရံာ်တဲဒိတဲတ့ၢ်တလးမူး ယဲၢ်ဂၤလၢအကူၣ်သ့, ဒီးယဲၢ်ဂၤလၢအတကူၣ်သ့, အဝဲသ့ၣ်အိၣ်ဒီးတလးမူးအီၤခံ ကကနန အိၣ်လၢဘၣ်အိၣ်ခိးတၢ်တခါလီၤ. ဘၣ်ခိးတၢ်မနုၤလဲၣ်, တလးမူးပိာ်ခွါကဲလီၤ. ဘၣ်ဆၣ်တၢ်ဆၢကတီၢ်ယံာ်ထီၣ်ဘၣ်မနုၤလဲၣ်, အဝဲသ့ၣ်တဖၣ် ပထံၣ်ဘၣ်လၢ ကတဲာ်ကတီၤအိၣ်တဟဲဘၣ်လဲၣ်, တဟဲဒံးဘၣ်လဲၣ်, လၢခံမး စရီပထံၣ်ဘၣ်လၢ ခီဖျိသုးနံၤသုးသီအဃိ ဖဲပှၤကညီဖိခွါအံၤဟဲ တၢ်ကိးထီၣ်ဘျီန့ၣ် အဝဲသ့ၣ်အိၣ်တ့ၢ်ဝဲဒၣ်လၢာ်လီၤ. ပှၤတဖုအံၤတမ့ၢ်ပှၤတသ့ၣ်ညါခရံာ်ဘၣ်, ဘၣ်ဆၣ် မ့ၢ်ပှၤသ့ၣ်တဖၣ်လၢစဲၤခံ တကတဲာ်ကတီၤအသးအဃိန့ၣ် ဖဲအလဲၤဒိတလူၢ်က့ၤတြဲၤန့ၣ် တၢ်ကလုၢ်သီၣ်ဝဲဒၣ် သင်တို့ကို ငါမသိ, ယတသ့ၣ်ညါဘၣ်သုဘၣ်. တနံၤညါအံၤ တမ့ၢ်လၢနတသ့ၣ်ညါအီၤအဃိဘၣ်, အဝဲတသ့ၣ်ညါနၤ, ခီဖျိလၢတၢ်မနုၤလဲၣ်, လၢအဝဲဟဲဆၢကတီၢ် နတကတဲာ်ကတီၤနသးအဃိန့ၣ်လီၤ. အဃိန့ၣ် တံတူး အဆၢဖးဒိၣ် 2 အဆၢဖိ 13 အါတက့ၢ်ပဟံးဒၣ်လံာ်စီဆှံတၢ်မ့ၢ်တၢ်လီၤ ဂ့ၤဒ်လဲၣ်. လံာ်တံတူး အဆၢဖးဒိၣ် 2 အဆၢဖိ 13 န့ၣ် သိၣ်လိပှၤသ့ၣ်တဖၣ်ဒ်လဲၣ်. တဲဝဲဒၣ်ဒ်အံၤ, ဒီးလၢပဘၣ်ကွၢ်လၢ်တၢ်မုၢ်လၢ်လၢအဘၣ်တၢ်ဆိၣ်ဂ့ၤ, ဒီးတၢ်ဒိၣ်ယွၤ, ဒီးတၢ်အုၣ်က့ၤခီၣ်က့ၤပှၤပကစၢ်ယ့ၣ်ၡူးခရံာ် အလၤကပီၤအတၢ်အိၣ်ဖျါန့ၣ်လီၤ. တနံၤညါအံၤပဝဲသ့ၣ်တဖၣ် တၢ်မုၢ်လၢ်အဒိၣ်ကတၢၢ်န့ၣ် တမ့ၢ်ထံကီၢ်ကမုာ်ဟီၣ်ခိၣ်ကမုာ်ဘၣ်. တမ့ၢ်စ့ၢ်ကီးပကအိၣ်ဘၣ်မုာ်မုာ်, မ့ၢ်ဒၣ်မုၢ်တနံၤလၢကစၢ်ခရံာ်ဟဲက့ၤန့ၣ် ပဝဲသ့ၣ်တဖၣ် ပကန့ၢ်သါဃုာ်တၢ် ဒီးပှၤလၢအဝဲဒၣ်ဟ့ၣ်လၤဟ့ၣ်ကပီၤဝဲသ့ၣ်တဖၣ် အအံၤမ့ၢ်ဒၣ်ပတၢ်အမုာ်အဒိၣ်ကတၢၢ်. အဃိပှၤခရံာ်ဖိတၢ်အိၣ်မူ ခရံာ်တၢ်အိၣ်ဖှိၣ်လၢကစၢ်ဒိလီၤလၢတလးမူးပိာ်မုၣ် အတၢ်မုၢ်လၢ်အဒိၣ်ကတၢၢ်န့ၣ်မ့ၢ်ဒၣ် ပတလးမူးပိာ်ခွါကဟဲက့ၤခဲလၢာ်လီၤ. အဂ့ၢ်ဒ်လဲၣ် ခရံာ်ဒိပှၤလၢတလးမူးပိာ်မုၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ်ပအိၣ်ခိး လၢကစၢ်ခရံာ်တချ့က့ၤ ဒီးပာ်တ့ၢ်ပှၤက့ၤန့ၣ် တၢ်လၢပဘၣ်မၤန့ၣ်မ့ၢ်မလဲၣ်, မ့ၢ်ဒၣ်ပဘၣ်တဲတၢ်သးခုကစီၣ်လၢကစၢ်ခရံာ်အဂ့ၢ် ဒ်လံာ်မၤကူး အဆၢဖးဒိၣ် 16 အဆၢဖိ 15 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. လံာ်မၤကူး 16:15 န့ၣ် ပှၤလၢအစူၢ်က့ၤနာ်က့ၤဝဲ ဒီးဒိးဘျၢအသးန့ၣ် ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. မ့မ့ၢ်ပှၤလၢအတစူၢ်တနာ်ဘၣ် ဘၣ်တၢ်စံၣ်ညီၣ်ဃာ်အီၤလီၤ. အဃိန့ၣ် သုထံၣ်မှံလံဧါ. အခဲအံၤပှၤကူၣ်ဘၣ်ကူၣ်သ့တဲဒၣ် လၢခံအနံၣ် 50 န့ၣ် အင်္ဂါဂြိုဟ် ဒီးဟီၣ်ခိၣ်န့ၣ် ဒ်သိးက့ၤပလဲၤဝ့ၢ်တကူၣ်မါတလ့အသိးန့ၣ် ပှၤကမၣ်လီၤဝဲဒၣ် ပှၤကဆှၢ delivery လီၤ. အနံၣ် 50 ကဲထီၣ်သးသ့ ဘၣ်မနုၤလဲၣ်စိ ပကလဲၤဟး နဟဲက့ၤဖျဲၣ် ယဟဲက့ၤလၢအင်္ဂါဂြိုဟ် ဘၣ်သ့ၣ်သ့ၣ် အနံၣ် 50 တၢ်ကမၤသးထဲန့ၣ်ညါ. ဘၣ်ဆၣ်တနံၤအံၤမၤလီၤတံၢ်က့ၤ လၢကစၢ်ခရံာ်မ့ၢ်ဟဲက့ၤ မံသံကွၢ်နၤဖိ လၢနတၢ်အိၣ်မူလၢယပာ်မူနၤန့ၣ် နတဲပှၤဂၤလၢကစၢ်ခရံာ်အဂ့ၢ်ဝံၤပှဲၤဂၤလံလဲၣ်. နမ့ၢ်ကဲထီၣ် silent နမ့ၢ်အိၣ်ဝဲဒၣ် ယတတဲဘၣ်နီတဂၤဘၣ်ဒ်တနံၤအံၤ တၢ်လၢ်တတၢ်လၢ်လီၤ. တတၢ်လၢ်လီၤ. ဘၣ်မနုၤအဃိလဲၣ်, နတမၤတၢ်ဘၣ်, နတကူၣ်လဲၤမၤကၤဘၣ်, နတတဲစ့ၢ်ကီး ခရံာ်အတၢ်သးခုကစီၣ်ဘၣ်. အဃိတနံၤအံၤန့ၣ် အိၣ်ခိး အဝဲကဟဲက့ၤချ့ချ့လီၤ. မၤလၢတၢ်အဲၣ်တၢ်ကွံ တၢ်လၢပအိၣ်ခိးဆၢကတီၢ်က့ၤတမ့ၢ်ပဆ့ၣ်နီၤအိၣ်ခိး, တၢ်လၢပဘၣ်မၤလၢမ့ၢ်တၢ်သးခုကစီၣ်, တၢ်မၤအံၤန့ၣ် မၤအီၤ အဂ့ၢ်ဒ်လဲၣ်. တနံၤအံၤကစၢ်အကလုၢ်ကထါစံးပှၤလီၤတံၢ်လီၤဆဲးလီၤ. ယကဟဲချ့ချ့လီၤ. ယကဟဲက့ၤစိာ်ဃုာ်စ့ၢ်ကီးတၢ်လၢသုကဘၣ်န့ၢ်သ့ၣ်တဖၣ်န့ၣ်လီၤ. အဃိန့ၣ် တနံၤညါအံၤ ဒ်လံာ်တၢ်လီၣ်ဖျါ 20 ဖဲပဝဲသ့ၣ်တဖၣ်ပမ့ၢ်နၢ်ဟူဝဲဒၣ် မၤရနသးန့ၣ် ကဲ ပကဖးလၢလီၢ်ခံတၢ်အံၤကမၤကတၢၢ်က့ၤန့ၣ်လီၤ. ဖဲလံာ်တၢ်လီၣ်ဖျါ 22 အဆၢဖိ 20 န့ၣ် ပှၤလၢအအုၣ်အသးလၢတၢ်အံၤတဖၣ်စံးဝဲဒၣ်, မ့ၢ်လံ ယဟဲချ့ချ့လီၤန့ၣ် မ်ပဝဲသ့ၣ်တဖၣ်ပမၤအၤမ့ၣ်ကသ့န့ၣ်တက့ၢ်. ဒီးပကစံးထွဲစ့ၢ်ကီး ဟဲတက့ၢ်, ကစၢ်ယ့ၣ်ၡူးခရံာ်ဧၢ, ယအိၣ်ကတဲာ်ကတီၤဃာ်ယသး လၢနမုၢ်တနံၤအံၤအဂီၢ်န့ၣ်လီၤ. အဃိန့ၣ် မ့ၢ်တၢ်လၢ ပဝဲသ့ၣ်တဖၣ်ပဒုးသ့ၣ်နီၣ် လၢပကမ့ၢ်ပှၤသ့ၣ်တဖၣ်လၢ ကတဲာ်ကတီၤဆိစ့ၢ်ကီးအသး လၢတၢ်ဂ့ၢ်အံၤန့ၣ်တက့ၢ်. အဃိန့ၣ် လၢခံလၢလာ်ဒီး ပှၤမ့ၢ်နှုတ်ဆက်ဘၣ်သုလၢ မၤရနသးဒီး တဘၣ်က့ၤမၤအီၤ မၤရနသးတဂ့ၤ. မၤအၤမ့ၣ်, ခရံာ်ဧၢ ဟဲ, ပဝဲစ့ၢ်ကီး ပိာ်ကတဲာ်ကတီၤပာ်ပသး လၢမုၢ်တနံၤအဂီၢ်န့ၣ်လီၤ. မ်ယွၤအကလုၢ်ကထါ ဒီးပဝဲသ့ၣ်တဖၣ် ကမ့ၢ်တၢ်တခါလၢပာ်ဖှိၣ်က့ၤအသး, ဒီးပကကဲထီၣ်က့ၤပှၤလၢအနၢ်ဟူ ဒီးမူထွဲကစၢ်ကလုၢ်ကထါ, ဒီးမ့ၢ်ပှၤသ့ၣ်တဖၣ်လၢန့ၢ်သါဃုာ်တၢ်ဒီးပကစၢ်ခရံာ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလီၤ. ပစံးဘျုးကစၢ်ယွၤလၢအိၣ်ဒီးပှၤလၢတၢ်ဘူၣ်ထီၣ်ဘါထီၣ်ကစၢ်ဒီတကတီၢ်ညါ, စံးဘျုးဘၣ်တနံၤညါအံၤပသရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤ, အိၣ်သကိးပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီ, ဒီးပသရၣ်မုၣ်လၢဘါထုကဖၣ်တၢ် ဃုာ်ဒီးပပုၢ် သူၣ်ဘီၣ်သးစၢ် ဖိမုၣ်ဖိခွါဖိဆံး ဒီးပှၤကိးဂၤဒဲးလၢအမၤသကိးတၢ်, တၢ်ဘျုးဒိၣ်မးလီၤ. ဒီးယွၤအပှၤဂီၢ်မုၢ်ကိးဂၤဒဲးလၢတနံၤညါအံၤ ဘူၣ်သကိးဘါသကိးတၢ်, တနီၤန့ၣ်လၢသရိာ်စိမိၤအပူၤ, တနီၤပထံၣ်ဘၣ်လၢအိၣ်လၢ live stream သ့ၣ်တဖၣ်အပူၤ, ပှၤကိးဂၤဒဲး သးခုဒိၣ်မး ဒီးပစံးဘျုးဘၣ်သုလၢပသးဒီတဖျၢၣ်ညါန့ၣ်လီၤ. ဒီးတၢ်ဘူၣ်တၢ်ဘါမ့ၢ်ဝံၤန့ၣ် အိၣ်ဒီးနီၢ်ခိအတၢ်ကတဲာ်ကတီၤအဃိသတးန့ၣ်ဒီး ပကလဲၤဆိလၢတၢ်ထုကဖၣ်လၢတၢ်ကတဲာ်ကတီၤအဂီၢ်, ဒီးပဃ့ကညးလၢပဝဲၢ်မုၣ်သရၣ်မုၣ်မူဒါ ကဟဲဒီးဘါထုကဖၣ် စံးဘျုးက့ၤကစၢ်ယွၤ လၢဒူၣ်ဖိထၢဖိသ့ၣ်တဖၣ်လၢအကတဲာ်ကတီၤန့ၢ်ပှၤတၢ်အီၣ်တၢ်အီတနံၤညါအံၤ မၤတိတိ ဒီးပ Auntie A အဖိမုၣ် ဒီးပဝဲၢ်မုၣ်မၤမူ အဝဲသ့ၣ်တဖၣ်လၢ ကတဲာ်ကတီၤန့ၢ်ပှၤတၢ်အီၣ်တၢ်အီ ပစံးဘျုးယွၤလၢတၢ်အီၣ်, ပပၢ်သးဘိယွၤဧၢ, ပစံးဘျုးက့ၤနၤဒိၣ်မး လၢတနံၤညါအံၤ မုၢ်နံၤမုၢ်နံၤစီဆှံ ပန့ၢ်ဘၣ်တၢ်ခွဲးတၢ်ယာ်လၢပဟဲဘူၣ်ထီၣ်ဘါထီၣ်ဘၣ်နၤ, ပနၢ်ဟူဘၣ်နကလုၢ်ကထါတၢ်မ့ၢ်တၢ်တီကတိၤတၢ်ဒီးပှၤ, ပအီၣ်ဘၣ်သးအတၢ်အီၣ်တၢ်အီလၢလၢပှဲၤပှဲၤ လၢတနံၤအဃိဒီး ပစံးဘျုးက့ၤနၤဒိၣ်မးန့ၣ်လီၤ. ပဘူၣ်ထီၣ်ဘါထီၣ်ကစၢ်သးဘိယွၤဝံၤအလီၢ်ခံန့ၣ် တနံၤညါအံၤပအိၣ်ဒီး ပဒီပုၢ်ဝဲၢ်သၢဂၤ လၢကတဲာ်ကတီၤန့ၢ်ပှၤလၢနီၢ်ခိတၢ်အီၣ်တၢ်အီ, ဒ်သိးပကဟံးန့ၢ်အီၣ်အီၤစ့ၢ်ကီးန့ၣ်လီၤ. ပဟံးန့ၢ်အီၤဒီးကကဲထီၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပှဲၤဒီးသူၣ်ဖးသးဆးသ့ၣ်ညါဆၢက့ၤနဘျုးတက့ၢ်. ဆိၣ်ဂ့ၤက့ၤ မၤတိတိလၢတၢ်နံၤအိၣ်ဖျဲၣ်ဆၢက့ၤ, ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်, ကချုးန့ၢ်ကဒီးအဝီတဖၣ်အဝီ, ဒီးပ Auntie A အဖိမုၣ်စ့ၢ်ကီး ကစၢ်ယွၤကဆိၣ်ဂ့ၤအီၤ, လၢချုးန့ၢ်နံၤအိၣ်ဖျဲၣ်ဆၢက့ၤကပှဲၤဒီးဂံၢ်ဘါ, မၤမူစ့ၢ်ကီး ကအိၣ်ဆူၣ်အိၣ်ချ့ကပှဲၤဒီးတၢ်ဂံၢ်တၢ်ဘါလၢတၢ်ချုးန့ၢ်နံၤအိၣ်ဖျဲၣ်ဆၢက့ၤ, အဝဲသ့ၣ်တၢ်အိၣ်မူတၢ်လဲၤဆူညါ, ဒီးအဝဲသ့ၣ် မၤမူဒ်မ့ၢ်ပှၤလၢအအိၣ်ဒီးဟံၣ်ဖိဃီဖိ ကစၢ်ယွၤကဆိၣ်ဂ့ၤအီၤ, တၢ်ဖံးတၢ်မၤခဲလၢာ်ခဲဆ့ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ဒီးပဖိမုၣ်ခံဂၤန့ၣ်ဒုးမ့ၢ်ဒၣ်ပှၤသူၣ်စၢ်သးဘီၣ်, ကစၢ်ယွၤကဆိၣ်ဂ့ၤအီၤ လၢတၢ်အိၣ်မူဆူညါလၢတၢ်ဖံးတၢ်မၤတၢ်မၤလိမၤဒိး, ပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢသီတၢ်တြီမၤတံာ်တာ်အကလုာ်ကလုာ်န့ၣ်တက့ၢ်. ဆိၣ်ဂ့ၤက့ၤအဝဲသ့ၣ်အတၢ်အိၣ်မူတၢ်လဲၤဆူညါ ကပူၤဖျဲးဒီးတၢ်အၢတၢ်သီကိးက့ၤဂီၤဒဲးန့ၣ်တက့ၢ်. ဆိၣ်ဂ့ၤက့ၤပှၤကိးဂၤဒဲးလၢပကဟံးန့ၢ်တၢ်အီၣ်စ့ၢ်ကီး, ပကပှဲၤဒီးတၢ်သူၣ်စၢ်သးဆးဒီးပကအိၣ်မူအါထီၣ်လၢကစၢ်ယွၤအဂီၢ်တက့ၢ်. လၢခရံာ်ကစၢ်မံၤပဃ့ကညးနၤ, ပစံးဘျုးနၤ, ဒီးပကဟံးန့ၢ်အီၣ်သကိး နဘျုးနဖှိၣ်လီၤတၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. လၢတၢ်သးဝံၣ်ပျၢ်က့ၤတၢ်အဂီၢ်န့ၣ် ပကသးဝံၣ်သကိး ထါအသီ 439, ထါအသီ 439, ယွၤဟဲကွၢ်အတၢ်အိၣ်ပိၢ်, 439 အိၣ်ဝဲဒၣ်လွံၢ်ဆၢလီၤ. ပကသးဝံၣ်သကိးအကိးဆၢဒဲး မ့ၢ်ဝံၤဒီးပသရၣ်ဒိၣ်ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. 439. ကစၢ်ယွၤဧၢ, ကွၢ်တၢ်သးလီအံၤ, မၤလိမူခိၣ်ဆူလီၤန့ၣ်, ဟဲယွၤဧၢ, မၤစၢၤတၢ်ခဲအံၤ, လဲၤဃ့ထီၣ်နတၢ်တဂ့ၤ, မၤမုာ်က့ၤပှၤ, ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤ လၢကစၢ်ဒုးလၢဒုးပှဲၤပှၤခီဖျိပှၤနစၤရ့းဖိယ့ၣ်ၡူးခရံာ်, ဒီးခီဖျိလၢအဟ့ၣ်မူဟ့ၣ်ခွဲးဟ့ၣ်ယာ်ဒ်ပဝဲ, လၢပကမၤဘၣ်ဒ်တၢ်ဖံးတၢ်မၤ ဒ်တလးမုၢ်ပိာ်မုၣ်ခရံာ်အတၢ်အိၣ်ဖှိၣ်အသိး, ကစၢ်ကပၢပၢၤက့ၤကစၢ်ပှၤမုၢ်လၢတနံၤအံၤအိၣ်ဒီးတၢ်ဆူးတၢ်ဆါ ကစၢ်ကဒုးထူၣ်ဖျဲးထီၣ်က့ၤကစၢ်ဖိမုၣ်ခွါလၢဘၣ်ဆူးဘၣ်ဆါ, လၢနီၢ်ခိနီၢ်သး, ဃုာ်ဒီးကစၢ်ကဆိၣ်ဂ့ၤဘၣ်တနံၤအံၤ, ဖိမုၣ်ကျိာ်ကွဲၤဖီ လၢချံးန့ၢ်နံၤအိၣ်ဖျဲၣ်ဆၢက့ၤ ဃုာ်ဒီးတၢ်မၤလိမၤဒိးလၢယိၤကီၢ် ဃုာ်ဒီးဖိမုၣ်ယ့ၣ်ဖုနၢ လၢတၢ်မၤလိမၤဒိးပူၤ ဒီးပပဒ့မုၣ်ကျိာ်ကွဲၤဖီဒ်သိးသိး, ဃုာ်ဒီးမၤတၢ်ဟ့ၣ်မူဒီးဒူၣ်ဖိထၢဖိလီၤဆီအဝၤ လၢဘၣ်အိၣ်ဝဲဒၣ် cancer ကသံ, ဃုာ်ဒီးဖိလံၤလၢဘၣ်ထွဲဒီးခဲလၢာ်ခဲဆ့ ယွၤအတၢ်ဆိၣ်ဂ့ၤကလီၤဘၣ်လၢ ဒူၣ်ဖိထၢဖိလၢတနံၤအံၤ, ဘၣ်လဲၤဘၣ်ကွၢ်ဆၢၣ်မဲာ်ဒီးတၢ်လီၤမၢ်ဒ် စးဒိၣ်ထူအမါဒီးဒူၣ်ဖိထၢဖိ, ဒ်န့ၣ်အသိး ညါအ့ၣ်ဒြူမိၢ်ဒီးဒူၣ်ဖိထၢဖိသ့ၣ်တဖၣ်, ဒီးတနံၤအံၤကစၢ်ဖိမုၣ်ခွါလၢ အိၣ်လၢကစၢ်မဲာ်ညါ, မၤသကိးတၢ် ပာ်ဖှိၣ်သး, ရ့လိာ်သးဒီးကစၢ်ယွၤ ဃုာ်ဒီးတနံၤအံၤယွၤအပှၤမုၣ်သ့ၣ်တဖၣ် လၢအိၣ်လၢကစၢ်မဲာ်ညါ, လၢအိၣ်ဒီးတၢ်ကွၢ်ဆၢၣ်မဲာ် အိၣ်ဒီးဟံၣ်ဖိဃီဖိတၢ်ကီတၢ်ခဲ တလိၣ်စ့ဒ့ၣ်ကိၢ်ကမၣ်အီၤ တၢ်ကီတၢ်ခဲခဲလၢာ်ကစၢ်ဧၢ, နကအိၣ်ဒီးတၢ်ဆိၣ်ဂ့ၤဒုးထူၣ်ဖျဲးထီၣ်က့ၤအီၤ တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤ ဆိၣ်ဂ့ၤဒီးကွၢ်က့ၤသု, မ်ယွၤပာ်ထီၣ်အမဲာ်ထီဘိလၢသုလိၤ, တၢ်ဃူတၢ်ဖိး, မ်ယွၤဟ့ၣ်သု, မ်ယွၤဒုးကပီၤထီၣ်အမဲာ်လၢသုလိၤ, မ်ယွၤ ဘျုးအဖှိၣ်ဘၣ်သုထီဘိ, ယွၤအဘျုးအဖှိၣ် လီၤဘၣ်သုတက့ၢ်. အၤမ့ၣ်. တၢ်ဘျုး ကစၢ်ဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုး.